ဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်ဒုးအခိၣ်တီန့ၣ်နီၤ, ဖိၣ်ဃဲ လဲၤကဲဝဲဒၣ်စီၤပၤအပျဲၢ်တနွံန့ၣ်လီၤနီၤ. ပူဖိတယုၢ်ဒုးအခိၣ်တီန့ၣ်ညီညီဖိန့ၣ်လီၤ. ဖိၣ်ဃဲလဲၤကဲန့ၢ်ဝဲဒၣ်စီၤပၤအပျဲၢ်တနွံန့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး ဒီးတချုးလၢပလဲၤကနၣ်ဒံးဘၣ်အခါန့ၣ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါနကၠီတၢ်စံးတၢ်ကတိၤတဂၤတဖျၢၣ်, သးဂီၤတဂၤတဖျၢၣ်, မ့တမ့ၢ်တခီန့ၣ်နီၤ စုမုၢ်ကျၢၢ်တဂၤတဘိသ့ၣ်သ့လီၤနီၤ. ဒီးမ့ၢ်သ့ဒီး ဆဲကၢနကၠီတဂၤတဆဲ ဒ်သိးသမုၣ်သကိးမုၣ်အဖါတံၢ်နီၤ, ဒ့မုၣ်ဒ့ဖိသ့ၣ်တဖၣ်န့ၣ် အဝဲသ့ၣ်မ့ၢ်ထံၣ်ဝဲဒၣ်ဒီးကဟဲကနၣ်သကိး ဒီးလၢအရ့ဒိၣ်တခါဒီး ပှၤတဂၤလၢ်လၢ်လၢမ့ၢ်တ subscribe ဘၣ်ဝဲဒၣ်နကၠီ YouTube channel တခါအံၤဒံးဘၣ်ဒီး နသု subscribe တသ့နီၤ, ဟ့ၣ်ဂံၢ်ဟ့ၣ်ဘါလိာ်သးသ့. အဃိန့ၣ် ပတမၤလၢာ်ဝဲဒၣ်တၢ်ဆၢကတီၢ်လၢၤဘၣ်, ဒီးပကလဲၤကနၣ်သကိး တၢ်စံးဝဲဒၣ်လၢပျၢၤလၢကစၢၢ်အိၣ်ဝဲဒၣ်တဘျီနၤဧၢ, စီၤပၤအိၣ်ဝဲဒၣ်တဂၤ, စီၤပၤတဂၤအံၤန့ၣ်နီၤ, အက့ၢ်အဂီၤတလၢတပှဲၤဘၣ်နီၤ. အခီပညီန့ၣ် အမိၢ်ပှၢ်ဒီတဂၤကျၢၤန့ၣ် အဟူးဂဲၤတသ့ဘၣ်. အစုဒ့လီၤဘျ့ အခီၣ်ဒ့လီၤဘျ့ ဒီးထဲတခါလၢအမၤဝဲဒၣ်သ့န့ၣ်နီၤ, တဲဒၣ်သ့အီၣ်မ့ၤအီထံသ့ဒီးနၢ်ဟူဒၣ်သ့န့ၣ်လီၤ. လၢကဟးဝဲဒၣ်လၢခီၣ်ဒီးဟးတသ့ဘၣ်. ကမၤဟူးဝဲဒၣ်စုဒ့မး မၤဟူးဝဲဒၣ်တသ့ဘၣ်န့ၣ်လီၤ. ဒီးစီၤပၤတဂၤန့ၣ် ထီဘိန့ၣ် အဝဲသူဝဲဒၣ်တၢ်အိၣ်မူန့ၣ်နီၤ, ဘၣ်အိၣ်ဝဲဒၣ်လၢ ပမ့ၢ်တဲန့ၣ်လ့ၣ်ဆီၣ်အပူၤန့ၣ်လီၤနီၤ. ဒီးဖဲအံၤန့ၣ် စီၤပၤန့ၣ် ကဲဝဲဒၣ်ပှၤတဂၤလၢတၢ်အိၣ်တၢ်ယၢၤဂ့ၤမးနီၤ. မ့ၢ်ဘၣ်ဃးလၢကျိၣ်စ့ဒီးတလိၣ်တဲလၢၤတဂ့ၤ. ကျိၣ်စ့န့ၣ် အဲၣ်ဒိးသူဝဲဒၣ်ဆံးအါလဲၣ် အဲၣ်ဒိးမၤတၢ်မနုၤလဲၣ် မၤတၢ်သ့ခဲလၢာ်. ဘၣ်ဆၣ်ဒီးစီၤပၤတဂၤအံၤန့ၣ် အနီၢ်ကစၢ်န့ၣ်နီၤ, အက့ၢ်အဂီၤန့ၣ် အမိၢ်ပှၢ်ဒီတဂၤကျၢၤန့ၣ် လီၤဘျ့ ဒီးမၤတသ့နီတမံၤဘၣ်န့ၣ်လီၤနီၤ. အဃိန့ၣ်လၢတနံၤဒီးတနံၤ စီၤပၤအိၣ်မူန့ၣ်နီၤ အဝဲဘၣ်ငါန့ၢ်ဝဲဒၣ် ပှၤကညီ လၢကဲဝဲဒၣ်ကသံၣ်သရၣ်မ့ၢ်ဂ့ၤ, ပှၤလၢအကျၢၤဘၣ်ဃးလၢတၢ်အိၣ်ဆူၣ်အိၣ်ချ့အဂ့ၢ်မ့ၢ်ဂ့ၤ, မ့တမ့ၢ်တခီန့ၣ် ပှၤသ့ၣ်တဖၣ်လၢအကျၢၤဝဲဒၣ်လၢ မိၢ်ပှၢ်က့ၢ်ဂီၤသ့ၣ်တဖၣ်န့ၣ်မ့ၢ်ဂ့ၤ, စီၤပၤန့ၣ်ဘၣ်ငါဝဲသ့ၣ်ဒီး အဝဲသ့ၣ်န့ၣ်ဟဲကွၢ်ထွဲဝဲဒၣ်စီၤပၤန့ၣ်လီၤနီၤ. ဒီးစီၤပၤန့ၣ်ကအိၣ်ဝဲဒၣ်ဒီးအဖိမုၣ်သးဘိတဂၤ. အဖိမုၣ်သးဘိတဂၤအံၤဒ်တမ့ၢ်ဝဲဒၣ်လၢအဖိမုၣ်နီၢ်နီၢ်ကီၢ်ကီၢ်အံၤဘၣ်နီၤ, ကဲဝဲဒၣ် ဖိမုၣ်တဂၤလၢကွၢ်ဖိဝဲဒၣ်န့ၣ်လီၤ. ဒိၣ်ဒၣ်ဂ့ၤမးနီၤ, အသးနံၣ်ကအိၣ်ဝဲဒၣ်ဖဲ 16 နံၣ်, လီၤအဲၣ်လီၤကွံဂ့ၤမး. ဒီးမ့မ့ၢ်လၢအဟံၣ်ပူၤန့ၣ်နီၤ, ကအိၣ်ဝဲဒၣ်ဒီးပှၤဖီတၢ်ဖိနီၤ, တဂၤနီၤ အပိာ်မုၣ်န့ၣ် အဝဲကမၤဝဲဒၣ်တဂၤလီၤ. ဒီးပှၤမၤကဆှဲကဆှီတၢ်ဖိလၢအနူၢ်ပူၤန့ၣ်နီၤ, ဖဲန့ၣ်ကငါန့ၢ်ဝဲဒၣ်ပိာ်ခွါန့ၣ်ကအိၣ်တဘျုးဂၤ. ဒီးမ့မ့ၢ်လၢပှၤတဂၤလၢအိၣ်လၢအခီၣ်ထံးအပျဲၢ်ခိၣ်ဆၢၣ်ဒီး အပိာ်မုၣ်အိၣ်လီၤဆီတဂၤ. ဒီးပိာ်မုၣ်တဂၤန့ၣ် ကကဲဝဲဒၣ်ပှၤတဂၤလၢလူၤဃုန့ၢ်အီၤ ကသံၣ်သရၣ်မ့ၢ်ဂ့ၤ, ပှၤတဂၤလၢ်လၢ်လၢကဟဲကွၢ်ထွဲအီၤန့ၣ်လီၤနီၤ. ဒီးဘၣ်တနံၤ စီၤပၤန့ၣ်နီၤ, အဝဲကငါဝဲဒၣ်ပှၤသ့ၣ်တဖၣ်လၢကဟဲကွၢ်ထွဲအီၤန့ၣ်လီၤ. ဒီးပှၤလၢဟဲကွၢ်ထွဲလၢအပူၤကွံာ်သ့ၣ်တဖၣ်န့ၣ်န့ၣ်နီၤ, ဟဲအိၣ်ဝဲဒၣ်ဒီးစီၤပၤန့ၣ် တနွံမးတအိၣ်ဘၣ်နီၤ. ခံသီသၢသီန့ၣ်ဟးထီၣ်ကွံာ်, ခံသီသၢသီန့ၣ်ဟးထီၣ်ကွံာ်. ဘၣ်မနုၤဃိလဲၣ်န့ၣ်နီၤ, အဝဲသ့ၣ်ဘၣ်ကွၢ်ထွဲဝဲဒၣ်စီၤပၤန့ၣ် ပဝဲဒၣ်တၢ်မၤလၢ နကွၢ်ထွဲဝဲဒၣ်ပှၤတဂၤလၢစုလီၤဘျ့ခီၣ်လီၤဘျ့, မၤတၢ်တသ့နီတမံၤဘၣ်ဒီး နဆိကမိၣ်သးမးဒ်နီၤ, ကကီထဲလဲၣ်. နကဘၣ်ဒုးအီၣ်လုၢ်အီထံ, နကဘၣ်ဒုးအီၣ်ကသံၣ်ကသီ, နကဘၣ်ပၢၤမံအီၤ, နကဘၣ်ကၠီၤထီၣ်ကၠီၤလီၤ, အမ့ၢ်လဲၤလၢတၢ်ချၢဒီး နကဘၣ်လဲၤစၢၤအီၤနီၤ. မ့ၢ်လၢစီၤပၤအဟံၣ်ကပိာ်ကပၤန့ၣ်ဒီး ပှၢ်ဖဲန့ၣ်ဒီး ပမ့ၢ်တဲန့ၣ် လ့ၣ်ကသ့ၣ်န့ၣ်နီၤ အိၣ်ဒၣ်ဒီဒူၣ်ဒီထၢနီၤ အမျိုးမျိုးန့ၣ်လီၤ. ဒီးဖဲန့ၣ်အခါအိၣ်ဒီး စီၤပၤန့ၣ်ကအိၣ်ဝဲဒၣ်ဒီး အစဲးဘ့တခိၣ်နီၤ, ပတဲန့ၣ်အလ့ၣ်ယီၢ်နီၤ, လၢအယီၢ်ဝဲဒၣ်စဲးဘ့ယါန့ၣ် စဲးဘ့တခိၣ်န့ၣ်ဒၣ်ခံး ဖဲန့ၣ်အခါဒီး ပမ့ၢ်တဲန့ၣ် မၤတဂ့ၤ, စဲးဘ့န့ၣ်ချ့ကတၢၢ်နီၤ, နနီပြၢဒီးလ့ၣ်န့ၣ် လ့ၣ်အိၣ်တီၢ်တၢ်လီၢ်ခံနီၤ, မ့ၢ်ဘၣ်ဃးလၢပှၤနီဝဲဒၣ်လ့ၣ်မ့ၢ်ဂ့ၤနီၤ, ခံးဖဲန့ၣ်အခါန့ၣ် စဲးဘ့န့ၣ်ချ့မး, အစီၤပၤဒီးအမိၢ်ပှၢ်လီၤဘျ့လၢကလဲၤယီၢ်ဝဲဒၣ် လ့ၣ်ယီၢ်စဲးဘ့ဒုးမးလီၤ ယီၢ်ဝဲဒၣ်သ့ဝဲလၢအမံၤနီၤ, အဃိန့ၣ် ဘၣ်တနံၤ စီၤပၤန့ၣ်မၢဝဲဒၣ်အပျဲၢ်မုၣ်ခိၣ်ဆၢၣ်တဂၤအံၤန့ၣ်နီၤ လဲၤငါန့ၢ်ဝဲဒၣ်ပှၤကညီ, ဒီးပှၤတဂၤလၢ်လၢမ့ၢ်အဲၣ်ဒိးဟဲမၤတၢ်ဒီးစီၤပၤန့ၣ်နီၤ, ဟဲဝဲနုာ်လၢနိၣ်ပူၤ ဟဲတီၢ်ထီၣ်တၢ်မၤသ့နီၤ, ဒီးဖဲန့ၣ်ပှၤ ပှၤဟဲတီဒီးညါတၢ်ဖံးတၢ်မၤန့ၣ် ဒီဒူၣ်ဒီထၢတနီၤနီၤန့ၣ် ကဲကသံၣ်သရၣ်တၢ်, နဟဲကွၢ်ထွဲစီၤပၤ နဟဲမၤတၢ်စီၤပၤန့ၣ် န့ၢ်ကျိၣ်န့ၢ်စ့အါမ့ၢ်ဧါနီၤ, ပှၤဘၣ်နီၤန့ၣ် အဲၣ်ဒိးန့ၢ်ကျိၣ်န့ၢ်စ့နီၤ, အဲၣ်ဒိးန့ၢ်စ့လၢလၢအဒိၣ်, အဃိန့ၣ်မၤယၤလီၤ. အဝဲသ့ၣ်န့ၣ်ဟဲလံ ဟဲတီဒီးညါ ပှၤတဂၤတဟဲကၠီၤညါန့ၣ်နီၤ အတၢ်လဲၤခီဖျိအလံာ်အလဲၢ်သ့ၣ်တဖၣ်န့ၣ် န့ၣ်ဟဲတီဒီးဖျါထီၣ်ဝဲဒၣ်နီၤ. ဒီးပှၤဘၣ်ဟဲရဲၣ်လိာ်သးနီၤ. ဒီးစီၤပၤအပျဲၢ်မုၢ်ကိးဆၢၣ်န့ၣ် ပျဲတုၤစီၤပၤမ့ၢ်သံကွၢ်အဝဲသ့ၣ်ဘၣ်ဃးလၢအဝဲသ့ၣ်တၢ်ဖံးတၢ်မၤအဂ့ၢ်အကျိၤ မၤဒ်လဲၣ် လဲၤခီဖျိဒ်လဲၣ် အတၢ်လဲၤခီဖျိသ့ၣ်တဖၣ်န့ၣ်နီၤ ကဘၣ်လဲၤဝဲနုာ်လီၤလၢတၢ်ကိၢ် လၢပှၤဟဲတီထီၣ်တၢ်မၤသ့ၣ်တဖၣ်န့ၣ်အကျါန့ၣ်နီၤ ဖိၣ်ဃဲဟဲယဲနီၤ. ဖိၣ်ဃဲန့ၣ်ကဲဝဲဒၣ်ပှၤတဂၤလၢ ပမ့ၢ်တဲန့ၣ် ဖိၣ်ဃဲ ဖိၣ်ဃဲနီၢ်ကီၢ်နီၤ, မိၢ်ပၢ်တအိၣ်ဘၣ်နီၤ. သနာ်က့ဝဲအိၣ်လၢအမုၢ်ဂၤ, ဒီးမုၢ်ဂၤဖိသ့ၣ်တဖၣ်န့ၣ်ဒီး အဝဲကိးဝဲဒၣ်လၢဒီပုၢ်ဝဲၢ်ကိးဂၤဒဲး. ဖိၣ်ဃဲတီထီၣ်တၢ်မၤအံၤနီၤ, ဖိၣ်ဃဲန့ၣ်ဟဲကၠီၤတလံၤ, ဟဲတီထီၣ်တၢ်မၤန့ၣ် အတၢ်ပညိၣ်န့ၣ်တမ့ၢ်လၢဟဲတီထီၣ်တၢ်မၤဘၣ်နီၤ. အဝဲတၢ်ပညိၣ်တလီၤဂာ်ဒီးပှၤဂၤဘၣ်. ပှၤဟဲဆဲးလိာ်သးပှၤကးဒီးဆ့ကူဆ့ကၤမူးမူးနီၢ်နီၢ် ဒီးပှၤခွံဒီးခိၣ်ခွံဒီးနၢ် မ့ၢ်လၢဖိၣ်ဃဲဒုးဟဲထံဃီန့ၣ် ဘၣ်အၢဘၣ်သီနီၤ. ဒီးဖဲန့ၣ်ဖိၣ်ဃဲ ဟဲဝဲနုာ်လီၤလၢစီၤပၤအနုၢ်ပူၤလီၤန့ၣ် စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်စံးအီၤ, နၤထီၣ်အံၤနကလဲၤဖဲလဲၣ်နီၤ. ဖိၣ်ဃဲတဲအီၤ ဒီးယဟဲတီထီၣ်တၢ်မၤ, အ့ နဟဲတီထီၣ်တၢ်မၤ နဘၣ်အၢဘၣ်သီတဝဲဘၣ်အံၤနီၤ. ဒီးစီၤပၤတတဲဝဲဒၣ်ဒီး ပှၤကညီလၢဘၣ်အၢဘၣ်သီန့ၣ် တလိၣ်ဟဲတီထီၣ်တၢ်မၤဘၣ်. လဲၤဝဲနုာ် လဲၤဝဲနုာ်နီၤ. စီၤပၤပျဲၢ်န့ၣ်မၢဟဲ ဖဲန့ၣ်နီၤ ပှၤဟဲတီထီၣ်တၢ်မၤသ့ၣ်တဖၣ်န့ၣ်န့ၣ် စီၤပၤအပျဲၢ်ခိၣ်ဆၢၣ်မုၣ်န့ၣ် ကကွဲးနီၣ်ဘၣ်ဝဲဒၣ်မံၤလီၤ ကကိးထီၣ်ဝဲဒၣ်လံနီၤ. မ့မ့ၢ်စီၤသူစီၤသူနီၤ ဟဲဝဲနုာ် ဒီး စီၤပၤအပျဲၢ်ခိၣ်ဆၢၣ်န့ၣ် ကသံကွၢ်အဝဲသ့ၣ်ဒီး စီၤပၤန့ၣ်ကဆ့ၣ်နီၤလၢတၢ်ကပၤန့ၣ်နီၤ, လၢလ့ၣ်ဆီၣ်ပူၤန့ၣ်, ဒီးစီၤပၤဒုးဟးတသ့နီၤ, ဆ့ၣ်နီၤကနၣ်ဒီးဆ့ၣ်နီၤကွၢ်တၢ်န့ၣ်လီၤ. ဒီးဖဲန့ၣ်န့ၣ်န့ၣ်နီၤ ပှၤအပျဲၢ်မုၣ်ဒီးကသံကွၢ်န့ၣ်လီၤ. နတဲယၤဒ် ဘၣ်မနုၤဃိန့ၣ် အဲၣ်ဒိးဟဲကဲဝဲဒၣ်စီၤပၤအပျဲၢ်လဲၣ်, ဘၣ်မနုၤဃိန့ၣ် အဲၣ်ဒိးဟဲမၤသကိးတၢ်ဒီးစီၤပၤလဲၣ်, ဟဲကွၢ်ထွဲစီၤပၤလဲၣ်နီၤ. ပှၤမၢနီၤတဲဒၣ်အၢ ယအဲၣ်ဒိးလၢစီၤပၤန့ၣ်နီၤ သူၣ်ခုသးခု သူၣ်ဖှံသးဖှံကဲကဲ ပှၤဟ့ၣ်ဝဲဒၣ် reason န့ၣ် မ့ၢ်တဲဒီးအကလုာ်ကလုာ်န့ၣ်လီၤနီၤ. ဖဲန့ၣ် ပစံး မ့ၢ်အန့ၣ်န့ၣ်တဲပျး နသုတၢ်လဲၤခီဖျိဒံး, နသုဖံးတၢ်မၤတၢ်လၢညါခါန့ၣ်မၤသးဒ်လဲၣ်. ပှၤဖဲန့ၣ်ဒုး တဂၤန့ၣ်တဲဖျါထီၣ်ဝဲဒၣ်လၢညါခါန့ၣ်နီၤ ယကွၢ်ထွဲဝဲဒၣ် ပှၤသူၣ်က့သးပှၢ်သးနံၣ်ဝဲဒၣ် 90 ထီၣ်ဘးလၢကယၤလံ. ဟးတသ့ဂဲၤတသ့ ယကွၢ်ထွဲဝဲသ့ၣ်ညါန့ၣ်နီၤ ကန့ၣ်ကန့ၣ် တဂၤန့ၣ်တဲဖျါဒၣ်အၢ ယမၤယဲတၢ်ဖံးတၢ်မၤတဲဖျါထီၣ်ဝဲဒၣ်ဂၤမံၤဂၤမံၤ နကွၢ်ဂ့ၤယၤနီၤ. မ့မ့ၢ်လၢ စီၤပၤဒ်ကနၣ်ထံဃဲနီၤ ဝဲဒၣ်ကပၤကျဲကျါလီၤခိၣ်. ဝံၤလီၤန့ၣ်နီၤ ပျဲၢ်မုၣ်တဂၤအံၤစံးကဒီး နဆိကမိၣ်ဝဲဒၣ်လၢ နကွၢ်ထွဲဝဲဒၣ်စီၤပၤကသ့ယၤ, ဒီးနကမၤသူၣ်ဖှံသးဖှံဝဲဒၣ်စီၤပၤသ့ယၤလဲၣ်ဒီး ဘၣ်မနုၤဃိနအဲၣ်ဒိးမၤသူၣ်ဖှံသးညီဝဲဒၣ်ပှၤဂုၤပှၤဂၤလဲၣ်နီၤ. ဖဲန့ၣ်တနီၤဒုးတဲဝဲဒၣ် ဒီးပကဲထီၣ်ပှၤဟီၣ်ခိၣ်ဖိဒ်သိးဒီး တဂၤဒီးတဂၤဘၣ်မၤစၢၤလိာ်သး ဘၣ်ကွၢ်ထွဲလိာ်သးနီၤ, ဒီးလၢဝဲတဂၤ ဟိးဂဲၤမ့ၢ်တကဲဘၣ်ဒီး ပကဘၣ်လဲၤမၤစၢၤ ပကဘၣ်လဲၤဟံးဂံၢ်ဘါအီၣ်ဟ့ၣ်ဝဲန့ၣ်ညါနီၤ. စီၤပၤကနၣ်ဒုးတၢ်ဘၣ်အီၤမုာ်တံၢ် သနာ်က့ စီၤပၤန့ၣ်ဂံၢ်ဂုာ်ခိၣ်နၤ တစဲးဝဲဒၣ်နီတဂၤဘၣ်နီၤ ပှၤဟဲတီၢ်ဒီးတၢ်မၤသ့ၣ်တဖၣ်န့ၣ်နီၤ. ပှၤဟဲဝဲနုာ်လၢအဂၤလၢ 10 လံ. မ့ၢ်လၢဖိၣ်ဃဲအိၣ်ခိးတၢ်တကဲလၢၤနီၤ ဖိၣ်ဃဲကွၢ်လီၤဝဲဒၣ် အနၣ်ရံၣ်လံနၤဧၢ, ဒီးဘၣ်ယၤယဟဲမၤဂုာ်လၢ 9 နၣ်ရံၣ်ဒီး ခဲဟါလီၤခီ 3 နၣ်ရံၣ်လံ, ယတဝဲနုာ်လီၤဘၣ်နီၤ. ဖဲန့ၣ်စီၤပၤပျဲၢ်မုၣ်အိးထီၣ်ကဲဒီး ဟဲထီၣ်လၢသီတဂၤဒီးတဲဝဲ, ကိးထီၣ်ဝဲဒၣ်လံနီၤ, မ့ၢ်စီၤသူစီၤဝါကိးထီၣ်ဝံၤ, ဖိၣ်ဃဲန့ၣ်တဲဝဲဒၣ် အိၣ်ခိးအိၣ်ခိးအိၣ်ခိးနီၤ, နသုမၤညါတပ့ၢ်ဘၣ်တဲဝဲ ယဟဲအိၣ်ခိးဒၣ်လၢ မၤ 9 နၣ်ရံၣ်လံ, နကွၢ်နမၤဒ်တဲဝဲ ခဲကဲပှဲၤနၣ်ရံၣ်လဲၣ်နီၤ, ဝဲတဲဝဲဒၣ်စီၤပၤအပျဲၢ်မုၣ်တဂၤန့ၣ်နီၤ, အပျဲၢ်မုၣ်ခိၣ်ဆၢန့ၣ်, ယဟဲအိၣ်ခိးဒၣ်အံၤ ဘိၣ်ထီၣ်ဘးတနံၤလံနီၤ, ဒီးအိၣ်ခိးတပ့ၢ်လၢၤဘၣ်, ဖိၣ်ဃဲန့ၣ်ဝၢ်လီၤတံၢ်ဃီန့ၣ်, စီၤပၤပျဲၢ်မုၣ်အကၠီၣ်ထံသးလၢ မ့ၢ်လၢပှၤအိၣ်တ့ၢ်သ့ၣ်တဖၣ်န့ၣ် အိၣ်ထီၣ်တၢ်ချၢန့ၣ်, ဖိၣ်ဃဲလဲၤဝၢ်လီၤလၢစီၤပၤမဲာ်ညါန့ၣ်, ဖိၣ်ဃဲထုးထီၣ်လံာ်ခံဘ့ၣ်, ဖိၣ်ဃဲပာ်လီၤလၢစီၤပၤမဲာ်ညါ, ဖိၣ်ဃဲတဲဝဲဒၣ်စီၤပၤ, စီၤပၤ, လံ, နစဲလီၤန့ၢ်ယၤနမံၤ, စီၤပၤကၠီၣ်ထံသးလၢကၠီ, အိၣ်အိၣ်နဟဲလၢယအိၣ် နကမၢဝဲဒၣ်ယစဲလီၤနမံၤ, ယမံၤ, ဖဲန့ၣ်စီၤပၤန့ၣ် စီၤပၤန့ၣ်တတဲနီတံၢ်ဒံးဘၣ်န့ၣ် ပှၤဟဲ interview ပှၤဟဲ မနုၤလဲၣ်တီၢ်တၢ်မၤန့ၣ် စီၤပၤတဲအီၤညီနီၤ ပျဲၢ်ဒုးဖိၣ်ဃဲဝၢ်လီၤထံဃီန့ၣ် စီၤပၤတဲအါလံနၤဧၢနီၤ, တဲဖိၣ်ဃဲ, နကွၢ်လီၤနသးယၤ နဘၣ်အၢဘၣ်သီနီၤ, နကမၢဝဲဒၣ်ယဆဲးလီၤဝဲဒၣ်န့ၣ် ယမံၤ ဘၣ်မနုၤဃိယဘၣ်ဆဲးလီၤလီၤ. ဖိၣ်ဃဲန့ၣ်တဲအီၤ, ဒီးစီၤပၤဧၢတဲဝဲ, နသ့ၣ်ညါယလဲၤလၢသဝီလၢဂုၤဂၤ လၢသထ့သ့ၣ်တဖၣ်န့ၣ်အိၣ် ယလဲၤတီၢ်ထီၣ်တၢ်ဖံးတၢ်မၤဒီဒူၣ်, ပှၤတတူၢ်လိာ်ယၤနီတဂၤဘၣ်တဲဝဲ. အဃိန့ၣ်ယဟဲဖဲဖဲအံၤန့ၣ် ယမၢနဆဲးလီၤန့ၢ်ယမံၤန့ၣ်နီၤ, ဒ်သိးဒီးယကလဲၤတဲဝဲဒၣ် တၢ်ဖံးတၢ်မၤလီၢ်လၢအဂၤလၢယကလဲၤတီၢ်ထီၣ်တၢ်မၤန့ၣ်နီၤ, အံၤယလဲၤတီၢ်ထီၣ်ဘူးဝဲတၢ်မၤလၢစီၤပၤအိၣ်အံၤန့ၣ် မ့ၢ်တနာ်နကွၢ်ဒံးနီၤ, အဆဲးလီၤန့ၢ်အမံၤအိၣ်ဒီးအမံၤသၣ်မူနီၢ်လီၤနီၤ. ဖဲန့ၣ် စီၤပၤနၢ်ပၢၢ်လံနီၤ, စီၤပၤတဲဝဲလီၢ်ခၢဝဲနၤအံၤ နခိၣ်နူာ်လံၣ်မးရၣ်မး, မ့ၢ်အဒ်န့ၣ် အဝဲသ့ၣ်မ့ၢ်တတူၢ်လိာ်နၤဘၣ်လီၤ နကမၤယါလီၤတဲဝဲ. ယလဲၤတီၢ်ထီၣ်အဝဲသ့ၣ်မ့ၢ်တတူၢ်လိာ်ဘၣ်လီၤန့ၣ် အခီပညီန့ၣ်နီၤ, ယၤန့ၣ်ပှၤတတူၢ်လိာ်ယၤဘၣ်ဝဲ, ဒီးယလဲၤထုးထီၣ်ဝဲဒၣ်ကျိၣ်စ့လၢ ပဒိၣ်ပပှၢ်အိၣ်သ့နီၤ, ဒီးယလဲၤဒုးနဲၣ်ပၠးဝဲဒၣ်လံာ်တဘ့ၣ်ဒီး အဝဲသ့ၣ်ဟ့ၣ်ယၤစ့သ့လီၤနီၤ. စီၤပၤတဲအီၤ နဟဲန့ၣ်နတၢ်ပညိၣ်အိၣ်ထဲန့ၣ်လီၤ. ဖိၣ်ဃဲတဲအီၤ ဒီးတၢ်ပညိၣ်အိၣ်ထဲန့ၣ်ဧါ တသ့ၣ်ညါဧါတဲဝဲ, ယတၢ်အိၣ်မူဒီးအဘျုးဖှိၣ်တအိၣ်နီတမံၤနီၤ, တနံၤတနံၤ ယဟးတီၢ်တၢ်မၤသ့ၣ်ဝဲတကနၣ်ဃုာ်ယၤ, နကွၢ်သးမးယၤမၢ်ဝဲတဲဝဲဒၣ်, ယဟဲဝဲနုာ်လီၤမးနပျဲၢ်ဘိၣ်တပျဲဝဲနုာ်ယၤဘၣ်နီၤ. စီၤပၤန့ၣ် စံးဖိၣ်ဃဲ လၢနတၢ်အိၣ်မူပူၤန့ၣ်နီၤ, နဆၢမုၢ်လၢ်တၢ်အိၣ်တမံၤမံၤဧါ, မ့တမ့ၢ်တခီန့ၣ် နအဲၣ်ဒိးကဲထီၣ်တၢ်တမံၤမံၤ, နလိၣ်ဘၣ်တၢ်အိၣ်တမံၤမံၤဧါနီၤ, စီၤပၤန့ၣ်စံး. ဖဲန့ၣ်ဖိၣ်ဃဲမၤယါလီၤ, ဖိၣ်ဃဲနံၤဒီးမိၢ်လဲၤမိၢ်လဲၤ ဖိၣ်ဃဲတဲ စီၤပၤ, စီၤပၤ, ပှၤကညီဒ်သိးယၤနီၤ အံၤန့ၣ် နကွၢ်သးမးဒ်တဲဝဲ, ယမ့ၢ်လိၣ်ဘၣ်တၢ်တမံၤတမံၤန့ၣ် ကဲထီၣ်သးကသ့ယၤ နဆိကမိၣ်ယၤဒ်တဲဝဲ. သနာ်က့နစံးကဲအံၤ နမ့ၢ်မၢယဘၣ်စံးဆၢဒုး, ယၤဒုး ယကွၢ်က့ၤနပျဲၢ်မုၣ်တဂၤအံၤတဲဝဲ. စီၤပၤန့ၣ်တဲဝဲ, ဖိၣ်ဃဲန့ၣ်တဲဝဲ ယကွၢ်က့ၤနပျဲၢ်မုၣ်တဂၤအံၤတဲဝဲနီၤ, မ့ၢ်န့ၢ်ဘၣ်ဒုးဘၣ်ဒီးကမၢနၤဝဲတဲနီၤ. ပှၤဖိၣ်ဃဲဒ်တဲန့ၣ်လီၤ စီၤပၤကိးနံၤတန့ၢ်နီၤ, စီၤပၤနံၤဘၣ်နီၤ, မ့ၢ်လၢစီၤပၤအပျဲၢ်ခိၣ်ကၢမုၣ်ဂၤန့ၣ် ကၠီထံသးလၢနီၤ. တုၤဒၣ်စီၤပၤ ဆဲးလီၤန့ၢ်အမ့ၢ်ချ့အီၤတရၣ် ခဲကဲန့ၣ် ယကဘၣ်က့ၤ ကကယလဲၤတီၢ်တၢ်မၤတချုးဘၣ်နီၤ. စီၤပၤတဲဖိၣ်ဃဲဒီးဆ့ၣ်နီၤဆိဝဲစၢၤသ့နီၤ. တကၠိၢ်ဖိ စီၤပၤန့ၣ်နီၤ အပျဲၢ်လၢဝဲတဂၤဟဲဆီၣ်ဒီးလၢယီၢ်နီၤ ဟဲဆီၣ်လီၤဟဲလၢတၢ်ကပၤဟဲထီၣ်လၢတၢ်မဲာ်ညါတစဲး. ဖိၣ်ဃဲထံၣ်ဝဲဒၣ်လၢ စီၤပၤန့ၣ် ဟးတသ့ဘၣ်ထံဃီန့ၣ် ဖိၣ်ဃဲကၠီထံသးလၢနီၤ. ဖိၣ်ဃဲတဲ စီၤပၤ ဒီးနတၢ်အံၤနဟးတသ့အီၤတဲဝဲ. စီၤပၤတကျးခိၣ် စီၤပၤတဲမ့ၢ် ယစုလၢဘျ့ခီၣ်လီၤဘျဲတဲဝဲ. နီၤ ဖိၣ်ဃဲတဲလီၤကီသံ, နၤဒီးနကဲလၢစီၤပၤဒီးနဟးတသ့ဘၣ်အါ, နကျိၣ်နစ့သ့ၣ်တဖၣ်နကမၤယါလဲၣ်နီၤတဲဝဲ. မၤယကဲအံၤနီၤ, နဆဲးလီၤန့ၢ်အမံၤမ့ၢ်တသ့ဘၣ်ဒီး နမၢနပျဲၢ်မုၣ်တဂၤဆဲးန့ၢ်အမံၤဝံၤလီၤတဲဝဲ, ကွဲးလီၤန့ၢ်အမံၤ. စီၤပၤတဲတသ့ဘၣ် တသ့ဘၣ်နီၤ, ပှၤတဂၤလၢကဘၣ်ကွဲးလီၤမံၤန့ၣ်ယၤလီၤ. ဖိၣ်ဃဲတဲ ဒီးနတၢ်မၤတခိၣ်အံၤဒုးပ့ၢ်လီၤယၤလီၤနီၤ, ဖိၣ်ဃဲန့ၣ် တကနၣ်ဃုာ်လၢၤဘၣ်. ဖိၣ်ဃဲဆိကမိၣ်တၢ်မၤတခိၣ်ဒုးပ့ၢ်လီၤဘၣ်. စီၤပၤတဂၤတၢ် စုလီၤဘျ့ခီၣ်လီၤဘျ့ဟးတသ့နီၤ, ထွံၣ်သံလံဆိကမိၣ်. တဘၣ်နီတမံၤဘၣ်တဲဝဲစီၤပၤ, နမ့ၢ်တဆဲးလီၤန့ၢ်အမံၤဘၣ် တဘၣ်နီတမံၤဘၣ်. စီၤပၤစံးကဒီးဖိၣ်ဃဲ, နဟဲလၢယအိၣ်န့ၣ် တမ့ၢ်လၢနအဲၣ်ဒိးလိၣ်ဘၣ်တၢ်မၤဧါ. တၢ်ဖိၣ်ဃဲန့ၣ် အဝဲသ့ၣ်ညါလီၤသးန့ၣ်မး, အမ့ၢ်လိၣ်ဘၣ်ဝဲဒၣ်တၢ်ဖံးတၢ်မၤသနာ်က့န့ၣ် စီၤပၤတကနၣ်ဃုာ်အီၤဘၣ်. ဒီးပှၤလၢအဂၤဒူၣ်န့ၣ်ဒၣ် တဂၤဒိၣ်တၢ်ဂ့ၤဒိၣ်တၢ်တီၤဒိၣ်တၢ်ကဲကသံၣ်သရၣ်ဟဲတီၢ်ထီၣ်တၢ်မၤမနုၤဧါနီၤ, စီၤပၤတကနၣ်ဃုာ်. မ့ၢ်လၢဖိၣ်ဃဲဒီးတဃါညါအံၤလိၣ်မုၢ်လၢ်ဝဲလဲၣ်နီၤ, ဖိၣ်ဃဲသ့ၣ်ညါလီၤသး. ဒီးဖိၣ်ဃဲန့ၣ်ဆိကမိၣ်ဝဲ ဟဲဃ့စီၤပၤဆဲးလီၤန့ၢ်အမံၤတခါလီၤ, အဝဲကလဲၤတီၢ်ထီၣ်တၢ်မၤလၢအဂၤနီၤ. ဒီးဖဲစီၤပၤတဲအီၤ, တၢ်လၢအဂၤတအိၣ်နီတမံၤဧါ. ဖိၣ်ဃဲန့ၣ်ဆိကမိၣ်ထံအီၤတဆိ, တဲစီၤပၤ, ယၤဒုးတၢ်လၢအဂၤဒုးအိၣ်နီတမံၤဝဲလဲၣ်. သနာ်က့စီၤပၤကွၢ်န့ၣ် စီၤပၤသ့ၣ်ညါလီၤ, ဖိၣ်ဃဲဒုးအဲၣ်ဒိးမၤတၢ်. စီၤပၤတဲအီၤ, ယကဆဲးလၢနၤမံၤလၢအဂီၤ, 9 နၣ်ရံၣ်ဟဲလၢယအိၣ်. သနာ်က့ ယဆဲးလီၤနၤမံၤမ့ၢ်ဝံၤန့ၣ်နီၤ, ယဆိကမိၣ် ယအဲၣ်ဒိးမၢနမၤတၢ်, သနာ်က့နလီတယၤ စီၤပၤတဲအီၤ, နမ့ၢ်မၤတၢ်တယၤဒုး နအိၣ်တနွံမးတပှဲၤဘၣ်နီၤ. ဖိၣ်ဃဲန့ၣ်ကၠီထံယၤလံနီၤ, ဖိၣ်ဃဲဆိကမိၣ်လၢသးပူၤ, စီၤပၤအံၤဆိကမိၣ်ဆံးယၤဧါ, တဲဝဲဒၣ်လၢယဟဲကဲန့ၢ်အပျဲၢ် ယအိၣ်တနွံမးတတုၤဘၣ်, ယကအိၣ်ပၠးဒ်နီၤ, ကအိၣ်ပၠးခံနွံသၢနွံဒ်နီၤ. ရၣ် စီၤပၤနီၢ်ကီၢ်ဧါဒီး, စီၤပၤတဲအီၤနီၢ်ကီၢ်ဝဲလၢဂီၤနမ့ၢ်ဟဲလၢ, ဖိၣ်ဃဲန့ၣ်ဆိကမိၣ်ဝဲ, ဟဲနာ်က့ၤအိၣ်စီၤပၤလံၣ်အီၣ်ဒၣ်လဲာ်နီၤ, ဆိကမိၣ်လၢစီၤပၤလံၣ်အီၣ်ဒၣ်လီၤ, စီၤပၤတကနၣ်ဃုာ်အီၤဘၣ်နီၤ. ဘၣ်မနုၤဃိလဲၣ် ဖိၣ်ဃဲတၢ်အိၣ်မူပူၤဒီး နသ့ၣ်ညါတၢ်ဒီး ပှၤလံၣ်အီၣ်လီအီၣ်လဲၣ်နီၤ, ပှၤတဲလိာ်ကွဲအီၤန့ၣ်အါမး. ဖိၣ်ဃဲန့ၣ်နီၤ ကနၣ်ဃုာ်ဧါ, ဖိၣ်ဃဲတဲ, okay, မ့ၢ်န့ၣ်ဒုး ယကက့ၤလီၤတဲဝဲ, ဝဲက့ၤတ့ၢ်နီၤ, တနံၤတချုးလၢက့ၤဘၣ်အခါန့ၣ် ဝဲကွၢ်ဒၣ်လၢအပျဲၢ်မုၣ်ဝဲန့ၣ် ဖျါဆံးဝဲအမဲာ်ဃဲဃဲလီၤ, သရၣ်ဘှၣ်, မ့ၢ်သ့န့ၣ်နီၤ, အဲၣ်ဒိးထံၣ်နၤလၢသီတဘျီကဒီးလံ, ခီပညီအဝဲကွၢ်က့ၤခူသူၣ်ဝဲဒၣ် စီၤပၤအပျဲၢ်မုၣ်ခိၣ်ဆၢၣ်တဂၤန့ၣ်နီၤ. ဒီးဖဲန့ၣ် ဖိၣ်ဃဲန့ၣ်က့ၤနီၤ, ဖဲဖိၣ်ဃဲက့ၤအခါန့ၣ်နီၤ ဝဲက့ၤဝဲနုာ်လၢသဝီပူၤဒီးတၢ်အိၣ်မူလၢတၢ် ပမ့ၢ်တဲန့ၣ် လၢတနံၤဒီးတနံၤကအီၣ်ဘၣ်မ့ၤအီၣ်ဘၣ်ထံမး, တအီၣ်ဘၣ်နီတခီတဘျီ, အဃိန့ၣ် ဝဲက့ၤလီၤန့ၣ်နီၤ က့ၤတိၢ်လိာ်သးဒီးသမုၣ်သကိး, ဒီးလဲၤတဲအိၣ်သကိးသမုၣ်သကိးလၢ သဝီပူၤ သမုၣ်သကိးသ့ၣ်တဖၣ်န့ၣ် အါတက့ၢ် အီသံးအီမ့ၤအီညါဖီနီၤ အီကသံၣ်ကသီလဲၤလဲၤလီၤနီၤ. ဝံၤလီၤန့ၣ် ဖိၣ်ဃဲနီၣ်ထီၣ်ဘၣ်ဝဲဒၣ်လၢအမုၢ်ဂၤနၤဧၢနီၤ, အဝဲတက့ၤလၢအမုၢ်ဂၤအိၣ်ဘၣ်ထီၣ်ဘးလၢ 6 လါ 7 လါလံနီၤ, ဘၣ်မနုၤဃိတက့ၤလၢအမုၢ်ဂၤအိၣ်ဘၣ်လဲၣ်န့ၣ်နီၤ, အဝဲဟးပီသကိးကမၣ်ဒီးပှၤဖီၣ်ချုး ပှၤစံၣ်ညီၣ်ဘၣ်လၢအိၣ်လၢဃိာ်ပူၤနီၤ, အဃိန့ၣ် အဝဲတက့ၤလၢမုၢ်ဂၤအိၣ်နီတဘျီဘၣ်. ဒီးဖဲအဝဲဆိကမိၣ်ဝဲဒၣ် ယကက့ၤဟးလၢယမုၢ်ဂၤအိၣ်ထံ, မ့ၢ်ယမုၢ်ဂၤတဂၤအိၣ်ဆူၣ်အိၣ်ချ့ယၤနီၤ, ဖိၣ်ဃဲန့ၣ်က့ၤ က့ၤတုၤလၢအမုၢ်ဂၤဟံၣ်ပူၤထံဃီန့ၣ် ထံၣ်ပသ့ၣ်ဒီးအမုၢ်ဂၤတဂၤအဖိလံၤသ့ၣ်တဖၣ်န့ၣ် ဒီဒူၣ်ဒီထၢနီၤ. ဖိၣ်ဃဲန့ၣ်ကွၢ်လီၤဒီးပှၤသ့ၣ်တဖၣ်လၢညါနီၢ်ကံပျံၤဝဲဒီးတဘျီညါဒိၣ်ထီၣ်လဲၤလံမးနီၤ, သနာ်က့ဖိၣ်ဃဲပာ်ကဲအဝဲသ့ၣ်ဒ်သိးဒီပုၢ်ဝဲၢ်နီၢ်ကီၢ်န့ၣ်လီၤနီၤ. ဖိၣ်ဃဲက့ၤဝဲန့ၣ်လၢဟံၣ်ပူၤလီၤ ဖဲန့ၣ် အမုၢ်ဂၤတအိၣ်ဘၣ် အမုၢ်ဂၤလဲၤမၤတၢ်နီၤ, မၤယါလီၤ ဖိၣ်ဃဲဟးဃုအီၣ်တၢ်လံ ဟးဃုတၢ်လၢဟံၣ်ပူၤ ဟးဃုအီၣ်တၢ်ဝံၤနီၤ ဖိၣ်ဃဲလဲၤဝၢ်လီၤအီလုၢ်ထံလံ အီလုၢ်ထံထံအီၤဒီးတဟဲယဲၢ်ဘၣ်နီၤ, ဒီးထံန့ၣ်အိၣ်ဝဲဒၣ်လၢ ကတံၤပူၤတစဲးဖိလီၤနီၤ. အမုၢ်ဂၤအဖိလံၤသ့ၣ်တဖၣ်က့ၤအီလုၢ်ထံနၤဧၢနီၤ, ဖဲန့ၣ် ဖိၣ်ဃဲန့ၣ်နီၢ်စံၣ်ကွံာ်ဝဲသ့ၣ်လၢာ်ကၠီ, စံၣ်ကွံာ်စံၣ်ကွံာ်စံၣ်ကွံာ်နီၤတဲဝဲ, နသုဒူၣ်အံၤ ဟးထီၣ်ကွံာ်လၢာ်ကၠီလၢယကအီလုၢ်ထံနသုတသ့ၣ်ညါ, ဖိၣ်ဃဲနီၢ်စံၣ်ကွံာ်ဝဲဒၣ်အမုၢ်ဂၤဖိသ့ၣ်တဖၣ်န့ၣ် ဖိၣ်ဃဲအီလုၢ်ထံနီၤ, အီလုၢ်ထံလီၤဝဲဆ့ၣ်နီၤအိၣ်ခိးတၢ်လံ ဖိၣ်ဃဲန့ၣ်ပှၢ်ဝဲအီမိာ်ထူဆူၣ်မးနၤဧၢနီၤ, ဝဲဟံးအီၣ်ညါသိးထူဒီးမိာ်ထူဝံၤအီလီၤလံ. အဝဲထံၣ်လၢမုၢ်ဂၤဟဲက့ၤဒုးထံဃီန့ၣ်မၤယါလီၤနီၤ, အနီၢ်ကစၢ်န့ၣ် ပာ်ခူသူၣ်မိာ်ထူလီၤကၠူတဲာ်ဝဲဒၣ်လၢာ်ကၠီ. အမုၢ်ဂၤဟဲက့ၤတုၤလီၤတဝဲ မုၢ်ဂၤ, ပှၤယဟဲအိၣ်သကိးနၤနၤတဲဝဲ, အမုၢ်ဂၤတဲအီၤ နဟဲအိၣ်သကိးယၤဒ်လဲၣ်နီၤ, လၢညါခါန့ၣ်နအိၣ်လၢယဟံၣ်ပူၤလီၤ, နလီၤမၢ်ပသ့ၣ်ဒံး 6 လါ, နတမၤစၢၤတၢ်နီတမံၤဘၣ်, စးထီၣ်လၢနနီၢ်ဆံးခါန့ၣ် ယဘၣ်လုၢ်ဒိၣ်ထီၣ်နၤနီၤ, ယဘၣ်ကွၢ်ထွဲနၤ နဒိၣ်လီၤနတက့ၤမၤဘျုးမၤဖှိၣ်ယၤနီတမံၤ ပှၤမုၢ်ဂၤအ့လီၤကနၣ်ဒ်အံၤန့ၣ် အ့ကၠိနီၤဟးထီၣ်ကွံာ်လၢဟံၣ်ပူၤနီၤ. ဖိၣ်ဃဲတဲ မုၢ်ဂၤ ဒီးနနီၤဟးထီၣ်ကွံာ်လၢဟံၣ်ပူၤန့ၣ် လၢလၢဟဲဆ့ၣ်နီၤတဲအိၣ်သကိးတၢ်ဒ်နီၤ. အမုၢ်ဂၤဟဲဆ့ၣ်နီၤဃဲ, ဒီးမုၢ်ဂၤတဲအီၤ နတဲဒ် နအဲၣ်ဒိးတဲတၢ်မနုၤလဲၣ်. ဒီးဖိၣ်ဃဲတဲအီၤ ပအဲၣ်ဒိးတဲတၢ်မနုၤလဲၣ် ပအဲၣ်ဒိးဟဲက့ၤအိၣ်ဒီးနၤယၤ. ဒီးဖိၣ်ဃဲ နတလိၣ်အိၣ်ဒီးယၤတဂ့ၤနီၤ. ဖဲန့ၣ်ဖိၣ်ဃဲထုးထီၣ်ဝဲဒၣ် ဆီဒံၣ်ထူဖိတဖျၢၣ် ဒီးအဝဲလဲၤလၢ လဲၤတီၣ်ထီၣ်တၢ်မၤလၢစီၤပၤအိၣ်လီၤ အဝဲဟဲက့ၤအီၣ်ဟုၣ်ဝဲဒၣ်နၤ လီၤဝဲပာ်လီၤဝဲဒၣ်ဃဲနီၤ ဒီးမုၢ်ဂၤလၢယဟ့ၣ်နၤတဲဝဲ. အမုၢ်ဂၤကနၣ်ဃုာ်ဝဲလဲၣ်. အမုၢ်ဂၤတဲအီၤ နအဲၣ်ဒိးပာ်ဖျဲၣ် နအဲၣ်ဒိးပာ်ပာ်န့ၣ်နီၤ ယတလီၤကီဘၣ်. သ့ထီၣ်ဂ့ၤ နဆ့ကူဆ့ကၤနထၢၣ်သ့ၣ်တဖၣ်န့ၣ်န့ၣ် ဟးထီၣ်ကွံာ်လၢဟံၣ်ပူၤ. နဟ့ၣ်နၤနတကျိးပျုၤနီတစဲး ယဆိကမိၣ်လၢယဖိသ့ၣ်တဖၣ်မ့ၢ်ဒိၣ်ထီၣ်မး ယကအီၣ်ဘျုးဖှိၣ်နီၤ. စးထီၣ်လၢယလုၢ်ဒိၣ်နၤတုၤလၢခဲအံၤ ယတအီၣ်ဘၣ်နဘျုးနဖှိၣ်နီတစဲးဘၣ်နီၤ. ဖိၣ်ဃဲကၠီထံသးလံ ပှၤနီၤဟးလီၤလၢဟံၣ်ပူၤနီၤ. ဖဲန့ၣ်ဖိၣ်ဃဲဒီးတၢ်ကူတၢ်ကၤတအိၣ်နီတမံၤ အိၣ်တဘ့ၣ်ခံဘ့ၣ်အဝဲ ကၠီထီၣ်ဝံၤတဲဝဲဒၣ် တဘၣ်နီတမံၤဘၣ်. နနီၤဟးထီၣ်ကွံာ်ယၤဒီး နီၤဟးထီၣ်ဒၣ်ဝဲ ယကဟးထီၣ်ဒၣ်ဝဲနီၤ. ဖိၣ်ဃဲန့ၣ်ဟးထီၣ်န့ၣ် ဖိၣ်ဃဲတသ့ၣ်ညါမးကဘၣ်လဲၤဖဲလဲၣ် ခဲကတၢ်ဟံၣ်ဃီတအိၣ်. တၢ်တနၤန့ၣ်ဒီးတနၤကျၢၤဖိၣ်ဃဲန့ၣ်နီၤ ဟးလၢသဝီပူၤယီဘ့ယီဘ့ဒီး လဲၤတိလိာ်သးဒီးအသမုၣ်သကိးလၢအီသံးအီကသံၣ်သ့ၣ်တဖၣ်န့ၣ်ဒီးနီၤ မၤယဲလီၤ. အသမုၣ်သကိးသ့ၣ်တဖၣ်န့ၣ် ဟဲတဲ ဖိၣ်ဃဲနီၤ တလိၣ်ဆိကမိၣ်ဒၣ်အါတဂ့ၤ ဟဲလၢပအိၣ်အီၤနီၤ ဟဲဆ့ၣ်နီၤဆိမ့ၣ်အူလံ အီပၠးန့ၣ်ညၣ်ဖီဘှဲဘှဲနီၤ ဖၢပၠးဝဲ. ပှၤဖိၣ်ဃဲန့ၣ် မ့ၢ်ဘၣ်ဃးလၢညၣ်ဖီတပၤန့ၣ် ကျၢၤဂ့ၤမးနီၤ. ဒီးဖဲန့ၣ်ဖိၣ်ဃဲန့ၣ်ဆိကမိၣ်လံနၤ က့ၤနီၣ်ထီၣ်ဘၣ်က့ၤတၢ်အိၣ်မူလၢညါဂၤနီၤ အိၣ်မူဒ်လဲၣ် ဒီးတသ့ၣ်ညါဘၣ်နီၤ ကဘၣ်လဲၤဖဲလဲၣ် ကဘၣ်မံဖဲလဲၣ် တဘျီညါဟဲဒ်ဘၣ်ဟးမံလၢကျဲကပၤလံဧါသၢနီၤ ဖိၣ်ဃဲန့ၣ်. ဒီးလၢမုၢ်ဟဲထီၣ်န့ၣ် ကဖီယီၤဖိနီၤ မုၢ်န့ၣ်ဝါထီၣ်ဝါထီၣ်လီၤ. ဖိၣ်ဃဲန့ၣ်ဆိကမိၣ်ထံလံ ယကဘၣ်လဲၤဖဲလဲၣ်နီၤ. ဖဲန့ၣ်အဝဲက့ၤနီၣ်ထီၣ်ဘၣ်က့ၤဒၣ်လၢအလဲၤတီၣ်ထီၣ်တၢ်မၤလၢစီၤပၤအအိၣ်နီၤ မၤယါလီၤ. စီၤပၤတဲဝဲဒၣ်လၢ မ့ၢ်ယလဲၤလၢအိၣ် 9 နၣ်ရံၣ် မၤဒ်ယကလဲၤဒ်နီၤ. အဃိန့ၣ် ဖိၣ်ဃဲန့ၣ်လဲၤ ဖိၣ်ဃဲလဲၤလံ လဲၤတုၤလၢစီၤပၤအနုၢ်မဲာ်ညါန့ၣ်နီၤ လဲၤဒိတကျီၤကျဲန့ၣ်နီၤ ကီကီကီ စီၤပၤအပျဲၢ်အိးထီၣ်လီၤ. စီၤပၤအပျဲၢ်ခိၣ်ဆၢဟးတဲအီၤ ဖိၣ်ဃဲဧၢ လဲၤန့ၣ် လဲၤဝဲနုာ်လီၤနီၤ စီၤပၤအိၣ်ခိးဘၣ်နခိၣ်လံတဲဝဲ. ဖိၣ်ဃဲကၠီထံသးလၢ အခီပညီဒ်မဟါဂ့ၤဝဲဟဲတီၢ်ထီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် စီၤပၤတမၤဃုာ်နီတဂၤ ဆိကမိၣ်န့ၣ်ဆိကမိၣ်လၢသးပူၤနီၤ လဲၤဝဲဒၣ်ကိးပူၤလီၤ တိလိာ်သးဒီးမုၢ်ဘှၢ်ကၠံတဂၤ လၢကဲဝဲဒၣ်အဖီဝဲဒၣ်ဖိတဂၤန့ၣ်နီၤ ကွၢ်ထွဲဒၣ်လၢဟံၣ်ပူၤဃီပူၤလၢစီၤပၤနူၢ်န့ၣ် မုၢ်ဘှၢ်ကၠံတဂၤတဲဝဲဒၣ် ဖိၣ်ဃဲ နရၤနဟဲစဲးခံတစဲးဝဲ မ့ၢ်နဟဲလၢ 9 နၣ်ရံၣ် နဟဲပသ့လၢ 9 နၣ်ရံၣ်တခီနီၤ ဒီး ဖိၣ်ဃဲတဲအီၤ ယဟံၣ်အိၣ်ဖးယံာ် နဆၢမၢယလ့ၣ်ကသ့ၣ်လ့ၣ်ကသၣ်အိၣ်ဝဲတဲဝဲ ယဘၣ်ဟဲလၢခီၣ်တဘိးဘၣ် ယစဲးခံမံးနံး 30 ဒီးဘၣ်နီတမံၤဝဲလဲၣ်နီၤ အနီၢ်ကီၢ်န့ၣ် စီၤပၤအိၣ်ခိးနၤဖးယံာ်လံတဲဝဲ ခဲခဲန့ၣ် စီၤပၤမ့ၢ်ယတဲပၠးနၤ နမူနဒါနဘၣ်မၤတၢ်မနုၤလဲၣ်နီၤ ဖိၣ်ဃဲကၠီထံတၢ်လၢ ဖိၣ်ဃဲတဲမူဒါမနုၤလဲၣ်နီၤ ယဟဲဟံးယလ့ၣ်တဘ့ၣ်လၢ ယမၢစီၤပၤစဲလီၤန့ၢ်ယၤန့ၣ်လီၤ မုၢ်ဘှၢ်ကၠံတဲအီၤ တမ့ၢ်ယၤန့ၣ်ဘၣ် ဖိၣ်ဃဲနီၤ စီၤပၤန့ၣ် မၢနမၤတၢ် ဒီးအလီတနၤဝံၤလံတမ့ၢ်ဧါ နအိၣ်ဒီးတနွံကဲဧါတကဲဧါနီၤ ဖိၣ်ဃဲန့ၣ် နီၢ်ကီၢ်လၢ ဖိၣ်ဃဲဝံၤဒီးတၢ်ဘိၣ်လၢလီၢ်ခံတဘိ ဖိၣ်ဃဲဆိကမိၣ်ဝဲဘၣ်ပိာ်လဲၣ်တဘျီညါအံၤနီၤ ယလီၢ်မံလီၢ်ဂဲၤတအိၣ်ဘၣ် ဖဲန့ၣ်မုၢ်ဘှၢ်ကၠံတဲအီၤလၢအံၤ စီၤပၤန့ၣ်နီၤ ကတဲာ်ကတီၤဘၣ်န့ၣ်လီၢ်မံဝံၤလံနီၤ ဒီးဟ့ၣ်လီၤနၤနမူဒါနဘၣ်မၤတၢ်မနုၤလဲၣ် ဖိၣ်ဃဲဝဲလဲၤကၠီၤဖိၣ်ဃဲလၢန့ၣ်နီၤ ဝဲလဲၤကၠီၤဖိၣ်ဃဲလၢလီၢ်မံဖးဒိၣ်တဖျၢၣ်တဘျဲဘၣ်နီၤ အိၣ်ဒီးတၢ်အီၣ်လံထံလီၢ်မူးမူးနီၢ်နီၢ်လီၢ်မံဒ်အ့ လီၢ်မံပူၤန့ၣ်တလီၤဆီဒီး ပကတဲယၤလဲၣ် စီၤပၤလီၢ်မံဘၣ်နီၤ ဖိၣ်ဃဲထံထံဃီန့ၣ်မၤယၤလီၤ ဖိၣ်ဃဲမဲာ်ကျိနါကျိ တဲဝဲဒၣ်ဖုတလၢ်ဧၢ လီၢ်မံတခါအံၤန့ၣ် စီၤပၤမၢယမံ မုၢ်ဘှၢ်ကၠံတဲအီၤ မ့ၢ် စီၤပၤမၢနမံယၤ ယကဲဝဲနလီၢ်မံ ဒီးစးထီၣ်တနံၤဒီးဆူညါ နကဘၣ်မၤတၢ်စီၤပၤလီၤန့ၣ် နကဘၣ်ကွၢ်ထွဲစီၤပၤ အအံၤန့ၣ်နလီၢ်မံန့ၣ်လီၤ ပှၤဖိၣ်ဃဲန့ၣ် ကွၢ်ကဒံကွၢ်ကဒါလဲၤကွၢ်လၢတၢ်ဟးလီၢ်အံၤ အ့ တဲဝဲဒၣ်ဒီး နတၢ်ဟးလီၢ်တခါအံၤတလီၤဆီဒီးယဟံၣ်တဲဝဲနီၤ လီၤဂာ်လၢယလီၢ်မံဧါတဲဝဲ လီၤမံညါနီၤ ဝံၤလီၤန့ၣ် မုၢ်ဘှၢ်ကၠံတဲအီၤ မ့ၢ်ဝံၤလီၤန့ၣ်နီၤ နကဘၣ်လဲၤလၢစီၤပၤအအိၣ် ဒီးဖဲန့ၣ်န့ၣ် ပှၤကတဲပၠးနၤ နကဘၣ်ကွၢ်ထွဲဝဲဒၣ်စီၤပၤဒ်လဲၣ်နီၤ ကကဲစီၤပၤန့ၣ် အစုလီၤဘျ့ခီၣ်လီၤဘျ့ဟးတသ့ဘၣ် နကဘၣ်ဒုးအီၣ်မ့ၤဒ်လဲၣ် နကဘၣ်မၤဒ်လဲၣ်နီၤ ဖိၣ်ဃဲတဲမၤဒ်နီၤ တကၠိဖိယကလဲၤတဲဝဲ ဖိၣ်ဃဲလဲၤမံနီၤလီၢ်မံခိၣ်အံၤ လီၢ်မံညါကပၢၢ်လၢကဖီလီၤနီၤ ခုတခၢၣ်သ့ၣ်တဖၣ်န့ၣ် တဖျၢၣ်ဒိၣ်ခံဖျၢၣ်ဒိၣ်နီၤ ဖိၣ်ဃဲသးခုတံၢ်နီၤ ဆိကမိၣ်ဒၣ်လီၢ်မံဂ့ၤတဘၢဘၢအံၤဒုနီၤ ပှၤတဂၤလၢမ့ၢ်တအိၣ်ဘၣ်ဒု ပှၤရဲၣ်ဘၣ်ဒီးခိၣ်နူာ်တပံဘၣ်နီၤ ဖိၣ်ဃဲတဲ ဂ့ၤလံနီၤ ဖဲန့ၣ်ဖိၣ်ဃဲလဲၤလၢစီၤပၤအအိၣ် ဖဲန့ၣ်ခါဘၣ်ဝဲဒၣ်လၢ အပျဲၢ်အဘီၣ်လၢ အိၣ်လၢဟံၣ်သ့ၣ်တဖၣ်န့ၣ်နီၤ ဒုးကးထီၣ်န့ၢ်ဝဲဒၣ်စီၤပၤဆ့ကူဆ့ကၤ ဒုးသိးထီၣ်ဝဲဒၣ်ဝံၤနီၤ ဝံၤလီၤန့ၣ် ဘီၣ်လီၤကဒါအံၤဝဲဒၣ် ဒီးကလဲၤဒုးအီၣ်လုၢ်ဝဲဒၣ်ထံ ဖိၣ်ဃဲဟဲလီၤမၤဟဲလီၤ တဲဝဲဒၣ်ဖိၣ်ဃဲဧၢ, စးထီၣ်တနံၤဒီးဆူညါန့ၣ် နကဘၣ်မၤတၢ်ဒီးစီၤပၤ လၢယကတဲပၠးနၤ ယကသိၣ်လိနၤ နဘၣ်မၤဒ်လဲၣ်ဒ်လဲၣ်အံၤ နဘၣ်ဘီၣ်လီၤဝဲဒၣ်ဆ့ကူဆ့ကၤဒ်အံၤ အဖျီၣ်ခံဒ်အံၤ ဒီးနဘၣ်ဒုးအီၣ်မ့ၤဒ်အံၤ ဒုးအီၣ်လုၢ်အီထံဒ်အံၤ နဘၣ်သိၣ်လိ ဖဲပှၤသိၣ်လိအခါ ဖိၣ်ဃဲမံပၠးဃီဃဲဃီဃဲနီၤ လၢန့ၣ်ဃးဖိၣ်ဃဲ ဖိၣ်ဃဲ ယတဲပၠးနၤ နတကနၣ်တၢ်မ့ၢ်ဝဲလဲၣ်. ဟ့ တဲဝဲဒၣ်, ဝံသးစူၤ ဝံသးစူၤနီၤ, မ့ၢ်ကနတဲဒၣ်ယကနၣ် သနာ်က့ဘၣ်လၢယအဲၣ်ဒိးမံအီၤတဲဝဲနီၤ, မ့ၢ်လၢစီၤပၤလၢကၠီၣ်ထံသးလံ. ဖိၣ်ဃဲတဂၤဒ်လဲၣ်နၤနီၤ, သနာ်က့ အဝဲဆၢတဲာ်လီၤသးလၢဃုထၢထီၣ်ဝဲဒၣ်လၢဖိၣ်ဃဲလံအဃိန့ၣ် တတဲအါနီတမံၤဘၣ်နီၤ. ဝံၤလီၤန့ၣ် မုၢ်ဘှၢ်ကၠံန့ၣ်တဲ, ဖိၣ်ဃဲ, နဟဲစးကွၢ်မးဒံး, နကၠီၤလီၤသးမးစီၤပၤန့ၣ်နီၤ, ဘျီနပာ်လီၤလၢလ့ဆီၣ်တခါအံၤပူၤ, မ့ၢ်နမၤကသ့ယါနီၤ. ဖဲန့ၣ်ဖိၣ်ဃဲကွၢ်လီၤထံဃီန့ၣ်, ဖိၣ်ဃဲဆိကမိၣ်တၢ်အံၤတဘၣ်မၤယါလဲၣ်နီၤ, ဖိၣ်ဃဲဖီၣ်ဝဲဒၣ်ကယီကယီ, ဖဲန့ၣ်မုၢ်ဘှၢ်ကၠံတဲအီၤ တလိၣ်အါနၣ်ရံၣ် ဖီမ့ၢ်ဆူၣ်အီၤနီၤ. ဖိၣ်ဃဲကၠီၤထီၣ်စီၤပၤဝံၤပာ်လီၤလၢ လ့ဆီၣ်လိၤနီၤ. နထံၣ်ယတဲနၤလံ ယမၤသ့နီၤ ဖိၣ်ဃဲတဲဝဲဒၣ်. ဖဲန့ၣ်အခါစီၤပၤမိၢ်ပှၢ်ဘိကလီၤတဲာ်တၢ်ဖျါနီၤ, ဖိၣ်ဃဲန့ၣ်ကရီကၠီၤထီၣ်ကဒါအံၤဝဲဒၣ်နီၤ, ကရီဖီဝဲဒၣ်. ဝံၤလီၤန့ၣ်နီၤ မုၢ်ဘှၢ်ကၠံတဲအီၤ, နသ့ၣ်ညါလံမ့ၢ်ဧါ, တနံၤဒီးတနံၤနဘၣ်မၤဒ်လဲၣ်, ခဲခဲန့ၣ် ပကလဲၤဒုးအီၣ်လုၢ်ဝဲဒၣ်စီၤပၤထံတဲဝဲ. လဲၤဒုးအီၣ်လုၢ်စီၤပၤထံလီၤန့ၣ်, ဝဲဟဲက့ၤပာ်လီၤစီၤပၤဃဲ ဒီးဖဲန့ၣ်အဝဲအိၣ်ဝဲဒၣ်ဒီးခီဖျိနၤနီၤ. စီၤပၤန့ၣ် အဝဲဘၣ်သိးဝဲဒၣ်ခီဖျိဖးထီသ့ၣ်တဖၣ်န့ၣ်နီၤ, ဒ်သိးဒီးအခီၣ်ဒ့သ့ၣ်တဖၣ်န့ၣ် အသုပကတဲယၤလဲၣ်, အသုတဘၣ်ဒိဘၣ်ထံးတဂ့ၤယၤန့ၣ်နီၤ. အဃိန့ၣ်ဘၣ်သိးတံၢ်အဝဲဒၣ်. မ့ၢ်လၢဖိၣ်ဃဲဒီးကွၢ်လီၤခီဖျိတခါအံၤ ဖိၣ်ဃဲတဲဝဲခီဖျိတခါအံၤ ပိာ်မုၣ်ခီဖျိတမ့ၢ်ဧါ. စီၤပၤတဲအီၤ, ပိာ်မုၣ်ခီဖျိဝဲလဲၣ် ကဲယခီဖျိတဲဝဲ. လၢနခီဖျိတခါဖးထီကွံာ်သးနတၢ်အံၤ နသိးထီၣ်လၢနခီၣ်နဒုးလၢနခီၣ်ခံဒုၣ်. စီၤပၤတဲအီၤမ့ၢ်, နဘၣ်ဒုးသိးထီၣ်ယၤ. ဖိၣ်ဃဲတဲ ယတမၤဘၣ်ဖုတလၢ်ဧၢနီၤ. ယၤန့ၣ် ယတကဲပှၤကညီတဂၤလၢဒုးဖျီၣ်နၤ ယတမၤလ့ၤတက့ၤဘၣ်နီၤ. ဘၣ်မနုၤဖိၣ်ဃဲန့ၣ် အဝဲဒုၣ်ဒၣ်ယဲနီၤ. မ့ၢ်ဘၣ်ဃးလၢဖီၣ်ဒၣ်ယၤန့ၣ်တပၤ, စီၤပၤတဲအီၤတသ့ဘၣ်နီၤ. ယတမၤဘၣ်တမၤဘၣ်နီၤ, အဝဲကိးကၠီမုၢ်ဘှၢ်ကၠံတဲဝဲ. ဟဲဒုးသိးထီၣ်န့ၣ် စီၤပၤခီဖျီဒံး. ပှၤဖိၣ်ဃဲတဲလဲၤလိာ်နီၤ, မၤကဒံကဒါလၢခံကတၢၢ်မးလီၤ ဖိၣ်ဃဲဘၣ်ဒုးဖျီၣ်လီၤနီၤ. ဒုးဖျီၣ်ထီၣ်ဝံၤလီၤန့ၣ် ဖိၣ်ဃဲလဲၤထံၣ်ဒီးလၢ ပမၤဝဲဒၣ်စုဖျီၣ် plastic အိၣ်တခါနီၤ. ဖိၣ်ဃဲစံးလံနၤ, တစုဖျီၣ်လၢခါအံၤမၤတၢ်မလီၤတဲ, စံးစီၤပၤ, စီၤပၤတဲအီၤ စုဖျီၣ်တခါအံၤဒုး တလိၣ်သ့ၣ်ညါဒံးရ့ရၣ်, လၢနမ့ၢ်ကတဲာ်ကတီၤသး နမ့ၢ် ready မး ယကတဲပျးနၤနီၤ. အါ တသ့ဘၣ် တသ့ဘၣ်နီၤ. ဖိၣ်ဃဲတဲဝဲဒၣ်စီၤပၤ တသ့ဘၣ် ယဘၣ်သ့ၣ်ညါ, စီၤပၤတတဲပျးအီၤဘၣ်နၤဧၢ. လၢခံလီၤ ဖိၣ်ဃဲကၠံလဲၤဝဲဒၣ်လၢမုၢ်ပှၤကၠံအိၣ်လံနၤ, တဲဝဲဒၣ် မုၢ်ပှၤကၠံ, နတဲယၤဒံး, စုဖျီၣ် plastic တခါအံၤန့ၣ်နီၤ ပှၤမၤတၢ်မနုၤလဲၣ်. ယစံးစီၤပၤ စီၤပၤတတဲဘၣ် ယတပ့ၢ်ဘၣ်တဘၣ်. ခဲအံၤန့ၣ် ယဟဲကဲဝဲဒၣ်စီၤပၤအပျဲၢ် ယမၤတၢ်လၢစီၤပၤအဂီၢ်လံအဃိန့ၣ် နဒုးဘၣ်တဲပျးယၤ. အၢ နီၤ မုၢ်ပှၤကၠံတဲဝဲဒၣ် ယအီၣ်မ့ၤမ့ၣ်အူမး ယကတဲပျးနၤ, အီၣ်မ့ၤဝံၤအီၣ်နါဝံၤဒ်လဲၣ် နတဲပျးယၤခဲအံၤနီၤ. မုၢ်ပှၤကၠံန့ၣ်တဲဝဲဒၣ် တၢ်တခါအံၤန့ၣ်နီၤ နကဘၣ်ကွံာ်န့ၢ်ဝဲဒၣ်စီၤပၤအအ့ၣ်နီၤ, စီၤပၤအခံမး ခီပညီဖဲအ့ၣ်ဆါမ့ၢ်ဝံၤ နဘၣ်ကွံာ်န့ၢ်အခံတဲဝဲ. အါ ဖိၣ်ဃဲနၢ်ဟူယဲထံဃီန့ၣ် မၤယၤလီၤ ဖုတလၢ်တဝဲ ယတမၤဘၣ်နမၤတခိၣ်အံၤဒုနီၤ. နသ့ၣ်ညါယၤတဝဲ, ယၤန့ၣ် ယဒီသကိး ယဒီတမုၣ်တခွါနီၤ, ယမိၢ်ဒီးယပၢ်မး ယတကွံာ်န့ၢ်အဝဲသ့ၣ်အခံနီတဘျီဘၣ်နီၤ, ယတသ့ဃၢၤန့ၢ်အဝဲသ့ၣ်အ့ၣ်နီတဘျီဘၣ်, နကမၢလၢယမၤန့ၢ်စီၤပၤန့ၣ် ဖုတလၢ်ဧၢ ယတမၤဘၣ်နီၤ. ဖိၣ်ဃဲန့ၣ်အ့ၣ်န့ၢ်အ့ၣ်ကိၤလံနီၤ, လၢန့ၣ်ဘၣ်ယၤလၢမုၢ်ပှၤကၠံဒီး အီၣ်မ့ၤမုၢ်ပှၤကၠံတဲအီၤ အၢ ဖိၣ်ဃဲဧၢနီၤ, တၢ်ဂ့ၢ်တၢ်ကျိၤတခါအံၤန့ၣ် ပတဲအိၣ်သကိးလၢခံတဘျီကသ့ယၤ, ခဲယအီၣ်မ့ၤနထံၣ်ဧါ. အၢ နအီၣ်မ့ၤ နအီၣ်မ့ၤတဲဝဲ. ဖိၣ်ဃဲက့ၤလၢတလၢဒီး ဖိၣ်ဃဲတဲဝဲဒၣ် မုၢ်ပှၤကၠံ, ယတဲနၤဝံၤလံနီၤ, ယတသ့ဃၢၤဘၣ်တဲဝဲ, ယတမၤဘၣ် နသ့ၣ်ညါမ့ၢ်ယၤတဲဝဲ, တၢ်လၢနသ့ဃၢၤဝဲဒၣ်ပှၤအ့ၣ်န့ၣ်နီၤ. မုၢ်ပှၤကၠံတဲအီၤ ယအီၣ်မ့ၤနဟဲတဲလီၤဒၣ်ကဲအံၤ, အၢ ယတတဲလၢၤဘၣ်ဝံၤလီၤ ဝဲက့ၤလံနၤဧၢ. တနၤအံၤမၤကဒံမၤကဒါလၢခံကတၢၢ် ဖိၣ်ဃဲန့ၣ်ဘၣ်သ့ဃၢၤဝဲဒၣ်န့ၣ် စီၤပၤအခံလီၤ ဘၣ်ထွါန့ၢ်ဝဲဒၣ်အ့ၣ် ဘၣ်ထွါန့ၢ်ဝဲဒၣ်အဆံၣ်နီၤ, ကွံာ်န့ၢ်ဝဲဒၣ်ခံလၢာ်ကၠီနီၤ, ဖိၣ်ဃဲဘၣ်မၤလၢာ်ကၠီ. ပှၤဖဲန့ၣ် တၢ်ဘၣ်ဖိၣ်ဃဲနးတချုးနီၤ, ဖိၣ်ဃဲလဲၤထီၣ်တၢ်ချၢလီၤန့ၣ်, အဝဲအိးထီၣ်ဒီးညၣ်ဖီ ထူလီၤမိၤထူလီၤသဲးညၣ်ဖီထီၣ်လံ, အိးညၣ်ဖီတၢ်ချၢဆိကမိၣ်လံနီၤ, အ့ တနၤဘၣ်နီတမံၤဘၣ်နီၤ, အဝဲဆိကမိၣ် ယမ့ၢ်က့ၤလၢဟံၣ်သနာ်က့ ပှၤတကနၣ်ဃုာ်ယၤနီတဂၤ, အဝဲတူၢ်ဆါသးနီၤ, အိၣ်ဖဲန့ၣ်လီၤ. ဒီးဖဲန့ၣ်နီၤ ဘၣ်ဒၣ်လၢဟါလီၤခီလီၤန့ၣ် မုၢ်ပှၤကၠံဟဲဟ့ၣ်အီၤနီၤ, ခီပညီလီၤဂာ်ဝဲဒၣ်ဒ်သိးတၢ်ခလိာ်တခါ မုၢ်ပှၤကၠံတဲအီၤ, တၢ်မ့ၢ်ကဲထီၣ်သးဒီးစီၤပၤတမံၤတမံၤဂ့ၤန့ၣ်နီၤ နကနၢ်ဟူဝဲဒၣ်တၢ်ကလုၢ်သီၣ်တဝဲ, အဃိန့ၣ် နမ့ၢ်နၢ်ဟူလံဘျီန့ၣ်နီၤ နကဘၣ်လဲၤကွၢ်, ဘၣ်မနုၤလဲၣ် စီၤပၤန့ၣ် အဝဲကမံဝဲဒၣ်လၢအလီၢ်မံ, ဖိၣ်ဃဲမံလၢအကစၢ်လီၢ်မံ, ဖိၣ်ဃဲတဲ okay နီၤ. ဖဲတၢ်တနၤန့ၣ်နီၤ ဖိၣ်ဃဲမံတန့ၢ်, ဘၣ်မနုၤဃိလဲၣ်, ဖိၣ်ဃဲမၤတၢ်တၢတၢတနံၤဒီး ဘၣ်ကွံာ်န့ၢ်ဝဲဒၣ်စီၤပၤအခံနီၤ, ဖိၣ်ဃဲမံမီၢ်ပျီသီလံ ဆိကမိၣ်လၢတနၤညါမ့ၢ်မံ, အဃိန့ၣ် အဝဲလဲၤထီၣ်တၢ်ချၢအီၣ်မိၢ်ဃဲဃဲနီၤ. တကၠိၢ်ဖိအဝဲထံၣ်ဝဲဒၣ်လၢ စီၤပၤအဖိမုၣ်တဂၤန့ၣ် ဟဲက့ၤကွဲဝဲဒၣ်ဒီးတၢ်အဲၣ်တီခွါတဂၤ, ဟဲထီၣ်ဒီးတၢ်မဲာ်ညါလီၤ နၢမူလိာ်သးတၢ်ခိၣ်နၤဧၢနီၤ, နၢမူလိာ်သးလၢဖိၣ်ဃဲမဲာ်ညါ ဖိၣ်ဃဲကၠီၣ်ထံသးလၢာ်နီၤ, ဖိၣ်ဃဲတဲအီၤ ဟ့ၣ် နသုဒိၣ်အံၤ နသုမ့ၢ်အဲၣ်ဒိးနၢမူဒီးက့ၤကွၢ်နၤ နသုလီၢ်မံလီၢ်ပိၤန့ၣ် ကလဲၤနၢမူ နသုဟးနၢမူလိာ်သးလၢတၢ်ကျဲကပိာ်ကျဲကပၤ လၢနဂၤကၠီၣ်ထံသးလၢာ်, အဝဲသ့ၣ်တထံၣ်ဖိၣ်ဃဲဒီး ဖိၣ်ဃဲဆ့ၣ်နီၤတၢ်ကပၤနီၤ. ဝံၤလီၤန့ၣ် စီၤပၤအဖိမုၣ်န့ၣ်တဲဝဲဒၣ်, အိ ပှၤတဂၤန့ၣ်ကဲဖိၣ်ဃဲတဲဝဲဒၣ်, ယပၢ်န့ၣ်ဟဲငါ ဘၣ်ဟဲကွၢ်ထွဲယပၢ်နီၤ. ကွၢ်ထွဲ အိ ယၤန့ၣ်ဟီ ဂ့ၤလံဂ့ၤလံတဲဝဲနီၤ. အဃိန့ၣ် အဝဲသ့ၣ်လဲၤတၢ်လီၢ်လၢအဂၤ, မ့ၢ်လၢဖိၣ်ဃဲဒ်တဲဝဲ, စီၤပၤဖိမုၣ်တဂၤအံၤ သးနံၣ် 16 နံၣ်လီၤ, ဟဲက့ၤကိးပိာ်ခွါလၢဟံၣ်ပူၤ, လၢနူၢ်ပူၤဟဲက့ၤနၢမူ, အၢ လီၤမဲာ်ဆှးညါနီၤ, ဖိၣ်ဃဲန့ၣ်တူၢ်တကဲအီၤဘၣ်နၤဧၢနီၤ. သနာ်က့ဖဲတၢ်တနၤန့ၣ် ဖိၣ်ဃဲမံတန့ၢ်ဒီးနီၤ, ဒီးဆၢကတီၢ်ဖဲအဝဲဘံၣ်လီၤမဲာ်ကမံအခါန့ၣ်နီၤ, အဝဲနၢ်ဟူဝဲဒၣ်လၢတၢ်ခလိာ်တခါန့ၣ် အကလုၢ်သီၣ်ထီၣ်န့ၣ်, သ့ၣ်ညါဝဲဒၣ်လံ မ့ၢ်စီၤပၤဘၣ်မနုၤလဲၣ်နီၤ. ဖဲန့ၣ်စီၤပၤန့ၣ်တၢ်ကိၢ်ထီၣ်နၤ တၢ်ကိၢ်ထီၣ်လီၤဖိၣ်ဃဲန့ၣ် လဲၤတုၤလီၤ ဝဲစီၤပၤဒီးနတၢ်န့ၣ်ဘၣ်မနုၤလီၤ နကပၢၤနိလီၤမနီၤ. တၢ်ဖိၣ်ဃဲတမၤလိဝဲတၢ်အိၣ်ဆူၣ်အိၣ်ချ့နီတဘျီတကျၢၤ, သနာ်က့ကျၢၤတခါလၢအနီၢ်ဆံးခါ တၢ်ကိၢ်မ့ၢ်ထီၣ်လီၤ အမိၢ်အပၢ်ပုၢ်ဝဲၢ်မုၢ်အဖါတံၢ်သ့ၣ်တဖၣ်န့ၣ်နီၤ အဝဲကထံၣ်ဝဲဒၣ်လၢ အမၤဝဲဒၣ်တၢ်က့ညါလီၤ လဲၤစုၣ်ဝဲဒၣ်ဒီးထံလီၤ ဟဲက့ၤထီၣ်လီၤဝဲန့ၣ်နီၤ. ဖိၣ်ဃဲမၤယဲန့ၣ်, ဒီးတကၠိၢ်ဖိ စီၤပၤန့ၣ်တူၢ်ဘၣ်ဝဲဒၣ်ကိၢ်ညါလံနီၤ. ဖိၣ်ဃဲန့ၣ်တဲစီၤပၤ ကသးကယီယီကယီနီၤတဲဝဲ တလိၣ်ကိၢ်တဂ့ၤ, ဘျါလီၤနီၤ. မ့မ့ၢ်လၢကသံၣ်သရၣ်န့ၣ် ပှၤဒုးအီၣ်စီၤပၤကသံၣ်လံ, မ့ၢ်လၢဖိၣ်ဃဲန့ၣ်တဒုးအီၣ်ကသံၣ်ဘၣ်နီၤ. စီၤပၤန့ၣ်နီၢ်ကီၢ်ဒီးအဲၣ်ဒိးအီၣ်ကသံၣ်ဘၣ်, ဒီးတၢ်မ့ၢ်ကဲထီၣ်သးတမံၤတမံၤဒီးအဲၣ်ဒိးအီၣ်ကသံၣ်ဘၣ်. ပှၤစီၤပၤစဲးဝဲဒၣ်ဂ့ၤမးနၤဧၢနီၤ. ဖဲဖိၣ်ဃဲက့ၤမံလီၤလၢမုၢ်နၤခါ ဂီၤခီဖဲ 1 နၣ်ရံၣ် 2 နၣ်ရံၣ်တၢ်ခံးသူခါန့ၣ်နီၤ, အဝဲနၢ်ဟူဒီးတၢ်ကလုၢ်သီၣ်လီၤလံနၤ ဖိၣ်ဃဲန့ၣ်လဲၤလီၤလံ. လဲၤတဘျီညါအံၤ စီၤပၤကသါတသ့ဒီး ဖိၣ်ဃဲစံးစီၤပၤလံ, စီၤပၤ, တၢ်မနုၤကဲထီၣ်သးနၤလဲၣ်နဒၣ်အံၤ, နကသါတသ့ဘၣ်ဝဲ, နဘၣ်မနုၤဃိနကသါသီၣ်ဒိၣ်တဘၢဘၢလဲၣ်, ဘၣ်အီၣ်ကသံၣ်မံၤမံၤဘၣ်. ဖဲန့ၣ် စီၤပၤန့ၣ်တဲအီၤ ဖိၣ်ဃဲ, ယကသါတသ့ဘၣ်တမ့ၢ်တၢ်နီတမံၤဘၣ်နီၤ, ယအီၣ်ကသံၣ်အါတလၢတဲဝဲ. အဃိန့ၣ်ခဲအံၤန့ၣ် တၢ်ဘၣ်ယၤတမုာ်တခီဘျီကကဲသးဒ်အံၤ. ဖိၣ်ဃဲတဲဝဲဒၣ် မၤဒ်အံၤဒုးပ့ၢ်ဝဲလဲၣ်နီၤ, လံလံနီၤ. ဖိၣ်ဃဲကၠီၤထီၣ်လီၤန့ၣ်နီၤ, ဖိၣ်ဃဲပာ်လီၤဝဲလ့ဆီပူၤလီၤန့ၣ် ဖိၣ်ဃဲလဲၤကၠီၤထီၣ်ဝဲစီၤပၤလၢတၢ်ချၢန့ၣ် မုၢ်နၤတၢ်ခံးန့ၣ်နီၤ, လဲၤလၢသဝီပူၤနီၤ. တၢ်စီၤပၤ အနူၢ်မဲာ်ညါသီဖးဒိၣ်တဖျၢၣ်န့ၣ် ဖးဒိၣ်က့ၤနီၤ, ဘၣ်နီၤတၢ်အိးထီၣ်သ့စဲးမဒုစဲး, တနီၤနီၤန့ၣ် မုၣ်ကနီၤဒီဒူၣ်ဒီထၢယၤနီၤ. ဖိၣ်ဃဲလဲၤဟးက့ၤစီၤပၤဘှဲဘှဲနီၤ, ပှၤစီၤပၤန့ၣ်တူၢ်ဘၣ်တၢ်မုာ်ဒီးတဆံးဘၣ်နီၤ. ဖဲန့ၣ် အဝဲသ့ၣ်ခံဂၤတဲအိၣ်လိာ်ကွဲတၢ်လံနၤ, ဟးတခီခီ ဖိၣ်ဃဲန့ၣ်ဆီဝဲဒၣ်ဒီးစီၤပၤန့ၣ်နီၤ လၢကျဲပူၤန့ၣ်. ဖဲန့ၣ် ဖိၣ်ဃဲန့ၣ် စံးဝဲဒၣ်စီၤပၤနၤ, စီၤပၤတဲဝဲ, နၤတဂၤအံၤနကျိၣ်အါစ့အါ နကဲဝဲဒၣ်ပှၤတဂၤလၢပမ့ၢ်တဲန့ၣ် ပှၤကဲဒိၣ်ကဲထီ, သနာ်က့ နစုလီၤဘျ့ခီၣ်လီၤဘျ့ နမၤတသ့နီတမံၤ, မ့ၢ်နတၢ်အိၣ်မူပူၤခဲခဲအံၤန့ၣ်မ့ၢ်တဲဝဲဒၣ်, နလိၣ်ဘၣ်တၢ်လၢအဒိၣ်ကတၢၢ်အိၣ်တမံၤမံၤဧါနီၤ. ဖဲန့ၣ် စီၤပၤတဲဝဲ, လိၣ်ဘၣ်တၢ်လၢဒိၣ်ကတၢၢ်ယတၢ်အိၣ်မူပူၤန့ၣ်ဧါ, မ့ၢ်တဲလၢကျိၣ်စ့, တၢ်အိၣ်ဆူၣ်အိၣ်ချ့, ဒီးတန့ၢ်နီတမံၤနီၤ, တလိၣ်တၢ်နီတမံၤ. အဝဲထံၣ်ဝဲဒၣ်လၢမုၣ်ကနီၤအိၣ်လၢန့ၣ်တဖုနီၤ, ဟးဝဲဒၣ်လၢမုၢ်နၤတၢ်ခံး, ဒီးလၢန့ၣ်ဒီး စီၤပၤတဲလိာ်ကွဲ တတဲလိာ်ကွဲသ့ၣ်ညါဘၣ်, စီၤပၤတဲလၢန့ၣ် ယလိၣ်ဘၣ်ဒိၣ်ကတၢၢ်နၤတခါန့ၣ်လီၤ. ဖိၣ်ဃဲကွၢ်ဒံး, အိ, ခီပညီဒ်နလိၣ်ဘၣ်တၢ်တခါအံၤန့ၣ်တဲဝဲ, နၤအံၤလီၢ်ခၢဝဲနီၤ, တမ့ၢ်ဝဲဒၣ်ပှၤကလီကလးအံၤမးနီၤ, ဖိၣ်ဃဲတဲဝဲဒၣ်စီၤပၤနီၤ, ထံၣ်ထီၣ်မုၣ်ကနီၤန့ၣ်အိၣ်တသ့ဘၣ်နီၤ, တၢ်အံၤစုလီၤဘျ့ခီၣ်လီၤဘျ့လံန့ၣ် အဲၣ်ဒိးမၤတၢ်ဒံးနီၤ. ပှၤအဝဲသ့ၣ်ခံဂၤန့ၣ်နံၤနၤ တကၠိဖိ, စီၤပၤန့ၣ်တူၢ်ဘၣ်ဝဲဒၣ်လၢ အကိာ်ယူၢ်ဘိဃ့ထီမဒုတရၣ်, ပှၤဖိၣ်ဃဲတရၣ် အဝဲကိးဝဲဒၣ်ခဲခဲခဲတရၣ်, ယတဂၤအံၤလီၤဂာ်လၢ ယကိးအီၤလဲၣ်နၤနီၤ. ဖိၣ်ဃဲဒီးစီၤပၤမၤဒ်အံၤနီၤ, အဝဲထုးထီၣ်ဝဲဒၣ်အညါဖီတဘိ, အီထီၣ်ဝဲဒၣ်တရၣ်အံၤ နအီကွၢ်ဒံး. စီၤပၤတဲယၤန့ၣ်ယတအီမီၢ်ဘၣ်နီၤ. ဒီးစီၤပၤ အအံၤန့ၣ်တမ့ၢ်မီၢ်ဘၣ် တဲဝဲကဲန့ၣ်ညါဖီနီၤ. စီၤပၤစံး ညါဖီ, ညါဖီန့ၣ်ကဲမနုၤလဲၣ်, ဒီးနအီစၢ်ကွၢ်မၤဒ်လဲၣ်နီၤ. ဖိၣ်ဃဲဒုးအီန့ၣ်ပှၤ စီၤပၤသဲးထီၣ်ဝဲဒၣ်, ဖိၣ်ဃဲတဲဆိတဝံၤမ့ၢ်ဆူၣ်နီၤ, စီၤပၤသဲးလၢပပၢဒ်ကစၢ်ခန့ၣ်ညီမးလၢတရၣ်ဝဲ, နညါဖီတခါပျ့ၤတၢ်လံ, တရၣ်ဧၢ ယညါဖီတခါနမ့ၢ်အီန့ၣ်တရၣ်, နမံတန့ၢ်ဘၣ်ဒီး နတဲဒၣ်ဆူၣ်တံၢ်နီၤ. စီၤပၤအီဝံၤ စီၤပၤတဲဒၣ်ဆူၣ်တံၢ်နီၤ. ဖဲန့ၣ်ဖိၣ်ဃဲန့ၣ် ကးလိာ်ကွဲအီၤလံနၤဧၢနီၤ, အဝဲသ့ၣ်ဟးတခီခီတဲဒၣ်တခီခီ ကၠိဖိစီၤပၤန့ၣ်ဃ့အီၣ်ညါဖီလီၤလံနၤဧၢ, တရၣ်ဝဲ ဖိၣ်ဃဲ, မၤဒီးလၢသီတဖဲခံဖဲဒီးနီၤ. ဖိၣ်ဃဲတဲ, စီၤပၤလီၢ်ခၢန့ၣ် နကွဲညါဖီလံမ့ၢ်နီၤ, ဖိၣ်ဃဲဒုးအီၣ်ဃဲနီၤ. ဖိၣ်ဃဲတၢ်စီၤပၤအစုဒ့ခီၣ်ဒ့ဟိးတကဲနီၤ. ဝံၤလီၤန့ၣ်ဖိၣ်ဃဲန့ၣ်စံး, စီၤပၤ, ယကသံကွၢ်နၤတၢ်တမံၤတဲဝဲ. စီၤပၤန့ၣ်တဲအီၤ, ဒီးနသံကွၢ်သ့ ခဲကဲနစုဒ့ခီၣ်ဒ့လီၤဘျ့မ့ၢ်ဧါ, မ့ၢ်, နတၢ်မ့ၢ်ယဲန့ၣ်န့ၣ်, နမ့ၢ်မံဃုာ်လိာ်သးဒီးပိာ်မုၣ်န့ၣ် နမၤယါလီၤတဲဝဲ, နမၤဟူးနခံသ့ဝဲလဲၣ်နီၤ, ဝဲ, စီၤပၤန့ၣ်ကၠီၣ်ထံသးလဲၣ်နီၤ, ဖိၣ်ဃဲတဲဝဲ, နဟးကးပျုၢ်တၢ်ဘၣ်နီၤ, ဖိၣ်ဃဲဒီးကးပျုၢ်လဲၣ် ပကးနီၢ်ကီၢ်တဲဝဲ, နကွၢ်သးမီၤအံၤ နစုဒ့ခီၣ်ဒ့လီၤဘျ့ နဟူးနဂဲၤတသ့, မ့တမ့ၢ်လၢနခိၣ်သးဃံနထးခိၣ်ဝဲဒၣ်, နဟူးတသ့ဒီး, ပာ်လီၤဒိ နမ့ၢ်မံဒီးပိာ်မုၣ်န့ၣ် နမၤယါလဲၣ်နီၤ, နတဲယၤထံမး, စီၤပၤတဲဖိၣ်ဃဲဧၢနီၤ, တၢ်လၢတၢ်မံဃုာ်န့ၣ်နီၤ, အိၣ်ဝဲဒၣ်ကလုာ်ကလုာ်တဲဝဲ, ခဲကဲယၤန့ၣ် ယဟူးယဂဲၤတသ့ဘၣ် နတဲယၤန့ၣ်မ့ၢ်, သနာ်က့န့ၣ်နီၤ, ဒ်သိးယတူၢ်ဘၣ်ဝဲဒၣ်ကမုာ်အဂီၢ်န့ၣ်မးနီၤ, ဒီးလၢယနၢ်ကုတဲဝဲ, အခီပညီ ပှၤမ့ၢ်ဖူလဲၤဝဲဒၣ်နၢ်ကုကယီကယီန့ၣ် ယၤန့ၣ်ယတူၢ်ဘၣ်မုာ်လီၤနီၤ, အိ, ဖိၣ်ဃဲတဲဝဲဒၣ် ယၤန့ၣ်ဟီ, နတၢ်အံၤဒ်အခီပညီဒ် နမ့ၢ်မံဒီးမုၣ်ကနီၤဒ်, တမ့ၢ်လၢဖီလာ်တပာ်ဘၣ် လၢဖီခိၣ်တပာ်မုၣ်နၤအံၤနီၤ, အခီပညီမုၣ်ကနီၤမ့ၢ်ဖူလဲၤန့ၢ်ဝဲဒၣ်နနၢ်ကုန့ၣ်ဘၣ်နၤမုာ်လီၤ ယၤန့ၣ်မ့ၢ်ဧါ, တဲဝဲဒၣ် ယၤန့ၣ်မုာ်လီၤ, အခီပညီဒ်သိးမ့ၢ်လ့ၣ်န့ၢ်ဝဲဒၣ်နၢ်ကုမဒုန့ၣ်နီၤ, ဖိၣ်ဃဲတဲ အိ, ဂ့ၤလံဂ့ၤလံနၢ်ပၢၢ်လံနီၤ, ဝံၤလီၤန့ၣ်ဖဲန့ၣ်တၢ်တနံၤန့ၣ်နီၤ မုၢ်န့ၣ်ဟဲဝါလီၤ, မၤယါလီၤ စီၤပၤစံးဖိၣ်ဃဲ, ခဲပှဲၤနၣ်ရံၣ်လီၤ, ဖိၣ်ဃဲတဲ, ကဘၣ်လၢ 5 နၣ်ရံၣ် 6 နၣ်ရံၣ် ဂီၤခီ 5 နၣ်ရံၣ် 6 နၣ်ရံၣ်လံဧါသ့, ဝ့ၢ်မ့ၢ်နၣ်ရံၣ် 2 ပတမံမးတနၤညါအံၤနီၤ, ပတမံမး ပအီၣ်ညါဖီဒီနၤနီၤ တဲဝဲဒၣ် ပှၤ, ဖဲန့ၣ်အဝဲသ့ၣ်က့ၤဝဲန့ၣ်လီၤလၢဟံၣ်ပူၤနီၤ, ဒီးဆၢကတီၢ်လၢဘၣ်အီၣ်မ့ၤလံ ဖိၣ်ဃဲန့ၣ်နီၤ ပှၤဟဲပာ်လီၤန့ၢ်အီၤမ့ၤထံလီၤလၢစီၤပၤအဂီၢ်လီၤန့ၣ် ဖိၣ်ဃဲဘၣ်ဒုးအီၣ်ဝဲဒၣ်နီၤ, ဖဲဖိၣ်ဃဲဒုးအီၣ်မ့ၤအခါဘၣ်လၢစီၤပၤပျဲၢ်မုၣ်ခိၣ်ဆၢန့ၣ်ဟဲနီၤ, ဒိတၢ်ဂ့ၤမး, ဟဲလီၤလဲၤဝဲန့ၣ်လီၤလၢတၢ်ကိးလဲၤဖံးတၢ်မၤတၢ်န့ၣ် ဖိၣ်ဃဲန့ၣ်ပှၤကွၢ်ညါဝဲခံကိၢ်န့ၣ်နီၤ ဖျါဆံးမဲာ်နီၤ ကဲဘၣ်နီၤ အစုဒ့အီၤဒုးအီၣ်ဝဲဒၣ်စီၤပၤမ့ၤ တဘၣ်လၢထးခိၣ်ဘၣ်လၢစီၤပၤအမဲာ်သၣ်ချံအီၤ စီၤပၤတဲဖိၣ်ဃဲ, ဒီးနဒုးအီၣ်ယၤမ့ၤ နတကွၢ်လဲၣ် နဒုးအီၣ်လၢယမဲာ်သၣ်ချံဝဲလီၤ. ဖဲန့ၣ်ဖိၣ်ဃဲတဲအီၤ, တဲဝဲဒၣ် နတၢ်အံၤမ့ၢ်ဒီး တပလီၢ်သးတဲဝဲ, ကွၢ်နပျဲၢ်မုၣ်တဂၤ ဒိၣ်တၢ်ဂ့ၤတလၢတဲနီၤ. ဖိၣ်ဃဲန့ၣ်ကွၢ်က့ၤခူသူၣ်ဝဲပျဲၢ်မုၣ်လံနၤနီၤ, ပျဲၢ်မုၣ်ဒီးဒိၣ်တၢ်ဂ့ၤမး. ပျဲတုၤဒုးအီၣ်ဝဲဒၣ်မ့ၤထံဝံၤလီၤန့ၣ်နီၤ, စီၤပၤန့ၣ် ဘၣ်အီၣ်လုၢ်ထံအီၣ်လုၢ်နိနီၤ. ဖိၣ်ဃဲလဲၤဒုးအီၣ်လုၢ်အီထံ, ဖဲန့ၣ်ဖိၣ်ဃဲန့ၣ်နီၤ အဃုဝဲဒၣ် ဆၣ်ပျူၤဆၣ်ပျၢ်တၢ်ပှ့ၤခိၣ်သ့ၣ်တဖၣ်န့ၣ် တဘၣ်ဘၣ်နၤဧၢနီၤ. အဝဲသဲးဝဲဒၣ်လၢ တၢ်သ့ဃၢၤဝဲဒၣ် ခီၣ်ဖံးမနုၤလဲၣ်, ခီၣ်ဖံး, ပှၤသ့ဃၢၤခီၣ်ဖံးအဆၣ်ပျၢ်အထံခါန့ၣ်နီၤ. အဝဲဒုးအီၣ်လုၢ်ဝဲဒၣ်စီၤပၤ. ဖဲန့ၣ် ဖိၣ်ဃဲတဲဝဲဒၣ် စီၤပၤဒီး ပှၤအီၣ်လုၢ်ထံဒီး ဆၣ်ပျၢ်ထံသ့ၣ်တဖၣ်အံၤ အသဘှဲကဘၣ်ထီၣ်လီၤ နတၢ်အသဘှဲတထီၣ်လဲၣ်နီၤ. ဖဲန့ၣ်မုၢ်ပှၢ်ကၠံအဟဲတံၢ်ဒီး အဝဲကိးကၠိမုၢ်ပှၢ်ကၠံနီၤ, မုၢ်ပှၢ်ကၠံ, ဒီးလၢတၢ်အီၣ်လုၢ်ထံလီၤအံၤ ဆၣ်ပျူၤဆၣ်ပျၢ်တအိၣ်နီတမံၤဧါ. မုၢ်ပှၢ်ကၠံဝဲန့ၣ် ထံၣ်ပသ့ၣ်လၢစီၤပၤ ပှၤဒုးဖှူထီၣ်ဒီး မနုၤလဲၣ် တၢ်ထံလၢပှၤသ့ဃၢၤဝဲဒၣ်ခီၣ်ဖံးထံသ့ၣ်တဖၣ်န့ၣ်နီၤ ပှၤမၤကဆှဲကဆှီန့ၣ်, ဖုတလၢ်ဧၢ ဖိၣ်ဃဲ တၢ်န့ၣ်တမ့ၢ်ဝဲဒၣ်ဆၣ်ပျၢ်ထံဘၣ်, လၢန့ၣ်ဆၣ်ပျၢ်ထံလၢန့ၣ်တခါန့ၣ်နီၤ. ဖဲန့ၣ်ဖိၣ်ဃဲကၠီၣ်ထံတၢ်လၢ အီ မ့ၢ်ဧါ. စီၤပၤတဲအီၤ ဖိၣ်ဃဲ နရဲၣ်နဖးလံာ်ဖးလဲၢ်တဘၣ်ဧါ, ဒီးဖးလံာ်ဖးလဲၢ်ဘၣ်ဝဲလဲၣ် ပတထီၣ်ဘၣ်ကၠိနီတဘျီတဲဝဲ. စီၤပၤကျဲကတၢၢ်ညီမးအံၤလီၤနီၤ. ဒီးဖဲန့ၣ်ဖိၣ်ဃဲန့ၣ် တဲဝဲဒၣ် စီၤပၤ နတၢ်အံၤ ဝဲပအိၣ်လၢဟံၣ်ပအီၣ်လုၢ်ထံဒီး ဆၣ်ပျၢ်ကိၣ်လိအိၣ်တကိၣ်လိဒီး နဲနမၤနတၢ်ဟးလီၢ်တခါအံၤ မဒုဘူမဒုကိၣ်လိသ့ၣ်တဖၣ်ဒီး ဒီဒူၣ်ဒီထၢပဒွးဘၣ်ဝဲလဲၣ်နီၤ တဲဝဲဒၣ်. အဃိလၢန့ၣ်ဝဲဒုးအီၣ်လုၢ်ဝဲဒၣ်စီၤပၤထံဝံၤ က့ၤပၢၤမံလီၤဝဲဒၣ်လၢအလီၢ်မံခိၣ်န့ၣ်နီၤ. ဒုးကးထီၣ်ဝဲဒၣ်ဆ့ကၤမူးမူးနီၢ်နီၢ် ဝံၤလီၤန့ၣ် ဒုးဖျီၣ်ထီၣ်ဝဲဒၣ်လံ. တနံၤအံၤဖဲကဒုးဖျီၣ်ထီၣ်ဝဲဒၣ်အခါန့ၣ်နီၤ, အဝဲမၤယါလီၤ. အဝဲကမၤန့ၢ်ဝဲဒၣ်ထံချီနီၤ, ဒိထီၣ်ဝဲဒၣ်ထံချီလီၤန့ၣ် ကဒုးအီၣ်ဝဲဒၣ်စီၤပၤထံချီကလၢာ်ကလၢာ်န့ၣ်. တနံၤအံၤဖဲအဝဲကၠီထီၣ်ထံချီခါဒၣ် အဖီၣ်ယဲၢ်မ့ၢ်ဧါ, ထံချီန့ၣ်လီၤဆံးဘၣ်ဝဲဒၣ်စီၤပၤအခီၣ်နၤဧၢနီၤ. ဖဲန့ၣ်စီၤပၤတတူၢ်ဘၣ်တၢ်နီတမံၤန့ၣ်နီၤ, ဖိၣ်ဃဲကၠီထံတၢ်လၢာ်ကၠီ, စီၤပၤ, ဒီးမုၢ်ကထံချီကလးထီၣ်ကိၢ်တဘၢဘၢအံၤဘၣ်နခီၣ်ဒ့ နတတူၢ်ဘၣ်နီတမံၤဧါ. စီၤပၤတဲအီၤ ယတူၢ်ဘၣ်နီတမံၤဝဲလဲၣ်, မ့ၢ်ဝဲလၢယတနာ်အီၤဘၣ်တဲဝဲနီၤ. ဖဲန့ၣ်အဝဲဟံးထီၣ်ဝဲဒၣ်ထံချီဒီးဘိလီၤလၢစီၤပၤခီၣ်ဒ့လိၤနီၤ. ဖုတလၢ်တဲဝဲ, လီၢ်ခၢဝဲနရံၣ် နခီၣ်ဒ့စုဒ့လီၤဘျ့န့ၣ် တမ့ၢ်လၢလီၤဘျ့ယိဖိမုၣ်တဲဝဲ, အဘၣ်ဒီးတၢ်ကိးမးတဘၣ်နီတမံၤမုၢ်. မ့မ့ၢ်လၢမုၢ်ပှၢ်ကၠံအထံၣ်ဝဲဒၣ်လၢဖိၣ်ဃဲဘိလီၤဝဲဒၣ်ထံချီလၢစီၤပၤခီၣ်ဒ့လိၤဒ်ဟဲအ့န့ဝဲဒၣ်ဖိၣ်ဃဲတဲဝဲ ဖိၣ်ဃဲနရံၣ်န့ၣ် တပံဘၣ်ဝဲနမၤယါန့ၣ် ပှၤခီၣ်ဒ့မံလၢာ်ကၠီတဲဝဲနီၤ. ဒီးသ့ၣ်ညါတဲဝဲ, ယဘိလီၤဒီးစီၤပၤတဂၤတကိးပသူကိးပတီၤ ယတနာ်အီၤဒီးတဲဝဲနီၤ. ပှၤဝံၤလီၤန့ၣ်ဖိၣ်ဃဲန့ၣ် ဒုးကးထီၣ်ဝဲဒၣ်ဆ့ဖိဆ့ဂၤဝံၤလီၤန့ၣ်နီၤ. စီၤပၤတဲအီၤ ဖိၣ်ဃဲ တနံၤညါအံၤ နကဘၣ်လဲၤက့ၤယၤလၢ သဝီတဖျၢၣ်တဲဝဲ. သဝီတဖျၢၣ်န့ၣ် ပှၤစွဲပစံးအါမးနီၤ, ယကလဲၤပှ့ၤဝဲဒၣ်တၢ်ဂီၤတဘ့ၣ်တဲဝဲ. ဖိၣ်ဃဲတဲအီၤလဲၤသၢ, ဖိၣ်ဃဲလဲၤက့ၤအီၤလံနီၤ. လဲၤဝဲနုာ်အီၤလၢဟံၣ်ဖးဒိၣ်တဖျၢၣ် ပအိၣ်ဒီးတၢ်ဂီၤတစှၤဘ့ၣ်ဘၣ်နီၤ, ပှၤစွဲတၢ်ဂီၤန့ၣ်. စီၤပၤလဲၤဆ့ၣ်နီၤကွၢ်ဒီးတၢ်ဂီၤတဘ့ၣ်နီၤ. တၢ်လွဲၢ်အိၣ်နီတမံၤလၢတၢ်ဂီၤတဘ့ၣ်န့ၣ်အပူၤန့ၣ် ပှၤစွဲလီၤတၢ်လွဲၢ်ဂီၤဂီၤအိၣ်တခါန့ၣ်. ဖဲန့ၣ်နီၤ စီၤပၤဆ့ၣ်နီၤကွၢ်ညါဒီနၣ်ရံၣ် ဖိၣ်ဃဲတဲဝဲဒၣ်, စီၤပၤ, နဆ့ၣ်နီၤကွၢ်ပသ့ဒီးတၢ်ဂီၤတဘ့ၣ်န့ၣ် ထီၣ်ဘးလၢဒီနၣ်ရံၣ်လံ. တၢ်ဂီၤတဘ့ၣ်ယတထံၣ်တၢ်လီၤတိၢ်လီၤဆီနီတမံၤလဲၣ်. အိၣ်ဝဲဒၣ်ဒီးတၢ်သွံၣ်တစဲးဖိ, ဒီးနကွၢ်ပသ့တၢ်ဂီၤတဘ့ၣ်ဒီနၣ်ရံၣ်တဘျဲဘၣ်နၤဒံးဧါ, လဲၤလဲၤကွၢ်တၢ်ဂီၤလၢအဂၤသ့. စီၤပၤတဲ လဲၤဘၣ်တဲဝဲ, ယအဲၣ်ဒိးကွၢ်တၢ်ဂီၤတဘ့ၣ်အံၤလီၤ. တစိၢ်ဖိပှၤမၤတၢ်ဖိတဂၤန့ၣ် ဟဲတဲဝဲဒၣ်, စီၤပၤမၤသးဒ်လဲၣ်, နကွၢ်တၢ်ဂီၤတဘ့ၣ်အဂ့ၤယၤ. ဖဲန့ၣ်ဖိၣ်ဃဲန့ၣ် စံးဝဲဒၣ်ပှၤမၤတၢ်ဖိတဂၤန့ၣ်နီၤ, တၢ်ဂီၤတဘ့ၣ်ဒီး ယအဲၣ်ဒိးသ့ၣ်ညါထံနၤ, တဘ့ၣ်န့ၣ်ဆံးအါလဲၣ်နီၤ. ဖဲန့ၣ် ပှၤမၤတၢ်ဖိတဂၤတဲအီၤ, တၢ်ဂီၤတဘ့ၣ်ဒီး ယဆိကမိၣ်ဒီးအပှ့ၤဒီး ယတနီၣ်ဘၣ်ဒံးဘၣ်, ယဆိကမိၣ်ဒီးကဘၣ်လၢ3000 ဘျဲၣ်နီၤ. ဖိၣ်ဃဲကၠီၣ်ထံတၢ်လၢစ့3000 ဘျဲၣ်, ဖဲန့ၣ်စ့3000 ဘျဲၣ်ဒၣ်နပှ့ၤဟံၣ်န့ၣ်တဖျၢၣ်ညါနီၤ. ဖိၣ်ဃဲတဲ 3000 ဘျဲၣ်ညါဧါ, အပှ့ၤဒိၣ်လၢအဝဲစီၤပၤတလိၣ်ပှ့ၤတဂ့ၤတဲဝဲ, နတၢ်ဂီၤတဘ့ၣ် 3000 ဘျဲၣ်ညါ, တၢ်ဂီၤယယိဖိဒီးအိၣ်ဒီးလွဲၢ်ဂီၤတခါလီၤ. လၢယမ့ၢ်စွဲန့ၢ်နၤမးနီၤ, ယမၤအါထီၣ်လွဲၢ်သ့ဒီဒူၣ်ဒီထၢနီၤ, ယဆါန့ၢ်နၤ, ယဆါန့ၢ်နၤဖဲ50 လီၤတဲဝဲ. စီၤပၤတဲဝဲဒၣ်, ဖိၣ်ဃဲနီၤ, နသ့ၣ်ညါယၤ, ပှၤသ့ၣ်တဖၣ်လၢအကွၢ်ဂ့ၤတၢ်ဂီၤပှ့ၤတၢ်ဂီၤဒီးစူးပာ်ဝဲဒၣ်တၢ်ဂီၤပစံးသ့ၣ်တဖၣ်န့ၣ်န့ၣ်နီၤ, အခီပညီန့ၣ် တမ့ၢ်ဝဲဒၣ်ပှၤယိယိဖိဘၣ်နီၤတဲဝဲ. အဝဲသ့ၣ်န့ၣ်တူၢ်ဘၣ်ဝဲဒၣ်အိၣ်ဒီးအခီပညီ, တၢ်ဂီၤတဘ့ၣ်ဒီးတဘ့ၣ်န့ၣ် အခီပညီယီၤမး, အဃိန့ၣ်နီၤ အဝဲသ့ၣ်ပှ့ၤဝဲဒၣ်န့ၣ်လီၤ. တစိၢ်ဖိမၤတၢ်ဖိတဂၤန့ၣ် ဟဲတဲဝဲဒၣ်, စီၤပၤဧၢ, တဲဝဲ ဘၣ်ဃ့ဝံသးစူၤနီၤ, မ့ၢ်ကတၢ်ဂီၤတဘ့ၣ်အပှ့ၤန့ၣ် ယတဲကမၣ်, အနီၢ်ကီၢ်န့ၣ် 450 မၢတဲဝဲ. ဖိၣ်ဃဲန့ၣ်ကျိၣ်ထီၣ်မဲာ်, စီၤပၤ 450 မၢနကပှ့ၤန့ၣ်, မတၤတဂၤကပှ့ၤတဂၤလၢပှၤပှ့ၤနီတဂၤဘၣ်နီၤတဲဝဲ, နတၢ်ဂီၤတဘ့ၣ်အပှ့ၤဒိၣ်တလၢ. စီၤပၤတဲ ယကပှ့ၤတၢ်ဂီၤတဘ့ၣ်အံၤလီၤနီၤ. ဖိၣ်ဃဲကၠီထံသးလၢ ဖိၣ်ဃဲတဲဝဲဒၣ်, စီၤပၤ, နမ့ၢ်လိၣ်ဘၣ်တၢ်ဂီၤကဲ နတတဲယၤဘၣ်လဲၣ်နီၤ, ယကစွဲန့ၢ်နၤဒ်နီၤ, ယဟ့ၣ်နၤဝဲနၤ free free လီၤ တဲဝဲနီၤ. ပှၢ်ဖိၣ်ဃဲန့ၣ် လၢအဂီၢ်န့ၣ်ဒွးတၢ်တကဲဘၣ်နၤဧၢနီၤ. ဝံၤလီၤန့ၣ် အဝဲသ့ၣ်ဟးက့ၤလၢဟံၣ်န့ၣ်နီၤ. ဟးက့ၤလၢဟံၣ်လီၤန့ၣ် ဖဲန့ၣ် ဖိၣ်ဃဲန့ၣ်အဲၣ်ဒိးသ့ၣ်ညါဝဲဒၣ် တၢ်မနုၤကဲထီၣ်သးဒီးစီၤပၤလဲၣ်နီၤ, ဘၣ်မနုၤဃိစီၤပၤန့ၣ် အစုဒ့လီၤဘျ့ ခီၣ်ဒ့လီၤဘျ့ဟးတသ့ဘၣ်လဲၣ်နီၤ. ဒီးနီၢ်ကီၢ်န့ၣ်နီၤ စီၤပၤန့ၣ်တဲအီၤ, ဖိၣ်ဃဲဧၢ တဲဝဲဒၣ်နီၤ, လၢညါခါန့ၣ်နီၤ ယအဲၣ်ဘၣ်ဒီးပိာ်မုၣ်တဂၤ တဲဝဲ ဒိၣ်ပိာ်မုၣ်ဂ့ၤမး, ပခံဂၤန့ၣ်ပအဲၣ်လိာ်သး ဒီးပလိၣ်ဘၣ်လၢပဖိ, ဒီးတဲဝဲဒၣ် ယမါတဂၤအံၤန့ၣ် အဖိအိၣ်တန့ၢ်ဘၣ် တဲဝဲ အဖိလီၤတဲာ်ယဲၢ်ဘျီညါ. ဖိၣ်ဃဲတဲ အ့ လီၤတဲာ်ယဲၢ်ဘျီညါဧါ, မ့ၢ်တဲဝဲဒၣ်, ခီဖျိလၢအဖိလီၤတဲာ်ယဲၢ်ဘျီအဃိန့ၣ် ဖိအိၣ်တန့ၢ်ဘၣ်အဃိန့ၣ် အဝဲလဲၤကွၢ်ဖိန့ၢ်ဝဲဒၣ်အဖိမုၣ်တဂၤ, တဲဝဲဒၣ်န့ၣ် ယဖိမုၣ်တဂၤအံၤန့ၣ် ကဲဝဲဒၣ်ပှၤတဂၤလၢ ယကွၢ်ဖိအီၤန့ၣ်လီၤ, တမ့ၢ်ယဖိနီၢ်ကီၢ်ဘၣ်. ဒီးမ့မ့ၢ်လၢ စီၤပၤန့ၣ်စံးဖိၣ်ဃဲ မ့မ့ၢ်လၢနၤမး တဲဝဲ, ဖိၣ်ဃဲတဲအီၤ, ယၤန့ၣ် ယမိၢ်ယပၢ်သံသဒၣ်ကွံာ်ယၤလၢယနီၢ်ဆံးခါလံ တဲဝဲ, သနာ်က့မ့ၢ်လၢယတၢ်ဂ့ၢ်တၢ်ကျိၤန့ၣ် အဝဲ ဘံဘူကၠီၤသဲဂ့ၤမး တဲဝဲ. စီၤပၤတဲအီၤ ဘံဘူကၠီၤသဲယၤလဲၣ်နၤ, တဲဝဲဒၣ်ယကဲအံၤ, ယမုၢ်ဂၤန့ၣ်နီၤ အဝဲကွၢ်ဖိယၤ, ဒီးလုၢ်ဒိၣ်ထီၣ်ယၤ, ဒီးဖဲန့ၣ်အခါအဝဲအိၣ်ဒီးအဝၤ, ဒီးအဖိန့ၣ်ကအိၣ်ဝဲဒၣ်ခံဂၤသၢဂၤ, ဒီးအဝဲသ့ၣ်န့ၣ်အ့ၣ်လိာ်သးဒီးလီၤဖး, လီၤဖးဝံၤအဝၤအိၣ်ဒီးလၢသီတဂၤ, ဒီးအဝၤခံဂၤတဂၤန့ၣ်စ့ၢ်ကီးအဖိအိၣ်ဒီးသၢဂၤလွံၢ်ဂၤ, ခဲခဲအံၤန့ၣ်တဲဝဲ, ယဒီပုၢ်ဝဲၢ်အိၣ်ဒီဒူၣ်တဲဝဲနီၤ, ဒီးတကးဒံးဘၣ် အဝၤအိၣ်ဒံးတဂၤဒံးနီၤ. စီၤပၤကၠီထံသးလၢ ဒီးနမုၢ်ဂၤတဂၤအံၤအဝၤအါဒၣ်လဲာ်နီၤ. ဖိၣ်ဃဲတဲအဃိန့ၣ်မ့ၢ် ယတဲနၤ ဘံဘူကၠီၤသဲဂ့ၤမးနီၤ, ယမ့ၢ်စံးလၢယဂ့ၢ်ယကျိၤန့ၣ်, ဒီးနီၢ်ကီၢ်န့ၣ် ယတကဲဝဲဒၣ်အဖိနီၢ်ကီၢ်ဘၣ်နီၤ, ယကဲဝဲဒၣ်အဖိဒိၣ်ခွါန့ၣ်လီၤ. အကွၢ်ဖိယၤအဃိန့ၣ် ယကိးလၢမိၢ်လၢမိၢ်တဲဝဲ. ခဲကဲအဖိန့ၣ်အိၣ်ဒီဒူၣ်, ဒီးအဖိမုၣ်ဖိခွါသ့ၣ်တဖၣ်န့ၣ် ယပာ်လၢဒီပုၢ်ဝဲၢ်န့ၣ်လီၤ. ဘၣ်ဆၣ်ဒီး လၢပူၤကွံာ်ခီဖျိလၢယတက့ၤဟးအိၣ်ကိးဝဲသ့ၣ်ဘၣ်အဃိန့ၣ်နီၤ, ယမိၢ်န့ၣ်နီၢ်ဟးထီၣ်ကွံာ်ယၤလၢဟံၣ်ပူၤတဲဝဲနီၤ, ယမုၢ်ဂၤန့ၣ်နီၢ်ဟးထီၣ်ကွံာ်ယၤ. စီၤပၤကနၣ်ဒီးလီၤသးကညီၤယဲနီၤ. ဒီးလၢခံတနံၤ ဖိၣ်ဃဲဆီဒီးလ့ယီၤလဲၤဟးလိာ်ကွဲဝဲဒၣ်လၢသဝီပူၤန့ၣ်လီၤနီၤ. ဖဲန့ၣ် စီၤပၤသကိးအိၣ်တဂၤ သ့ၣ်ညါဝဲဒၣ်ဖိၣ်ဃဲအဂ့ၢ်အကျိၤအဃိန့ၣ် သူၣ်ကိၢ်သးဂီၤဒၣ်လၢစီၤပၤအဂီၢ်, ဒီးလဲၤထံၣ်လိာ်သးဒီးစီၤပၤန့ၣ်လီၤ. ကိးထံၣ်လိာ်သးဒီးစီၤပၤလီၤန့ၣ် ဖဲန့ၣ်အခါဖိၣ်ဃဲန့ၣ်အိၣ်လၢတၢ်ချၢနီၤ. ဖဲန့ၣ်စီၤပၤန့ၣ်စံးအီၤ သကိး, နကိးထံၣ်လိာ်သးဒီးယၤန့ၣ် တၢ်ဂ့ၢ်တၢ်ကျိၤမနုၤလဲၣ်နၤ တဲဝဲဒၣ်. စီၤပၤသကိးတဂၤအံၤတဲအီၤ စီၤပၤဧၢ, နပျဲၢ်ဖိတဂၤန့ၣ်န့ၣ် ဖိၣ်ဃဲတဂၤန့ၣ် သ့ၣ်ညါအဂ့ၢ်အကျိၤယၤ ပှၤတဂၤန့ၣ်အၢသီဂ့ၤမးနီၤ. လၢပူၤကွံာ်အီၣ်ဟုၣ်တၢ်မၤဒၢၣ်ပှၤကညီအဃိန့ၣ် ဘၣ်လဲၤအိၣ်လၢဃိာ်ပူၤ, ဒီးခဲကဲယသူၣ်ကိၢ်သးဂီၤဒၣ်လၢနဂီၢ်တဲဝဲ. မ့ၢ်သ့န့ၣ် ငါနပျဲၢ်လၢသီ တလိၣ်ငါလၢၤအီၤလၢၤဘၣ်, ခဲကဲဘၣ်သ့ၣ်မၤသံနၤသ့နီၤ, မၤဒၢၣ်နၤမၤအၢမၤသီနၤသ့. ဒီးအီၤန့ၣ်ကဲပှၤဖိၣ်ဃဲလီၤ ပှၤဖိၣ်ဃဲယဲၢ်န့ၣ်တဲဝဲဒၣ်. အဝဲသ့ၣ်န့ၣ်ကမၤတၢ်တမံၤတမံၤ တကနၣ်ဃုာ်ပှၤဂၤဘၣ် တကွၢ်န့ၢ်ပှၤဂၤမဲာ်ဘၣ်နီၤ, မ့ၢ်အဲၣ်ဒိးမၤသံမၤသံလီၤ. စီၤပၤန့ၣ်တဲအီၤ သကိးဧၢနီၤ, နကွၢ်စ့ၢ်မးယတၢ်အိၣ်မူပူၤဒံး, ယမ့ၢ်လိၣ်ဘၣ်ကျိၣ်စ့ကျိၣ်စ့လၢယဂီၢ်န့ၣ်လၢပှဲၤ, ယလိၣ်ဘၣ်တၢ်တမံၤတမံၤလၢပှဲၤကိးမံၤဒဲးလီၤ. သနာ်က့ပှၤတဂၤလၢကဟဲကွၢ်ထွဲယၤန့ၣ် ယလိၣ်ဘၣ်ဝဲဒၣ်ပှၤတဂၤလၢ အတၢ်တအိၣ်တၢ်တယၢၤနီတမံၤဘၣ်နီၤ, ဒီးတဒွးတၢ်လၢပှၤဂၤအဂီၢ်ယဲဘၣ်, ဒီးအါနၢ်တၢ်တသ့ဘၣ်, ယလိၣ်ဘၣ်ပှၤကညီယဲန့ၣ် တဲဝဲဒၣ်နီၤ. ဘၣ်မနုၤဃိလဲၣ် လၢပူၤကွံာ်ပှၤဟဲကွၢ်ထွဲဝဲဒၣ်စီၤပၤဝဲသ့ၣ်တဖၣ်န့ၣ်န့ၣ်, ခီဖျိအါနၢ်စီၤပၤမ့ၢ်မၤဝဲဒၣ်ယဲယဲယဲ သးဝဲဒၣ်လၢစီၤပၤတစဲးဘၣ်ဧၢ, စီၤပၤကအ့န့ၢ်အ့ဆိန့ၣ် ဖိၣ်ဃဲန့ၣ်တမ့ၢ်ယါန့ၣ်ဘၣ်နီၤ. အဝဲမ့ၢ်မၤန့ၣ် အကစၢ်မၤလၢာ်ကၠီ ကစၢ်ဆၢတဲာ်တဂၤမၤတဂၤလဲၤတဂၤနီၤ, စီၤပၤကနၣ်တကနၣ်သ့ၣ်ညါဘၣ် ဒုးအီစီၤပၤညါဖီသ့ၣ်တဖၣ်န့ၣ် ဒုးအီဝဲဒၣ်လၢာ်ကၠီနီၤ. စီၤပၤသကိးန့ၣ်တဲအီၤ အဂ့ၤလံဂ့ၤလံ ယၤဒီးယဟ့ၣ်သးကိၢ်တၢ်လၢနဂီၢ်အဃိန့ၣ် ယဟ့ၣ်ပလီၢ်နၤ, တၢ်မ့ၢ်ကဲထီၣ်သးတမံၤတမံၤဂ့ၤဒီး တမ့ၢ်ယတၢ်ကမၣ်ဘၣ်တဲဝဲ. ပှၤ ဖိၣ်ဃဲတကျၢၤဒံးဘၣ်, စီၤပၤန့ၣ်ကွၢ်ကၠိ စီၤပၤတဲလိၣ်ကိၢ်တဂ့ၤတဲဝဲ, ဒီးတနံၤညါအံၤ နဟဲလၢယအိၣ်န့ၣ် တၢ်တဲအိၣ်ပှဲၤအံၤလၢ်. စီၤပၤသကိးတဲအီၤ အိၣ်ပှဲၤအံၤလီၤနီၤ, ဝံၤလီၤဝဲက့ၤ. ဖဲန့ၣ်ဝံၤစီၤပၤန့ၣ်နီၤ အဝဲကိးကၠိဝဲဒၣ်ဖိၣ်ဃဲဒီး တဲဝဲဒၣ်ဖိၣ်ဃဲ, တနံၤညါအံၤန့ၣ် လဲၤဟးက့ၤအတၢ်လီၢ်တတီၤတဲဝဲ. အဝဲလဲၤဟးဝဲဒၣ်လၢ ပှၤပိာ်မုၣ်လၢအဝဲသ့ၣ်စံၣ်တၢ်လီၢ်နၤဧၢနီၤ. ဖဲန့ၣ်မၤယါလီၤ. ဖိၣ်ဃဲန့ၣ်အဲၣ်ဒိးဝဲဒၣ်လၢစီၤပၤန့ၣ်တူၢ်ဘၣ်တၢ်အံၤနီၤ. အဃိန့ၣ် ဝၤစံၣ်န့ၢ်ဝဲဒၣ်စီၤပၤနၢ်ကုပှၢ် တၢ်ဘၣ်စီၤပၤမုာ်အံၤမးနီၤ. ဘၣ်မ့ၢ်လၢဖိၣ်ဃဲဒီး ပှၤစံၣ်န့ၢ်ဖံဘၣ်ဃိတၢ်ဘၣ်မုာ်တံၢ်နီၤ. ဝံၤလီၤန့ၣ် အဝဲသ့ၣ်ဟးက့ၤ, ဖဲဟးက့ၤအီလုၢ်ထံလုၢ်နိဝံၤလီၤန့ၣ်နီၤ, စီၤပၤန့ၣ်အဝဲတမံဒံးဘၣ်. အဝဲကိးဝဲဒၣ်အပျဲၢ်မုၣ်ခိၣ်ဆၢၣ်တဂၤန့ၣ်ဒီး မၢဝဲဒၣ်ကွဲးဝဲဒၣ်လံာ်တဘ့ၣ်နၤ. အပျဲၢ်မုၣ်ခိၣ်ဆၢၣ်တဂၤကွဲး စီၤပၤန့ၣ်တဲထီၣ်ဝဲလၢထးခိၣ်နီၤ, စီၤပၤကွဲးလံာ်တသ့, စုဒ့ခီၣ်ဒ့တဂ့ၤဘၣ်. ဖဲန့ၣ်ဝံၤ မၤယါလီၤ. ဖိၣ်ဃဲန့ၣ်နီၤ အဝဲဆ့ၣ်နီၤအီၣ်မ့ၤဒီး ဒီးမုၢ်ပှၢ်ကံနီၤ ပှၤမၤတၢ်လၢဟံၣ်ပူၤတဂၤန့ၣ်, တဲမုၢ်ဝါကၠံ, စီၤပၤတဂၤအံၤ အကွဲးအိၣ်သကိးမတၤတဂၤလံာ်လဲၣ်နၤ တဲဝဲနီၤ. မုၢ်ဝါကၠံတတဲပၠးအီၤဘၣ်. ဟ့, ဖိၣ်ဃဲတဲဝဲ နတလိၣ်ကနၣ်ဃုာ်တဂ့ၤ. စီၤပၤကွဲးန့ၢ်မတၤတဂၤလံာ်မတၤတဂၤလဲၣ်လဲၣ် နတလိၣ်ကနၣ်ဃုာ်တဂ့ၤ အတၢ်ဂ့ၢ်တၢ်ကျိၤ. ယအဲၣ်ဒိးသ့ၣ်ညါတဲဝဲ, ယၤန့ၣ်ယကွၢ်ထွဲစီၤပၤနီၤ. အဃိန့ၣ် နသုဘၣ်တဲယၤ, နသုကပာ်ခူသူၣ်ဝဲယဲတသ့ဘၣ်နီၤ. ဖိၣ်ဃဲန့ၣ် အဝဲမ့ၢ်အဲၣ်ဒိးသ့ၣ်ညါတၢ်တမံၤတမံၤဂ့ၤန့ၣ် ဘၣ်သ့ၣ်ညါလီၤ. မုၢ်ဝါကၠံဒီး, နမ့ၢ်အဲၣ်ဒိးသ့ၣ်ညါန့ၣ် ယကတဲပၠးနၤဒၣ်ဝဲ. တဲဝဲဒၣ်နီၢ်ကီၢ်စီၤပၤန့ၣ်နီၤ, အကွဲးအိၣ်သကိးဝဲဒၣ်မုၣ်ကနီၤလံာ်တဂၤနၤဧၢ. ဟါ, ဖိၣ်ဃဲတဲဝဲ, ကွဲးအိၣ်သကိးန့ၢ်မုၣ်ကနီၤလံာ်ဧါ. အိ, စီၤပၤလီၢ်ခၢၣ်ကဲကဲအံၤအီၤမၢတဲဝဲဒၣ်နီၤ. ပှၤတဂ့ၤပှၤတတဲပၠးဂၤဘၣ် ခိၣ်နူာ်လံၣ်မးဂ့ၤမးနီၤတဲဝဲ. ကွဲးအိၣ်သကိးမုၣ်ကနီၤလံာ်, လီၢ်ခၢၣ်ပှၤတဂၤယသးအါယမၢတဲဝဲဒၣ်နီၤ. ခီပညီဒီး လၢညါခါစီၤပၤန့ၣ် အမါအိၣ်ဘူးယံၤ မုၣ်ကနီၤအိၣ်ယံၤနီၤ, ခဲခဲအံၤ အဝဲလီၤဖးလံအဃိန့ၣ် အဝဲကွဲးအိၣ်သကိးမုၣ်ကနီၤလံာ်လၢသီတဂၤ. ပှၤဖိၣ်ဃဲနၢ်ဟူဒံး ဖိၣ်ဃဲအိၣ်တသ့တဘၣ်လၢၤဘၣ်. ဖိၣ်ဃဲတဲဒၣ်, မၤဒၣ်ဝဲ မၤဒၣ်ဝဲနီၤ. ဖိၣ်ဃဲအီၣ်မ့ၤဝံၤက့ၤဆ့ၣ်နီၤလၢစီၤပၤအကပၤလီၤ ဝဲကနၣ်လံနီၤ. စီၤပၤတဲဒၣ်စီၤပၤကွဲးလံာ်. ဖဲန့ၣ် ဖိၣ်ဃဲန့ၣ် တဲဝဲဒၣ် စီၤပၤ, နကွဲးအိၣ်သကိးန့ၢ်မတၤတဂၤလံာ်လဲၣ်. စီၤပၤအပျဲၢ်မုၣ်ခိၣ်ဆၢန့ၣ်တဲဒၣ်, ဖိၣ်ဃဲ နတလိၣ်သံကွၢ်တဂ့ၤ. အံၤန့ၣ်ကဲဝဲဒၣ် စီၤပၤတၢ်ဂ့ၢ်တၢ်ကျိၤတဘၣ်ဃးနၤဘၣ်နီၤ. ဖိၣ်ဃဲတဲတဘၣ်ဃးညါလဲၣ်, ကဲကဲယကဲပှၤတဂၤလၢကွၢ်ထွဲဝဲဒၣ် စီၤပၤအဃိန့ၣ်နီၤ, စီၤပၤကမၤတမံၤတမံၤ ယဘၣ်သ့ၣ်ညါလၢာ်ကၠီလီၤတဲဝဲဒၣ်နီၤ. စီၤပၤတဲအီၤ, ယကွဲးအိၣ်သကိးန့ၢ်မုၣ်ကနီၤလံာ်မးတဲဝဲ. အိ, နကွဲးအိၣ်သကိးန့ၢ်မုၣ်ကနီၤလံာ်ဧါ. ကဲဝဲဒၣ်မဟါဂုတဂၤဃီလၢနဒုးနဲၣ်ပၠးအဂီၤဂၤန့ၣ်တမ့ၢ်ဝဲလဲၣ်နီၤ. တဲဒၣ်အၢတမ့ၢ်ဘၣ်, လီၤဆီနီၤ. နနသးအါမး ဝဲတဲစီၤပၤနီၤ. ဖဲန့ၣ်န့ၣ်နီၤ, စီၤပၤန့ၣ် အဝဲသ့ၣ်ကွဲးအိၣ်သကိးလံာ်ဒီးပိာ်မုၣ်တဂၤန့ၣ်နီၤ, လၢအပူၤကွံာ်န့ၣ် ဖိၣ်ဃဲန့ၣ်ဘၣ်ပာ်ဝဲဒၣ်လံာ်ဒူၣ်န့ၣ် ဒီဒူၣ်ဒီထၢနီၤ. ဖိၣ်ဃဲစံးအီၤ, စီၤပၤ, နကွဲးအိၣ်သကိးလံာ်ဒီးပိာ်မုၣ်တဂၤအံၤဒီး အကွဲးဆၢနၤန့ၣ်ဧါ. န့ၢ်ဝဲဒၣ် ပှဲၤနံၣ်ပှဲၤလါလံလဲၣ်နီၤ. စီၤပၤဆိကမိၣ် စီၤပၤတဲယတနီၣ်ဘၣ်လၢၤဘၣ်နီၤ. မ့မ့ၢ်လၢအပျဲၢ်မုၣ်န့ၣ်ဒီး ထီၣ်ဘးဝဲဒၣ် 6 လါဘျဲၣ်လံ. 6 လါဘျဲၣ်လံဧါတဲဝဲ. နသုကွဲးအိၣ်သကိးလိာ်သးလံာ်န့ၢ် 6 လါဘျဲၣ်လံ, တတိလိာ်သးနီတဘျီယံၤဘၣ်, တတဲအိၣ်သကိးတၢ်နီတဘျီယံၤဘၣ်, နီတဘျီဘၣ် စီၤပၤတဲ. အါ, တၢ်အံၤတပ့ၢ်ဘၣ်တပ့ၢ်ဘၣ်နီၤ. ဖဲန့ၣ် စီၤပၤတဲဝဲဒၣ်, လၢအဟံၣ်န့ၣ် အ phone အိၣ်ဧါတဲဝဲ, တၢ်အီၣ် phone ဝဲထိ phone လၢပျၢၤဒူၣ်န့ၣ်မးနီၤ, အိၣ်ဒီးအပျံၤဖးထီဒူၣ်န့ၣ်. စီၤပၤတဲဘၣ်သ့ၣ်သ့ၣ်အိၣ်ဧါသ့နီၤ. ဒီးမ့ၢ်အိၣ်ဒီးနတထိဘၣ်လီၤ. အဝဲဟံးထီၣ်ဝဲဒၣ်လံာ်တဘ့ၣ်န့ၣ်လၢပိာ်မုၣ်တဂၤန့ၣ်က့ၤကွဲးဆၢန့ၢ်အီၤန့ၣ်နီၤ. ဖိၣ်ဃဲကွၢ်လီၤ ဖိၣ်ဃဲတဲ, ကဘၣ်အိၣ်ဒၣ်ဟီနီၤ, phone နီၣ်ဂံၢ်မဒုဧါနီၤ. အဝဲကွၢ်လီၤဝဲထံၣ်ဝဲနီၢ်ကီၢ်နၤဧၢ. ဖဲန့ၣ်အခါ စီၤပၤန့ၣ်တဲဖိၣ်ဃဲမၤဘၣ်ဆိနီၤ, ယၤန့ၣ် ယကွဲးအိၣ်သကိးလံာ်ဒီး ကဲကဲန့ၣ် ဘၣ်ယၤမုာ်ဒိၣ်ဒံးနီၤ, ယဖးဘၣ်အလံာ်, ယတဲဒၣ်သ့ၣ်တသ့အါယံၤဘၣ်အဃိန့ၣ်နီၤ, ယကွဲးအိၣ်သကိးလံာ်ကဲ ယတူၢ်ဘၣ်လၢအဂ့ၤ. ဖိၣ်ဃဲတဲတန့ၢ်ဘၣ်, စီၤပၤနမၤယဲတန့ၢ်ဘၣ်, နတဲဒၣ်ဒီးအီၤန့ၢ် 6 လါလံတဲဝဲ, နတတဲအိၣ်သကိးဒၣ်ဒီးအီၤနီတဘျီ, နတထံၣ်မဲာ်သၣ်နီတဘျီ, အါတပ့ၢ်ဘၣ်တပ့ၢ်ဘၣ်နီၤ, ယကထိဒံးနီၤ. ဖိၣ်ဃဲကွၢ်လီၤဝဲလံ နထံၣ်ယဟံၣ်နၤ phone နီၣ်ဂံၢ် ယကွဲးလီၤဝဲဒၣ် phone နီၣ်ဂံၢ်လၢလံာ်ပူၤ, အခီပညီန့ၣ်နီၤ အမၢနထိ phone လၢအအိၣ်တဲဝဲ. စီၤပၤန့ၣ်တဲဝဲတထိတဂ့ၤ ထိတဂ့ၤ ထိဘၣ်ဆိနီၤ, ယတဲတသ့ဘၣ်. ဖိၣ်ဃဲတဲအီၤတဲတသ့ယဲလဲၣ် နထးခိၣ်အိၣ်ဒီးနီၤ. ဖိၣ်ဃဲလဲၤဖီၣ်ထီၣ်ဝဲဒၣ်စီၤပၤ phone လၢပျၢၤတဖျၢၣ်န့ၣ်လီၤန့ၣ် ဖိၣ်ဃဲဘ့ၣ်လီၤဝဲဒၣ်နီၣ်ဂံၢ်ကြဲးကြဲးကြဲးနီၤ, မၤတရံးထီၣ်ဝဲဒၣ်လီၤ. ထိ phone လီၤန့ၣ် hello နီၤ, ဘၣ်ဝဲဒၣ်လၢပိာ်မုၣ်တဂၤန့ၣ် အပျဲၢ်မုၣ်နီၤ, တမ့ၢ်ဝဲဒၣ်ပိာ်မုၣ်တဂၤန့ၣ်ကစၢ်. ဖဲန့ၣ် စီၤပၤလံတဲဝဲ, အကလုၢ်သီၣ်မုာ်တံၢ်နီၤ, ပှၤတဲဘၣ်တၢ်ဒိၣ်တၢ်ကဂ့ၤနၤ နတဲဒံး. လဲၤဟ့ၣ်လီၤ phone လၢစီၤပၤနၢ်ပၤဒီး စီၤပၤတသ့ၣ်ညါဒီးဘၣ်တဲယါလီၤနီၤ. တဲဝဲဒၣ် hello, သးခုလၢနၢ်ဟူဘၣ်နကလုၢ်နီၤ, နကလုၢ်လီၤအဲၣ်ညါ. ဖဲန့ၣ်တဲဝဲဒၣ်, အ တမ့ၢ်ယၤဘၣ်, ယၤန့ၣ်တမ့ၢ်ဟံၣ်ကစၢ်ဘၣ်, ယကဲဝဲဒၣ်ဟံၣ်ကစၢ်အပျဲၢ်နီၤ. ဖိၣ်ဃဲကၠီဒံးယၤလၢ ပှၤတဂၤကလုၢ်လီၤအဲၣ်ဒီး တမ့ၢ်လၢဟံၣ်ကစၢ်ဒီး မၤလၢဟံၣ်ကစၢ်ဒံး. ဟံၣ်ကစၢ်အပိာ်မုၣ်န့ၣ်ဟဲတဲ မတၤတဂၤလီၤ. ဖဲန့ၣ်အတၢ်အဝဲသ့ၣ်ကိးခူသူၣ်လိာ်သးမံၤအိၣ်မးနီၤ, စီၤပၤကိးခူသူၣ်ဝဲဒၣ်လၢအမံၤခူသူၣ်ဖျၢၣ်န့ၣ် အီ နၤလၢ သးခုညါလၢနထိ phone နီၤ, ဘၣ်စီၤပၤသးခုဒ်နီၤဘျီညါ. တၢ်ကွဲးအိၣ်သကိးသးလံာ်ထီၣ်ဘးလၢ 6 လါဘျဲၣ် တတဲဘၣ်ဒၣ်ယဲနီတဘျီ, အံၤန့ၣ်ကဲဝဲဒၣ်တတၢတဘျီလၢတဲအိၣ်သကိးတၢ်န့ၣ်လီၤနီၤ. အဃိန့ၣ်တဲအါလီၤန့ၣ် ဖိၣ်ဃဲဒီးအပျဲၢ်မုၣ်န့ၣ်ဟးထီၣ်တၢ်ချၢလံနီၤ, အဝဲသ့ၣ်ခံဂၤန့ၣ်တဲနၤနီၤ. ပျဲတုၤတဲတၢ်ဝံၤလီၤန့ၣ်နီၤ, ဖိၣ်ဃဲန့ၣ်တဲအီၤ နထံၣ်ဒံးဧါစီၤပၤတဲဝဲ, ယတဲနၤလံ, နမ့ၢ်မၤလၢကွဲးလံာ်ယဲအံၤလဲၤလိၤဒုးနကွဲးကဲလၢၤဝဲလဲၣ်နီၤ, အံၤမၤသးယါလီၤ ခဲကဲနတဲလၢ phone နထိအိၣ်သကိးလိာ်သးယဲညီလီၤမ့ၢ်ဧါ. ပှၤစီၤပၤန့ၣ်နံၤဒီးမိၢ်လ့ၤမိၢ်လ့ၤနီၤ. ဘျီန့ၣ် ဖိၣ်ဃဲန့ၣ်တဲအီၤ, စီၤပၤ, မၤသးယါလဲၣ် နစံးအီၤယဲဖဲမုၢ်ဂၤန့ၣ်, အတကၠီၤထီထဲလဲၣ်နီၤ, အတကၠီၤဃၢထဲလဲၣ်, အဘီၣ်အုၣ်ဧါ အဃဲၤဧါနီၤ, အညၣ်အသူအညၣ်ဝါနီၤ. စီၤပၤတဲအီၤ ဖိၣ်ဃဲန့ၣ်တပံဘၣ်ဝဲ, နဆိကမိၣ်နတဲဒၣ်ဒီးပှၤကညီတတၢတဘျီ နကစးအီၤလၢ နၤန့ၣ်နညၣ်ဝါနညၣ်သူ နနီၣ်ထီထဲလဲၣ် နတယၢၢ်ဃၢထဲလဲၣ်ယါန့ၣ်အီၤ, နမၤဟဲန့ၣ်ပ့ၢ်ဝဲလဲၣ်နီၤ. ဖိၣ်ဃဲတဲဒၣ် မ့မ့ၢ်နတဲန့ၣ်ဘၣ်နီၤ. ဒီးဖဲန့ၣ်တယံာ်ဘၣ်ဒီး မၤယါလီၤ, ဖိၣ်ဃဲန့ၣ်ဃုထီၣ်ဝဲဒၣ်ကျဲလၢ ကမၢဝဲဒၣ်စီၤပၤန့ၣ်ဆ့လိာ်သးဒီးပိာ်မုၣ်တဂၤအံၤနီၤ. ဖိၣ်ဃဲစံးအီၤ, မၤယဲအံၤ, စီၤပၤနီၤ နဆှၢန့ၢ်အီၤနဂီၤတဘ့ၣ်, ဒီးအမၢအဆှၢန့ၢ်နၤဂီၤတဘ့ၣ်, ကွၢ်စၢ်မၤဒ်အဒိၣ်ပိာ်မုၣ်ဂ့ၤယါနီၤ. စီၤပၤတဲအီၤ, ဖိၣ်ဃဲ, ပ့ၢ်ယၤလၢနတၢ်မၤတခိၣ်အံၤနီၤ, ယမ့ၢ်ဆှၢန့ၢ်အီၤယဂီၤနကွၢ်ယဲ ယဆ့ၣ်နီၤလ့ၣ်ဆီၣ်အူ ယစုဒ့ခီၣ်ဒ့လီၤဘျ့ယဲဒုး, အမ့ၢ်ထံၣ်ဝဲဒၣ်ဒုးထွံၣ်သံနီၤတဝဲ, အဲၣ်ယၤကဲလၢၤဘၣ်နီၤ. ဖိၣ်ဃဲတဲအီၤ တမ့ၢ်ယၤန့ၣ်ဘၣ်စီၤပၤနီၤ, နဆှၢဒီးဆှၢတၢ်ဂီၤလၢအဂ့ၤသ့ၣ် တလိၣ်ဆှၢန့ၢ်လၢနဆ့ၣ်နီၤလၢလ့ၣ်ဆီၣ်လိာ်ဝဲလဲၣ်နီၤ, ဆှၢန့ၢ်တၢ်ဂီၤလၢအဂၤတအိၣ်နီတဘ့ၣ်အီၤနီၤ. စီၤပၤတဲအိၣ်ဝဲ, ဖဲန့ၣ်နီၤ, စီၤပၤလဲၤထုးထီၣ်တၢ်ဂီၤလီၤန့ၣ် မၢဝဲဒၣ်အပျဲၢ်မုၣ်တဂၤန့ၣ် ဆှၢန့ၢ်ဝဲဒၣ်ပိာ်မုၣ်တဂၤနီၤ. ဝဲဒၣ်အကွဲးလီၤဝဲဒၣ်လၢ လ့ၣ်ပူၤလီၤန့ၣ် မၢဝဲဒၣ်ပိာ်မုၣ်တဂၤဆှၢနီၤ. ပျဲတုၤတၢ်ဆၢကတီၢ်ဘၣ်လီၤ, လံာ်န့ၣ်ဟဲလံနၤနီၤ, ဖိၣ်ဃဲန့ၣ်အိးထီၣ်လံ စီၤပၤမးတအိးဒီး ဖိၣ်ဃဲအိးထီၣ်လၢမဲာ်ညါလံနီၤ. ဖိၣ်ဃဲအိးထီၣ်ထံဃီန့ၣ် ဖိၣ်ဃဲထံၣ်ဝဲဒၣ်လီၤ, ဖိၣ်ဃဲကွၢ်လီၤ ဖုတလၢ်ဒိၣ်အမုၢ်ဂ့ၤတံၢ်ဒီး တဲဝဲစီၤပၤနီၤ, ဂ့ၤလံဂ့ၤလံ နတၢ်အံၤဒုးနဘၣ်ဆ့လိာ်သးဒီးနီၤ. စီၤပၤတဲ ယၤဒုးယတ ready ဒံးဘၣ် လိၣ်ဆ့လိာ်သးဒံးဘၣ်, န့ၣ်လၢသဝီပူၤန့ၣ် တၢ်အီၣ်စဲအိၣ်ဒီဒူၣ်ဒီထၢဝဲဆါတၢ်နီၤ, နလဲၤဆူနီၤအီၣ်ဒီးဒ်သိးသိးန့ၣ်ဝံၤလီၤ. စီၤပၤကနၣ်ဘၣ်န့ၣ်နၢ်နၤ, မ့ၢ်ယၤန့ၣ်န့ၣ်မၤဒ်နီၤ, လၢခုကတနွံ ယကတဲအီၤလၢပလဲၤဆူနီၤအီၣ်မ့ၤဒ်သိးသိးန့ၣ်နီၤ. စီၤပၤသးခုတံၢ်နီၤ. ပျဲတုၤတၢ်ဆၢကတီၢ်ဘၣ်ဒီး စီၤပၤဆဲးလီၤသးဂ့ၤတံၢ်နီၤ, ကးထီၣ်ဆ့ကၤတဘ့ၣ်ဘ့ၣ်ဂ့ၤ ခံဘ့ၣ်ဂ့ၤ ကးဝဲဒၣ်လံနီၤ, ကးပျဲၢ်မုၣ်သ့ၣ်တဖၣ်န့ၣ် ယမ့ၢ်ကးဆ့ကၤဒူၣ်အံၤကဂ့ၤယါ. ဖိၣ်ဃဲကွၢ်ကဒံကွၢ်ကဒါတရီပှၢ်န့ၣ် ဆ့ကူဆ့ကၤဒူၣ်အံၤ အဝဲပတီၢ်ထီတလၢနၤဧၢ, မၤလၢယူကၠိဖိတအိၣ်ယၤတဲဝဲ. ဖဲန့ၣ် စီၤပၤတဲဝဲဒၣ်, ဖိၣ်ဃဲတဲဝဲ, ယကလဲၤဂ့ၤမ့ၢ်တလဲၤဂ့ၤဘၣ်လဲၣ်နီၤ. ဖိၣ်ဃဲတဲအီၤ ဒီးနဆ့လိာ်သးဝံၤလံနဘၣ်လဲၤဝဲ, ဒီးယသးအုးလၢ အဝဲမ့ၢ်ထံၣ်ယၤလီၤအဲၣ်ယၤတကဲဘၣ်နၤတဲဝဲ. နကွၢ်မး ပှၤတဂၤလၢနကအဲၣ် ဘၣ်အိၣ်လၢလ့ၣ်ဆီၣ်လိၤ စုဒ့ခီၣ်ဒ့ဟူးဂဲၤတသ့. ဖိၣ်ဃဲတဲအီၤဒီးစီၤပၤ, နတဲယၤဝံၤလံဒီးမ့ၢ်အီၤ မ့ၢ်ဘၣ်ဃးလၢတၢ်မံဃုာ်တပၤန့ၣ်န့ၣ်နီၤ, နၤန့ၣ်မ့ၢ်ဝဲမ့ၢ်ဖီၣ်နၢ်ကု ပလၢၢ်နၢ်ကုတစဲးန့ၣ် နတူၢ်ဘၣ်မုာ်လီၤတမ့ၢ်အီၤ, မ့ၢ်ဝဲစီၤပၤတဲ. ဒီးပိာ်မုၣ်တဂၤအံၤန့ၣ် ယနာ်သပှၢ်ကတၢၢ်လၢ အအဲၣ်နၤန့ၣ်နီၤ, တၢ်လၢပိာ်မုၣ်န့ၣ်တဲဝဲ, အမ့ၢ်အဲၣ်ပိာ်ခွါတဂၤန့ၣ်န့ၣ်နီၤ, တၢ်တခါန့ၣ်ကကွၢ်ဆိဝဲဒၣ်လၢ တၢ်ဂၢၢ်တၢ်ကျၢၤလၢအဂီၢ်အိၣ်ယဲၢ်နီၤ, ဘၣ်ဃးဝဲဒၣ်လၢကျိၣ်စ့တပၤန့ၣ်မး, ယမ့ၢ်အဲၣ်ဝဲဒၣ်ဒီးပိာ်ခွါတဂၤန့ၣ် အကွၢ်ထွဲယၤကသ့ယဲၢ်နီၤ, ဒီးလၢအဂၤတမံၤန့ၣ်ဒုး ယအိၣ်ဒီးဒီး ယတၢ်အိၣ်မူန့ၣ်နီၤ အ safe ယဲၢ်နီၤ, အခီပညီန့ၣ် အပူၤပူၤဖျဲးဖျဲးယဲၢ် ဘၣ်ကိၢ်ဘၣ်ဂီၤလၢအဂုၤအဂၤအိၣ်ယဲၢ် မ့ၢ်တအိၣ်ဘၣ်န့ၣ် အဲၣ်လီၤတဲဝဲ. ခဲကဲအံၤနၤန့ၣ် နအိၣ်ခဲလၢာ်တဲဝဲ, နမ့ၢ်ကွၢ်လၢကျိၣ်စ့တပၤ နကျိၣ်နစ့အိၣ်ခဲလၢာ် နကဲဘၣ်လၢစီၤပၤနီၤ, ဒီးဘၣ်ဃးလၢတၢ်အိၣ်မူလၢအဂၢၢ်ကျၢၤတပၤ လၢတလိၣ်တဲလၢရ့ၣ်နအိၣ်လံ, အဃိန့ၣ် တလိၣ်ကိၢ်ရ့ၣ်လဲၤဝံၤလီၤနီၤ. မၤယါလီၤ. ဖိၣ်ဃဲလဲၤကၢၤဝဲစီၤပၤလီၤန့ၣ်နီၤ. ဖဲန့ၣ်အခါ ဖိၣ်ဃဲတဲဝဲဒၣ်စီၤပၤပျဲၢ်မုၣ်န့ၣ် နဲနကဲပိာ်မုၣ်န့ၣ် လဲၤကၢၤအီၤန့ၣ်ဝံၤလီၤ. လဲၤဆ့ၣ်နီၤအိၣ်ခိးဒၣ်လၢန့ၣ် အဝဲသ့ၣ်ဆ့လိာ်သးနီၤ, လၢတၢ်အီၣ်ဝဲဆါဝဲဒၣ်တၢ်အီၣ်စဲအိၣ်တဖျၢၣ်နီၤ, တၢ်အီၣ်တၢ်အီမ့ၤဖိထံဖိသ့ၣ်တဖၣ်န့ၣ် စီၤပၤလဲၤဆ့ၣ်နီၤပျဲၢ်မုၣ်လီၤန့ၣ် စီၤပၤန့ၣ်သူၣ်တနီၤသးတနီၤနီၤ. ဖဲန့ၣ် နၣ်ရံၣ်န့ၣ်ဘိကဘၣ်လံ. စီၤပၤမၤတပ့ၢ်နၤအကစၢ်န့ၣ် သးအုးဝဲဒၣ်လၢပိာ်မုၣ်ဒီးမ့ၢ်ထံၣ်အီၤလီၤန့ၣ် ကွၢ်အီၤတဂ့ၤဘၣ် အဲၣ်အီၤတကဲဘၣ်နၤ. အဃိန့ၣ်အဝဲ သူၣ်တနီၤသးတနီၤတဲပျဲၢ်မုၣ်န့ၣ် ယဆိကမိၣ်ဒ်ပက့ၤသၣ်တၢ်အီၤဒံးဧါသ့နီၤ. ပျဲၢ်မုၣ်တဲလၢအိၣ်ခိးသုနီၤ ကဲတၢ်ဆၢကတီၢ်ဘိဘၣ်လံ. မ့ၢ်လၢဖိၣ်ဃဲန့ၣ် အဝဲက့ၤလၢဟံၣ်နီၤ, က့ၤဟးအိၣ်သကိးမုၢ်ဂၤ ဒီးအဒ့မုၣ်ဒ့ဖိသ့ၣ်တဖၣ်န့ၣ် က့ၤကွၢ်ဝဲဒၣ်တၢ်အိၣ်သးနီၤ. စီၤပၤန့ၣ် အဝဲတဲဝဲဒၣ်တပ့ၢ်ဘၣ်တပ့ၢ်ဘၣ်နီၤ. ဖဲန့ၣ်တၢ်ဆၢကတီၢ်ကဘၣ်အိၣ်ထီၣ်ဝဲဒၣ်တမံးနံးယါန့ၣ်လီၤနီၤ. စီၤပၤမၤတပ့ၢ် စီၤပၤမၢဝဲဒၣ်အပျဲၢ်မုၣ်တဂၤက့ၤဆီၣ်လၢဟံၣ်နီၤ. ဖဲအဝဲသ့ၣ်က့ၤအခါန့ၣ် ပိာ်မုၣ်တဂၤန့ၣ်ဟဲနီၤ, အဝဲသ့ၣ်တိလိာ်သးလၢကျဲသနာ်က့ ကွၢ်နီၣ်သးတဘၣ်ဘၣ်နၤ, နီၢ်တနီၣ်ကွၢ်ထံသး စီၤပၤဟဲက့ၤတုၤလၢဟံၣ်လီၤ ပှၤမ့ၢ်လၢဖိၣ်ဃဲဒီး သ့ၣ်ညါလၢစီၤပၤလဲၤတတိလိာ်သးထံခီန့ၣ်ဒီး စီၤပၤဧၢ, နၣ်ရံၣ်နဖးနးသ့ၣ်ညါ, နဆ့လိာ်သးဒီးပိာ်မုၣ်ဝံၤလံ, တၢ်ဆၢကတီၢ်အိၣ်ထီၣ်ဝဲဒၣ်အစဲးကးလၢအဆံလီၤ, နဟ့ၣ်ဆူၣ်ဒံး, တၢ်မၤတခိၣ်တပ့ၢ်ဘၣ်တပ့ၢ်ဘၣ်နီၤ. မ့ၢ်လၢစီၤပၤန့ၣ် ကစၢ်သူၣ်ဘၣ်ဒိသးဘၣ်ဒိ, သူၣ်ဘၣ်ဖှီၣ်သးဘၣ်ဖှီၣ်, တဲဝဲဒၣ်ဖိၣ်ဃဲ, နလဲၤဟးလိာ်ကွဲက့ၤယၤထံမးနီၤ. ဖဲန့ၣ်ဖိၣ်ဃဲမၤဘၣ်နီၤ. ဖိၣ်ဃဲတဲလဲၤဟးတလဲၤဟးန့ၣ်, ဖိၣ်ဃဲလဲၤထီၣ်တၢ်ချၢလီၤ, စီၤပၤအဲၣ်ဒိးလဲၤဟးလိာ်ကွဲတၢ်လီၢ်ဖးယံၤယါန့ၣ်နီၤ. ဖိၣ်ဃဲကွၢ်လီၤလ့ၣ်ကသ့ၣ်သ့ၣ်တဖၣ်အိၣ်ဒီဒူၣ်ဒီထၢ ဖိၣ်ဃဲလဲၤထံၣ်ဝဲဒၣ်လၢ လ့ၣ်ယီၢ်တခိၣ်နီၤ. လ့ၣ်ယီၢ်တခိၣ်န့ၣ်န့ၣ် အပၢ်အိၣ်ဝဲဒၣ်သၢဘ့. ဖိၣ်ဃဲထံၣ်ထီၣ်ထံဃီန့ၣ် လ့ၣ်ယီၢ်တခိၣ်န့ၣ် ပှၤထီထီၣ်ပၠးဝဲဒၣ်ဒီး အိၣ်ဝဲဒၣ်ဒီးအမီၤတၢၤတဖျၢၣ်နီၤ ချ့တံၢ်. ဖိၣ်ဃဲထံၣ်ထံဃီ ဖိၣ်ဃဲတဲ စီၤပၤ, ဒီးနလ့ၣ်ယီၢ်တခိၣ်အံၤဂ့ၤဒၣ်လဲာ်နီၤ. နတၢ်အံၤအိၣ်ဒီးစဲးဝဲ တမ့ၢ်စဲးဘၣ်တခါန့ၣ် ဒ်သိးပှၤမၤဝဲဒၣ်လၢ battery လၢပှၤထီထီၣ်ဒီးအမီၤတၢၤလၢချ့မးတဲဝဲ. မ့ၢ်န့ၣ်န့ၣ် ပသဲးလၢတၢ်ခိၣ်အံၤသ့ၣ်တဲဝဲနီၤ. စီၤပၤတဲအီၤ ပ့ၢ်ဘၣ် ပ့ၢ်ဘၣ်နီၤ, နၤန့ၣ်နယီၢ်စဲးဘ့ၣ်တသ့ဒံးဘၣ်နီၤ, တ ready ဒံးဘၣ်နီၤ. တ ready ယါလဲၣ်နီၤ, ဖိၣ်ဃဲကၠီၤထီၣ်စီၤပၤပာ်လီၤလၢတၢ်ကိးပူၤလီၤ, သဲးထံကီၢ်နကွၢ်ဂ့ၤယၤခံတဒၢပ့ၢ်နီၤ. ဖိၣ်ဃဲလဲၤဟးလိာ်ကွဲစီၤပၤလူၤတၢ်လီၢ်လၢယံၤန့ၣ်လီၤနီၤ, လဲၤထီၣ်လၢ စံာ်ပျီဖးလဲၢ်ကပၤလီၤကွၢ်လီၤတၢ်နီၤ. ပှၤဖဲန့ၣ်တၢ်ဘၣ်န့ၢ်ဝဲဒၣ် စီၤပၤသးမုာ်ဂ့ၤမး, စီၤပၤတူၢ်ဘၣ်မုာ်ဂ့ၤမးနီၤ. အတၢ်အိၣ်မူပူၤန့ၣ်နီၤ ကျိၣ်စ့အိၣ်, ကဲဘၣ်စီၤပၤသနာ်က့ ခဲခဲအံၤစုလီၤဘျ့ခီလီၤဘျ့ဟူးဂဲၤတသ့ဘၣ်နီၤ. နီၢ်ကစၢ်န့ၣ် ပမ့ၢ်တဲန့ၣ် သူၣ်ဘၣ်ဒိသးဘၣ်ဒိအံၤ ဝံၤလီၤန့ၣ် အဝဲသ့ၣ်ဟးလိာ်ကွဲဝံၤလီၤ ဟးက့ၤဝဲဒၣ်န့ၣ်လီၤနီၤ. ဖဲအဝဲသ့ၣ်ဟဲက့ၤလၢကျဲအခါန့ၣ်နီၤ, တဲအိၣ်သကိးလိာ်သးဒၣ်, ဘၣ်ဃးဝဲဒၣ်လၢတၢ်အိၣ်မူအဂ့ၢ်အကျိၤ, အီပၠးလၢညၣ်ဖီဃဲဃဲနီၤ. တဘျီညါအံၤ ပှၤစီၤပၤန့ၣ်နီၤ အီညၣ်ဖီပျ့ဒံး, မ့မ့ၢ်လၢအပျဲၢ်မုၣ်သ့ၣ်တဖၣ်န့ၣ်ဒုး စီၤပၤဖိၣ်ဃဲန့ၣ်နီၤ လဲၤလိာ်သးဂ့ၤမး, စးထီၣ်လၢဖိၣ်ဃဲဟဲမၤတၢ်ဟဲအိၣ်တထံဃီန့ၣ်နီၤ, ဘိၣ်ထီၣ်ဘးတလါ စီၤပၤန့ၣ် တဲဝဲဒၣ်ဖိၣ်ဃဲန့ၣ်လီၤ, ဖိၣ်ဃဲ, ခဲကဲယအဲၣ်ဒိးတဲနၤတၢ်တမံၤ. တဲဝဲဒၣ် နၤရံယၤပလီလိာ်သးတမ့ၢ်အီၤ, နအိၣ်ဒီးယၤမ့ၢ်ပှဲၤနီတနွံန့ၣ်နီၤ ယကငါတၢ်ဒီးနကဲထီၣ်ဘၣ်ယပျဲၢ်န့ၣ်လီၤနီၤ, အဃိန့ၣ် နကအိၣ်ဝဲဒၣ်ဒီးစ့လါန့ၣ်လီၤ. ဖိၣ်ဃဲဆိကမိၣ်က့ၤဒ်ဆိကမိၣ်ဝဲဒၣ် အၢ မ့ၢ်ဒီးနီၤ, တၢ်အံၤပသးပ့ၤနီၣ်သးမုၢ်တဲဝဲ, ယဟဲအိၣ်ဒီးနၤဘိၣ်ကန့ၢ်တလါခံနွံဘျဲၣ်လံဒီးတဲဝဲ, အိ နဆူလံမ့ၢ်, ခီပညီဒ်နငါယၤ ယကဲဘၣ်နပျဲၢ်လံလၢနီၤ. စီၤပၤတဲအီၤ နကဲဘၣ်ယပျဲၢ်လံ, ပှၤဖိၣ်ဃဲသးဃုဒၣ်နီၤ, တဘျီညါအံၤန့ၣ်အိၣ်ဒီးတၢ်မၤလံနၤဧၢ, မ့ၢ်အိၣ်ဒီးတၢ်မၤလီၤကန့ၢ်ဘၣ်စ့လါမ့ၢ်ဧါနီၤ. ဝါ အဝဲသ့ၣ်က့ၤတုၤလၢဟံၣ်လီၤန့ၣ် တၢ်တနၤန့ၣ်နီၤ ဖိၣ်ဃဲတမံဘၣ်နၤ. ဖိၣ်ဃဲန့ၣ်တၢ်ကၢၣ်အသးလီၤ အဲၣ်ဒိးမၤတၢ်မနုၤလဲၣ်, ဝဲဆိကမိၣ်ယဘၣ်မၤလဲၣ်, ယကစွဲတၢ်ဂီၤတဘ့ၣ်နီၤ. ဝဲလဲၤဟံးဒီးလံာ်ဖးလဲၢ်တက့ၢ်ဒီးတၢ်လွဲၢ်သ့ၣ်တဖၣ်န့ၣ် ဒီဒူၣ်ဒီထၢဝဲစွဲလံနီၤ, ဘၣ်မနုၤဃိလဲၣ်န့ၣ် ဘၣ်တနံၤဖဲအဝဲသ့ၣ်လဲၤပှ့ၤဝဲဒၣ်တၢ်ဂီၤနီၤ, စီၤပၤပှ့ၤတၢ်ဂီၤယိယိဖိတဘ့ၣ်ဒီးနီၤ လၢ 4000 ဘျဲၣ်ညါ. အဃိန့ၣ်တဝဲ ယကစွဲတၢ်ဂီၤတဘ့ၣ်ဒ်နီၤ. ဝဲစွဲတၢ်ဂီၤ ဖဲဆၢကတီၢ်ဖဲစွဲတၢ်ဂီၤအခါန့ၣ်နီၤ, ဘၣ်ဝဲဒၣ်လၢ စီၤပၤအဖိမုၣ်တဂၤန့ၣ်ဟဲက့ၤ, ဟဲက့ၤလီၤမ့ၢ် တၢ်ဘၣ်မနုၤလဲၣ်တသ့ၣ်ညါဘၣ် ဟဲဝဲနုာ်လီၤဝဲဒၣ်လၢဖိၣ်ဃဲအလီၢ်မံ, ဒီးဟဲဃ့အီၣ်ညၣ်ဖီ ဟဲဝဲနုာ်တဲအီၤ ဖိၣ်ဃဲတဲအီၤ နၤရံနတၢ်ယူးယီၣ်ပာ်ကဲတၢ်အိၣ်နီတစဲးလဲၣ်. နဟဲဝဲနုာ်တချုးလၢနဟဲဝဲနုာ်နဒိကျိးကျဲၤတသ့ဧါ. စီၤပၤဖိမုၣ်တဲ တမ့ၢ်ဘၣ် ကၠီဖိၣ်ဃဲဧၢတဲဝဲ, ယအဲၣ်ဒိးမၤဝဲဒၣ်ညၣ်ဖီတကွံာ်ခံကွံာ်ဧါ. ဟါ, နသးနံၣ် 16 နံၣ်ဒံးလီၤ, နကျၢညၣ်ဖီလံဧါ. အက့ၤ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  ဖိၣ်ဃဲနီၢ်စံၣ်ကွံာ်နီၤ. ဖိၣ်ဃဲတဲအီၤ နဆၢမုၢ်ဝဲဒၣ် နကဲဖိသၣ် နအဲၣ်ဒိးမၤလၢနကစၢ်သးသ့လၢ်, နသးနံၣ်တပှဲၤဘၣ်နသ့ၣ်ညါယၤနီၤ. ဖိၣ်ဃဲအ့န့ၢ်ပှၤဖိမုၣ်လံနၤနီၤ, နီၢ်စံၣ်အီၤဖိမုၣ်လၢန့ၣ်ဂၤဒီး ကၠီၣ်ထံသးလၢနီၤ, ဖိၣ်ဃဲဆဲးဒူအသးဒံးဘၣ်က့ၤ. ဖိၣ်ဃဲစွဲတၢ်ဂီၤဝံၤလီၤ, န့ၣ်ခါဘၣ်လၢ စီၤပၤန့ၣ်နီၤ ဆ့ၣ်နီၤတဲအိၣ်သကိးဒီးပျဲၢ်မုၣ် ဖိၣ်ဃဲလဲၤအီၤလၢစီၤပၤအိၣ်လံနၤဧၢ, ကဒီးဝဲစီၤပၤနီၤ ကစၢ်န့ၣ်ဟဲထံဃီန့ၣ်အ့န့ၢ်ဆိဒၣ်, နၤရံနကဲတၢ်ပာ်နတကျိးပျုးနီတစဲးယါလဲၣ်. စီၤပၤကၠီၣ်ထံသးလၢ, လၢအပျဲၢ်မုၣ်ဂၤန့ၣ်ကၠီၣ်ထံသးအံၤ, ဒီးဖိၣ်ဃဲနတၢ်မၤတခိၣ်အံၤလီၤ, ဒီးယလီၤ, နဖိမုၣ်တဂၤယါ နတသိၣ်သီနီတစဲးယါလဲၣ်. နကမၢယသိၣ်သီဘၣ်, နမ့ၢ်မၢယသိၣ်သီန့ၣ် နဟ့ၣ်ယၤခွဲးန့ၢ်ကဲလံ, နတဲသိၣ်ဟီ, နမ့ၢ်တဲန့ၢ်ကဲလီၤ ယကလဲၤမၤသိၣ်လိအခဲအံၤ. ဒီးယဖိမုၣ်ဘၣ်လီၤ စီၤပၤကၠီ, ဒီးအဘၣ်လီၤခဲအံၤ အသးနံၣ် 16 နံၣ်လီၤ, လၢဝဲတနံၤယထံၣ်လၢဟဲကိးဒီးပိာ်ခွါတဂၤလၢဟံၣ်ပူၤ နမူလိာ်သးလၢကျဲကပိာ်ကျဲကပၤနီၤ, တလီၤမဲာ်ဆှးဘၣ်နၤနီတစဲးအီၤ, နကဲစီၤပၤဒီးနဖိမုၣ်မၤသးယဲအံၤ, နဒွးဘၣ်ယၤလဲၣ်နီၤ. ဒီးဖဲမုၢ်ဂီၤယစွဲတၢ်ဂီၤတဲဝဲ, ဟဲဝဲနုာ်လီၤလၢယလီၢ်မံ ဟဲဃ့အီၣ်ညၣ်ဖီ, ဒီးတယူးယီၣ်ပာ်ကဲနၤနီတစဲးဘၣ်, တဒိကျိးကျဲၤဘၣ်, ဟဲအိးထီၣ်ကျဲၤဟဲဝဲနုာ်, တပ့ၢ်ဘၣ်တဲဝဲ, နမ့ၢ်တသိၣ်ဘၣ်ယကသိၣ်န့ၢ်နၤနီၤ. စီၤပၤကၠီၣ်ထံသးလၢ မ့ၢ်လၢပျဲၢ်မုၣ်တဂၤတဲ, ဒီးစီၤပၤဧၢတဲဝဲ နဖိမုၣ်တဂၤအံၤမ့ၢ်, နကွၢ်နၤမးဒ် ပှၤသူၣ်က့သးပှၢ်မ့ၢ်တဲတၢ်ဒီးအီၤသ့ၣ် တကနၣ်ပှၤကလုၢ်ကကြီဘၣ်, အဃိန့ၣ် နဘၣ်သိၣ်သီအီၤယဲနၤ. ဖဲန့ၣ်စီၤပၤတဲအီၤ ဖိၣ်ဃဲ, မ့ၢ်န့ၣ်တဘၣ်နီတမံၤဘၣ်, နတလိၣ်သိၣ်သီဘၣ် ယကသိၣ်ဒၣ်ဝဲယဖိမုၣ်တဂၤအံၤ, နတဲနီၢ်ကီၢ်လီၤမ့ၢ်ဧါ. ဖိၣ်ဃဲဒီးနီၢ်ကီၢ်ဝဲ, နမ့ၢ်သိၣ်န့ၣ်ဂ့ၤလံ, လၢယစွဲတၢ်ဂီၤတဲဝဲဒၣ်နီၤ, ယခိၣ်နူာ်ပူၤတၢ်ဂီၤသ့ၣ်တဖၣ်လီၤမၢ်လၢကၠီ, အဝဲက့ၤဝဲနုာ်လီၤက့ၤစွဲတၢ်ဂီၤ. ဖဲန့ၣ်စီၤပၤစံးဝဲဒၣ်ပျဲၢ်မုၣ်ဒီး ဖိၣ်ဃဲစွဲတၢ်ဂီၤ, စီၤပၤန့ၣ်အစဲးတၢ်ဂီၤက့ၤမးနီၤ. အပျဲၢ်မုၣ်တသ့ၣ်ညါဘၣ် ဖိၣ်ဃဲစွဲတၢ်ဂီၤတၢ်ဂီၤ, ဒီးလၢခံတနံၤ ပှၤ ဖိၣ်ဃဲစွဲတၢ်ဂီၤဝံၤလံနၤဧၢနီၤ, အဝဲပာ်လီၤဝဲဒၣ်လၢအလီၢ်မံန့ၣ် မ့မ့ၢ်လၢစီၤပၤဒီးကိးထံၣ်လိာ်သးဒီးဖိမုၣ်, တဲဝဲဒၣ်ဖိမုၣ်န့ၣ်လီၤ, ဖိမုၣ်ဧၢနီၤ, ခဲအံၤန့ၣ်နသးနံၣ် 16 နံၣ်ဒံးလီၤနီၤ, နမၤထီၣ်သးယါန့ၣ် နတဘၣ်လိာ်သးဘၣ်တဲဝဲနီၤ. ပှၤဖိမုၣ်ဒုးတၢ်မဲာ်လီၤစဲးနါလီၤစဲးနီၤ, တကနၣ်ဃုာ်ပၢ်ဘၣ်. အပၢ်တဲအီၤ, နမ့ၢ်အဲၣ်နပၢ်ဒီးကြၢးနကဘၣ်ကနၣ်ယဲနီၤ, ယူးယီၣ်ပာ်ကဲပှၤဂုၤပှၤဂၤယဲနီၤ, ဖိမုၣ်ကနၣ်ဃဲ. ဝ လၢန့ၣ်ဖိၣ်ဃဲန့ၣ် ကိးဖှိၣ်အီၤဝဲဒၣ်စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် တဲဝဲဒၣ် နသုဟဲကွၢ်မး ယတၢ်ဂီၤလၢယစွဲတဘ့ၣ်ဒံးနီၤ. ပှၤဖဲန့ၣ် အဝဲစွဲဝဲဒၣ်လွဲၢ်ဂီၤ လွဲၢ်လါ လွဲၢ်လါဟ့ လွဲၢ်မျိုးစုံနီၤ ဒီးနကွၢ်ဒီးဂ့ၤတမံၤယဲ ပှၤဟဲကွၢ်လီၤတဲဝဲဒၣ် နဆိကမိၣ်မးဒ်ယတၢ်ဂီၤတဘ့ၣ် ယမ့ၢ်ဆါကန့ၢ်ဆံးအါလဲၣ်နီၤ. ပှၤတနီၤနီၤဟဲကွၢ်လၢဆိကမိၣ်နတၢ်ဂီၤတဘ့ၣ်ဒ် တဆိယ့ၢ်ဘၣ်နီၤ ပှၤတဂၤဟဲတဲလီၤ ဘၣ်လၢစီၤပၤကလဲာ်. စီၤပၤတဲအီၤ ဖိၣ်ဃဲ နတၢ်ဂီၤတဘ့ၣ်ယကွၢ်ဒီး ဘၣ်သ့ၣ်သ့ၣ် နဆါန့ၢ်နၤ. ဖိၣ်ဃဲတဲအီၤ စီၤပၤ, ယတၢ်ဂီၤတဘ့ၣ်နဆါကန့ၢ်ဆံးအါလဲၣ်နီၤ. ပှၤဖဲအံၤ စီၤပၤတဲအီၤ ယကွၢ်လၢနတၢ်ဂီၤတဘ့ၣ်ဒီး ယမ့ၢ်လဲၤပာ်လီၤပျးဝဲဒၣ်လၢ ဒူသဝီလၢအပတီၢ်ထီသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တဘ့ၣ်ဒီး တကလးကန့ၢ်နီၤ. ဝ့ၢ်တကလးညါအီၤတဲဝဲ, ယတနာ်နၤဘၣ်တဲစီၤပၤနီၤ. စီၤပၤတဲအီၤ နမ့ၢ်တနာ်ဝဲဒီး ခိးကွၢ်စၢ်မးသ့. ဖဲန့ၣ်ဝံၤ စီၤပၤမၢဝဲဒၣ်ပှၤလဲၤကိးန့ၢ်ဝဲဒၣ်အသကိးတဂၤနီၤ, အသကိးလၢအမုာ်လိာ်သးဂၤန့ၣ်. စီၤပၤတဲအီၤ နလဲၤပာ်လီၤဝဲဒၣ်တၢ်ဂီၤတဘ့ၣ်လၢ သဝီတဖျၢၣ်န့ၣ်လီၤ ဒုးနဲၣ်ဖျါထီၣ်ဝဲဒၣ်နီၤ ပှၤသထ့သ့ၣ်တဖၣ်န့ၣ်နီၤ. ဒီးကွၢ်စၢ်မးဒ် အဝဲသ့ၣ်ပှ့ၤဝဲဒၣ်ကကဲထဲလဲၣ်နီၤ. ဖဲန့ၣ်စီၤပၤပျဲၢ်န့ၣ်လဲၤပာ်လီၤဝဲဒၣ်နီၤ, လဲၤပာ်လီၤဆါဝဲဒၣ်. ဖဲန့ၣ်နီၤ အိၣ်အိၣ် ဖိၣ်ဃဲ အဒ့ဖိနီၤ အတခွါမး အပိာ်ခွါအိၣ်တဂၤ အဝဲဟးဆါကသံၣ်ကသီနီၤ. အဝဲဟဲဝဲနုာ်လၢစီၤပၤဟံၣ်ပူၤန့ၣ် ဖိၣ်ဃဲဟဲက့ၤဒီးစီၤပၤ ဟဲက့ၤဝဲလီၤထံၣ်လၢအဒ့ဖိဒီးကၠီၣ်ထံသးလၢ စီၤပၤတဲမၤလီၤ, ဒီးယဒ့ဖိဝဲတဲဝဲ လၢယတဲနၤန့ၣ်မး. အီ ဖဲန့ၣ်ဖိၣ်ဃဲဝဲလီၤထံၣ်အီၤ ဖိၣ်ဃဲအ့န့အ့ကိာ်လံနၤဧၢ, ဒီးနဟဲလၢယအိၣ်ဘၣ်လီၤ. ဖိၣ်ဃဲက နအံၤနၤန့ၣ် ဟဲလၢနတတဲဆိတၢ်နီတစဲးန့ၣ် ဝဲနုာ်လၢစီၤပၤဟံၣ်ပူၤဃီပူၤကဲန့ၣ် နဆၢမုၢ်ယါလီၤ အဘၣ်လိာ်သးယါ. ဖိၣ်ဃဲအ့န့လိာ်သးဒီးအဒ့ဖိတဂၤအံၤလံနၤဧၢ. အဃိန့ၣ် တဲဝဲဒၣ်နလဲၤဆါကသံၣ်ကသီမ့ၢ်ဧါ, ယသ့ၣ်ညါန့ၣ် နမၤတၢ်ယဲန့ၣ်တဂ့ၤဘၣ်နီၤ. တၢ်ဒ့ဖိတဂၤတထီၣ်ကၠိထီၣ်ကီၢ်နီၤ. ဖဲန့ၣ်ဖိၣ်ဃဲန့ၣ်မၤစၢၤတဘၣ်ယံၤဘၣ်. ဖိၣ်ဃဲတဲအီၤ လၢခံန့ၣ်တဘၣ်မၤလၢၤတဂ့ၤ. သနာ်က့ပှၤတဂၤတကနၣ်ဝဲဒၣ် ဖိၣ်ဃဲကလုာ်ဘၣ်တဲအါထီၣ်သး စီၤပၤန့ၣ်နၢ်ဟူခဲလၢာ်နီၤ, စီၤပၤနၢ်ပၢၢ်လံ. ဒီးဖိၣ်ဃဲန့ၣ် မၤတၢ်ဒီးထီၣ်ဘးလၢတဘျုးလါအံၤလံနီၤ. ဒီးခဲကဲဆၢကတီၢ်ဘၣ်ဝဲဒၣ်လံလၢ ဖိၣ်ဃဲန့ၣ်ကြၢးလၢကဘၣ်က့ၤ ကွၢ်ထွဲဝဲဒၣ်အဒ့ဖိသ့ၣ်တဖၣ်အံၤမးနီၤ. ဝံၤလီၤန့ၣ် စီၤပၤန့ၣ်နီၤ ဆိကမိၣ်ဃဲ ဒီးလၢခံတနံၤ စီၤပၤသကိးတဂၤဟဲလၢစီၤပၤအိၣ်ဒီးတဲဝဲဒၣ် စီၤပၤဧၢ, နတၢ်ဂီၤတဘ့ၣ်လၢနမၢယလဲၤဒုးနဲၣ်ပၠးန့ၣ် ပှၤဃ့ပှ့ၤဝဲဒၣ်တကလးဘျဲၣ်နၤတဲဝဲ. စီၤပၤနံၤဒီးမိၢ်လ့ၤမိၢ်လ့ၤနီၤ. ဝံၤလီၤန့ၣ် စီၤပၤကိးဖိၣ်ဃဲလံ, ဖိၣ်ဃဲဒ်ကၠီၣ်ထံတၢ်လၢ စီၤပၤဟ့ၣ်လီၤစ့တခါနီၤလၢလံာ်ဒၢ, ဖိၣ်ဃဲအိးထီၣ်အ့ၣ်ထံၣ်ပသ့ၣ်ဒ်စ့တကလးဘျဲၣ်. ဖိၣ်ဃဲတဲ စီၤပၤ, နတၢ်အံၤအခီပညီဒ်လဲၣ်, နကနီၣ်စံၣ်ကွံာ်ယၤန့ၣ်. စီၤပၤတဲတမ့ၢ်ဘၣ်. ဖိၣ်ဃဲဆိကမိၣ်ဝဲဒၣ်လၢအဒ့ဖိဟဲမဟါက့ၤလီၤ, စီၤပၤကနီၣ်စံၣ်ကွံာ်အီၤ, ကနီၣ်ဟးထီၣ်ကွံာ်အီၤ. စ့တခါအံၤန့ၣ် တဲဝဲ, တၢ်ဂီၤတဘ့ၣ်လၢနစွဲ, ပစံးတဘ့ၣ်လၢနစွဲန့ၣ်မ့ၢ် တၢ်ဂီၤတဘ့ၣ်န့ၣ်န့ၣ်, ယလဲၤပာ်လီၤဆါနၤန့ၣ်တကလးဘျဲၣ်တဲဝဲ. ဝဲတကလးဘျဲၣ်ညါတဲဝဲ, အ့ၣ် စ့တကလးဘျဲၣ်ဒၣ် ခံဖဲန့ၣ်ခါ စ့တကလးဘျဲၣ် နပှ့ၤဟံၣ်န့ၣ်တဖျၢၣ်နီၤ. ဖိၣ်ဃဲသးခုတံၢ်နီၤ, အ့ၣ် တဲဝဲဒၣ် တၢ်မၤတခိၣ်အံၤဒ်ဘၣ်စွဲအီၣ်တၢ်ဂီၤသ့နီၤ. စီၤပၤနံၤဒီးမိၢ်လ့ၤမိၢ်လ့ၤနီၤ, ဝံၤလီၤန့ၣ်စီၤပၤတဲအီၤ, ဖိၣ်ဃဲဧၢနီၤ, နရၤအံၤနဟဲအိၣ်ဒီးယၤန့ၣ် ယသးခုဂ့ၤမး ဘၣ်ယမုာ်ဂ့ၤမးနီၤ. နသ့ၣ်ညါယၤတဲဝဲ ယငါဝဲဒၣ်ယပျဲၢ်ယဘီၣ်, လၢညါသ့ၣ်တဖၣ်န့ၣ်န့ၣ် ပှၤလၢကမၤဖှံသး ကမၤနံၤမၤအ့ယၤကဲတအိၣ်နီတဂၤဘၣ်တဲဝဲ. နၤန့ၣ်ကဲပှၤတၢတၢတဂၤန့ၣ်လီၤ. သနာ်က့နဒ့ဖိဟဲဟးလၢနအိၣ်န့ၣ် လိၣ်ဘၣ်နတၢ်မၤစၢၤတဲဝဲ. အဃိန့ၣ်နက့ၤကွၢ်ထွဲဝဲသ့ၣ်အီၤ, ဆၢကတီၢ်ဘၣ်လံလၢနကဘၣ်က့ၤတဲဝဲ. ဘၣ်မနုၤအဃိလဲၣ် နဟဲအိၣ်ဒီးယၤန့ၣ် ထီၣ်ဘးဖးယံာ်လံ. ဒီးအဝဲသ့ၣ်န့ၣ်လိၣ်ဘၣ်နတၢ်မၤစၢၤ, ဒီးကဲဝဲဒၣ်နမူနဒါန့ၣ်လီၤ. ဖိၣ်ဃဲဆိကမိၣ်ဒီးမ့ၢ်ယဲ, အမုၢ်ဂၤတဂၤန့ၣ် အသးပှၢ်ယံာ်လံ ဖံးတၢ်မၤတၢ်တကဲအါယံာ်ဘၣ်. အဖိအလံၤသ့ၣ်တဖၣ်န့ၣ် မတဂၤမးတမၤစၢၤဘၣ်နီၤ, အိၣ်ဒီးဖိဒံဖိသၣ်လဲၣ်လဲၣ်. ဖိၣ်ဃဲဆိကမိၣ် စီၤပၤတဲဒၣ်အံၤန့ၣ်ဘၣ်နီၤ. အဃိန့ၣ် ယဆိကမိၣ်ဒီး ယကဘၣ်က့ၤမၤစၢၤနီၤ ဝဲဒၣ်ပှၤသ့ၣ်တဖၣ်အံၤ. ဒီးလၢခံတနံၤ ဖိၣ်ဃဲဒ့ဖိန့ၣ်ဟဲအိၣ်ကၠိအီၤနီၤ လၢစီၤပၤဟံၣ် ကန့ၢ်မၤယါလီၤ. စီၤပၤန့ၣ်တူၢ်ဘၣ်တမုာ်နီတစဲးဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲတအဲၣ်ဒိးဝဲဒၣ်လၢဖိၣ်ဃဲန့ၣ် အတၢ်အိၣ်မူလီၤဂာ်ဒ်သိးဘၣ်နီၤ. လီၤသံၣ်သုညိအိၣ်ထဲတဂၤအံၤန့ၣ် ဖိၣ်ဃဲအတမုၣ်တခွါနီၤ အမုၢ်ဂၤသ့ၣ်တဖၣ် ဖိၣ်ဃဲမ့ၢ်က့ၤအိၣ်န့ၣ် ဘၣ်သ့ၣ်သ့ၣ်ကကဲဝဲဒၣ်ဟံၣ်ဖိဃီဖိလၢအမုာ်. အဃိန့ၣ် အဝဲမၢဝဲဒၣ်ဖိၣ်ဃဲန့ၣ်က့ၤ. ဖိၣ်ဃဲနာ်က့ၤ အဝဲက့ၤနီၣ်ထီၣ်ဘၣ်ယၤ မုၢ်ဂၤတဲအီၤမး, နတဂၤအံၤစးထီၣ်လၢယလုၢ်ဒိၣ်ထီၣ်နၤနီၤ နတမၤဘျုးမၤဖှိၣ်ယၤနီတမံၤဘၣ်. အဃိန့ၣ် ခဲအံၤဖိၣ်ဃဲန့ၣ် အဲၣ်ဒိးက့ၤမၤဘျုးမၤဖှိၣ်ဝဲဒၣ်မုၢ်ဂၤ. ဒီးဖိၣ်ဃဲန့ၣ်ကၠီၤထီၣ်ဝဲဒၣ်တၢ်ကူတၢ်ကၤသ့ၣ်တဖၣ်န့ၣ်ဒီး ဘၣ်ဘၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ် ဝံၤလီၤန့ၣ် တဲဝဲဒၣ် ယအပျဲၢ်ခိၣ်ဆၢၣ်မုၣ်ဂၤန့ၣ်နီၤ ယကသ့ၣ်နီၣ်ဘၣ်နၤနီၤ. ဝံၤလီၤန့ၣ် ဖိၣ်ဃဲက့ၤဝဲဒၣ်န့ၣ်လီၤနီၤ. စးထီၣ်ဖဲဖိၣ်ဃဲက့ၤဝံၤအလီၢ်ခံန့ၣ်နီၤ ပှၤဟဲမၤတၢ်ဖိသ့ၣ်တဖၣ်န့ၣ် ဟဲသီၣ်ထီၣ်တၢ်မၤလၢသီလီၤလံနီၤ. တဂၤဒီးဟဲတဲဝံၤလီၤန့ၣ်နီၤ, ဟဲမၤတၢ်န့ၣ် အစီၤပၤန့ၣ်တဘၣ်သးနီတဂၤဘၣ်နီၤ. ဖဲစီၤပၤမံလၢမုၢ်နၤခါ စီၤပၤကပၢၤကနိထီၣ်အခါန့ၣ် တထွါန့ၢ်စီၤပၤကပၢၤကနိဘၣ်နီၤ, တမၤန့ၢ်ဝဲဒၣ်တၢ်ကဲညါတထံချံဘၣ်, မုၢ်ခီဒုးအီၣ်ဝဲဒၣ်လၢကသံၣ်စီၤပၤန့ၣ်တအီၣ်ဘၣ်နီၤ. ဒီးဘျီညါစီၤပၤန့ၣ်ခါဆူၣ်ခါမၤထီၣ်ပှဲၤပှဲၤနီၤ. နီၢ်ကစၢ်န့ၣ် တၢ်သူၣ်ဖှံသးညီတအိၣ်နီတမံၤဘၣ်, အဝဲက့ၤသ့ၣ်နီၣ်ထီၣ်ဘၣ်ကဒါဝဲဒၣ်လၢဖိၣ်ဃဲနီၤ. ဆၢကတီၢ်ဖဲအမံခါအကပၢၤကနိမ့ၢ်ထီၣ်န့ၣ် ဖိၣ်ဃဲမၤန့ၢ်အီၤဒီး တၢ်ကဲညါချံချံဒီးထံချံချံလီၤထွါန့ၢ်အကပၢၤ ဖိၣ်ဃဲန့ၣ်ကွၢ်ထွဲအီၤဂ့ၤမးနီၤ. ဒီးတကးဒံးဘၣ် တၢ်မ့ၢ်ကၢၢ်သးန့ၣ် ဖိၣ်ဃဲလဲၤဟးလိာ်ကွဲစၢၤအီၤလၢသဝီပူၤနီၤ, လဲၤကွၢ်စၢၤအီၤမုၣ်ကနီၤ လဲၤဟးလိာ်ကွဲစၢၤအီၤဖဲလဲၣ်ဒုးအီၣ်ညါဖီအံၤန့ၣ်နီၤ. ပှၤဖဲစီၤပၤအပျဲၢ်အဘီၣ်သ့ၣ်တဖၣ်အံၤဟဲခါန့ၣ်နီၤ, စီၤပၤကအီၣ်မီၤထူမး အဝဲသ့ၣ်တဲဝဲဒၣ်လၢအဝဲသ့ၣ်တအီၣ်မီၤထူဘၣ်ယါန့ၣ် လီၤဂာ်လၢလီၤသးဘၣ်အၢဝဲဒၣ်စီၤပၤအံၤန့ၣ်နီၤ. စီၤပၤန့ၣ်က့ၤသ့ၣ်နီၣ်ထီၣ်ဖိၣ်ဃဲအဃိန့ၣ် အကစၢ်န့ၣ်အ့န့အစိၤတၢ်ဘၣ်အီၤတမုာ်ဘၣ်နီၤ. အိၣ်တနံၤ စီၤပၤန့ၣ်မၤတပ့ၢ်ဘၣ်နၤဧၢနီၤ. အကစၢ်န့ၣ်သးပ့ၤနီၣ်ညီမၤအသးအံၤလီၤ. အဲၣ်ဒိးထံၣ်ဝဲဒၣ်ဖိၣ်ဃဲနီၤ. မ့ၢ်လၢဖိၣ်ဃဲဒီး က့ၤမၤစၢၤဝဲဒၣ်နီၤ, မၢဝဲဒၣ်အမုၢ်ဂၤ အမုၢ်ဂၤအဖိလံၤသ့ၣ်တဖၣ်က့ၤထီၣ်ကၠိထီၣ်ကီၢ် လဲၤမၤလိတၢ်ဖိၣ်ဃဲန့ၣ် က့ၤဟ့ၣ်လီၤစ့မၤစၢၤဝဲသ့ၣ်နီၤ. ဖဲန့ၣ်နီၤ ဖိၣ်ဃဲန့ၣ်လဲၤတီၣ်ထီၣ်တၢ်မၤလၢအဂၤ ပှၤတူၢ်လိာ်အီၤနၤဧၢနီၤ. လဲၤတီၣ်ထီၣ်တၢ်မၤလၢအဂၤန့ၣ် လဲၤကွၢ်န့ၢ်ဝဲဒၣ်ပှၤကသ့ၣ်နီၤ. တၢ်ဝဲမၤတၢ်စီၤပၤန့ၢ်အီၤလီၤ ဘၣ်လဲၤမၤတၢ်လၢအဂၤ. ဖဲန့ၣ်အခါန့ၣ် ပှၤဟဲကိးနီၤ, ပှၤတဲဒၣ်ဖိၣ်ဃဲဧၢ, ခဲန့ၣ်စီၤပၤသ့ၣ်နီၣ်ဘၣ်နၤညါနီၤ. စီၤပၤအဲၣ်ဒိးထံၣ်နၤ အဲၣ်ဒိးတဲတၢ်နၤနီၤ. ခဲခဲစီၤပၤအိၣ်တဆူၣ်ဘၣ်နီၤ, တၢ်ဘၣ်အီၤနးမးတဲဝဲ. ဟါ ဖိၣ်ဃဲတဲမ့ၢ်အီၤ, ဖိၣ်ဃဲန့ၣ်ကရီလဲၤလၢစီၤပၤအအိၣ်န့ၣ်လီၤ. ဖဲန့ၣ်ထံၣ်ကၠိဝဲဒၣ်လံ စီၤပၤန့ၣ်မံနီၤလၢလီၢ်မံခိၣ်နီၤ, ခါဆူၣ်ခါမၤပှဲၤထါနီၤ. ဖိၣ်ဃဲကွၢ်ကၠိထံဃီ အ့ ဖုတလၢ်စီၤပၤ တၢ်မၤတခိၣ်ရၤသဲလီၤနီၤ, နတၢ်အံၤယတအိၣ်ဒီးနၤဘၣ်တလါခံလါဒီး နခါဆူၣ်ခါမၤသ့ၣ်တဖၣ်အံၤ ပှၤထီၣ်ပံယ့ၢ်ဒၣ်လဲၣ်နၤတဲဝဲ. စီၤပၤန့ၣ်နံၤလံနၤ တိၢ်ဝဲသးဖိၣ်ဃဲလီၤနံၤမုာ်ဂ့ၤမးနီၤ. စီၤပၤအတၢ်လိၣ်ဘၣ်သ့ၣ်တဖၣ်န့ၣ် မတဂၤမးတသ့ၣ်ညါဘၣ်, အိၣ်ဖိၣ်ဃဲတဂၤလီၤနီၤ. ဖိၣ်ဃဲန့ၣ်သ့ၣ်ညါဝဲဂ့ၢ်ကျိၤဂ့ၤမးနီၤ, ဖိၣ်ဃဲဒၣ်နသ့ၣ်ညါတၢ်ဒီးနီၤ, တကွၢ်န့ၢ်ဝဲမဲာ်ဘၣ်တဒွးတၢ်အံၤဘၣ်နီၤ, အဲၣ်ဒိးမၤတမံၤမၤလီၤနီၤ. စီၤပၤသးခုတံၢ် တယံာ်ဘၣ်ဒီးဖိၣ်ဃဲန့ၣ်နီၤ ဒုးအီၣ်လုၢ်န့ၢ်ဝဲဒၣ်စီၤပၤထံဝံၤနီၤ, လူၤန့ၢ်ဝဲဒၣ်ခါဆူၣ်လၢာ်ကၠီနီၤ. ပှၢ်တဘျီညါဝဲသ့ၣ်ခံဂၤဟဲက့ၤတိၢ်လိာ်သးလီၤလံ, ဖိၣ်ဃဲန့ၣ်တလဲၤကွၢ်န့ၢ်ပှၤကသ့ၣ်လၢၤဘၣ်နီၤ, ဖိၣ်ဃဲဟဲက့ၤမၤတၢ်ဒီးစီၤပၤန့ၣ် စီၤပၤတဲအီၤဖိၣ်ဃဲ, ပှၢ် ယပျဲၢ်လၢယငါလၢအဂၤသ့ၣ်တဖၣ်န့ၣ် လူၤနခံချုးနီတဂၤဘၣ်တဲဝဲ, ပှၤသ့ၣ်တဖၣ်တပ့ၢ်ဘၣ်တဲဝဲ, လဲၤဒ်လဲၣ်ဒုး နဘၣ်အိၣ်ဒီးယၤတဲဝဲ, မၤတၢ်ဒီးယၤ. ဖိၣ်ဃဲတဲသ့စီၤပၤနီၤ, တၢ်အရ့ဒိၣ်နီၤ, တၢ်အဒိၣ်ကတၢၢ်တမံၤလၢစီၤပၤလိၣ်ဘၣ်ဝဲဒၣ်န့ၣ်နီၤ, အဝဲအဲၣ်ဒိးတိၢ်လိာ်သးဒီးပိာ်မုၣ်တဂၤလၢအကွဲးအိၣ်သကိးလံာ်နီၤ. တဘျီညါအံၤ အဝဲတထိဖိနီတဘျီလၢၤဘၣ်, ထိဖိတဘူၣ်လၢၤနီၤ. တၢ်ဖဲဖဲအဝဲသ့ၣ်ဆ့လိာ်သးတဘျီ စီၤပၤန့ၣ် မၤကမၣ်ဝဲဒၣ်အတၢ်အၢၣ်လီၤမး, ပိာ်မုၣ်တဂၤန့ၣ်လဲၤ သနာ်က့တတိၢ်လိာ်သးဘၣ်နီၤ. ဒီးဘၣ်တနၤ ဖိၣ်ဃဲန့ၣ်နီၤ မံနီၤလၢလီၢ်မံခိၣ်ဒီး ဖဲန့ၣ်နီၤ, တၢ်တနၤန့ၣ်န့ၣ် ပမ့ၢ်တဲန့ၣ် ဘၣ်ဝဲဒၣ်လၢစီၤပၤအိၣ်ဖျဲၣ်မုၢ်နံၤ ပှၤမၤလၤကပီၤဝဲဒၣ်အ birthday ယါန့ၣ်မးနီၤ, အိၣ်ဖျဲၣ်မုၢ်နံၤယါန့ၣ် ပှၤသူၣ်ဝံသးဆၢတၢ်ဒ့ကံၤဒၣ်ဒ့တနၢ်ဒ့မနုၤလဲၣ်နီၤ, ပှၤအီၣ်ပျီၢ်ဘှဲယါနီၤ. မ့ၢ်လၢဖိၣ်ဃဲဒီး ကလဲၤအီၣ်ပျီၢ်ဘှဲပိာ်ဝဲခံ, သနာ်က့ အဝဲက့ၤဆဲးလိာ်သးလၢလီၢ်မံ. ဖဲန့ၣ်အခါန့ၣ်နီၤ အဝဲထံၣ်ဝဲဒၣ်လၢစီၤပၤဖိမုၣ်တဂၤမံနီၤဟီၣ်ဝဲဒၣ်လၢလီၢ်မံခိၣ်န့ၣ်လီၤနီၤ. ဘၣ်မနုၤအဝဲကလဲၤကိးဝဲဒၣ်စီၤပၤဖိမုၣ်လီၤ မၢဟဲလီၤသူၣ်ဖှံသးညီဒီးပှၤဂုၤပှၤဂၤမးနီၤ. အဝဲလဲၤဒိကီးကဲၤအီထီၣ်ကဲၤထံၣ်ဝဲဒၣ်လၢစီၤပၤဖိမုၣ်န့ၣ်ဟီၣ်. ဖိၣ်ဃဲန့ၣ်က တၢ်ပိာ်မုၣ်နဟီၣ်ဘၣ်လီၤ. တတဲဘၣ်ဒီး နတလိၣ်ဟဲတဲဆူယၤရ့, ယဟီၣ်န့ၣ်ကဲယတၢ်ဂ့ၢ်, ဖိၣ်ဃဲတဲတသ့ဘၣ်. နဘၣ်တဲယၤ နဟီၣ်ဘၣ်မနုၤလဲၣ်. ဖိၣ်ဃဲလဲၤကး ဖိၣ်ဃဲဆဲးဒူလိာ်သးထံဃီဝဲတဲဒၣ်, တဲဒၣ်ယတၢ်အဲၣ်တီခွါမး, အတဲဆါယၤယါန့ၣ်ယါန့ၣ်, လၢခံလီၤအပာ်တ့ၢ်ယၤ. အိ ယါန့ၣ်ဟီတဲဝဲ, ဒီးအပာ်တ့ၢ်နၤလၢမနုၤဃိလီၤ. ဒီးတဲဒၣ်ယကဲဝဲဒၣ်ပိာ်မုၣ်တဂၤလၢတကျိၤပျုၤဘၣ်နီၤ, တဒိကနၣ်မိၢ်ပၢ်ကလုၢ်ဘၣ်, လူၤထဲသးယါန့ၣ်ယါန့ၣ်နီၤ. အိ ပှၤတတဲယါန့ၣ်အီၤ, ဝံၤလီၤန့ၣ် စီၤပၤဖိမုၣ်တဲဖိၣ်ဃဲ, နလဲၤတဲန့ၢ်ယၤဒ်ပှၤတဂၤအံၤနီၤ, လဲၤမၤန့ၢ်ယၤတၢ်တမံၤမံၤဒံး. ဖိၣ်ဃဲတဲ, ဒီးတၢ်ဂ့ၢ်တၢ်ကျိၤခါတမ့ၢ်ယတၢ်ဂ့ၢ်တၢ်ကျိၤဒီး နကစၢ်လဲၤသ့, ဒီးယကစၢ်လဲၤတသ့ဘၣ်အဃိန့ၣ် ယမၢနၤ, နလဲၤအီၤ ယကငါနၤလၢစ့. ဖိၣ်ဃဲတဲဝဲဒၣ် နဆၢမုၢ်ယလိၣ်ဘၣ်စ့ ယၤန့ၣ် ယကွၢ်ကျိၣ်မဲာ်စ့မဲာ်န့ၣ် ယတမၤဘၣ်တဲဝဲ. အဝဲဟးထီၣ်တၢ်ချၢ, တကၠိဘၣ်ဂ့ၤဘၣ်န့ၣ်တဲဝဲဒၣ်, ဟ့, ယမ့ၢ်လဲၤတဲန့ၢ်နၤ နစးလဲၤခွါဒီး နကဟ့ၣ်ယၤစ့ဆံးအါလဲၣ်နီၤတဲဝဲ. ပှၤဖိၣ်ဃဲန့ၣ်ခိၣ်နူာ်လံမ့ၢ်တံၢ်နီၤ, သီသီခါတအဲၣ်ဒိးန့ၢ်စ့ဘၣ်နီၤ, တဲဝဲနကငါယၤဆံးအါလဲၣ်. ပှၤဖဲန့ၣ်စီၤပၤဖိမုၣ်န့ၣ်နံၤဘၣ်ညီမးအံၤလီၤနီၤ. ဖိၣ်ဃဲဧၢနီၤ တဲဝဲဒၣ် တၢ်ပျုၢ်ခွါဧၢနီၤဝဲတဲ, လီၢ်ခၢးဝဲနၤမုၣ်ကနတဲလၢနတကွၢ်ကျိၣ်မဲာ်စ့မဲာ်ဘၣ်, နယကဲအီၤမးတဲဝဲ, အၢ နလဲၤတဲန့ၢ်ယၤအီၤ ယကဟ့ၣ်နၤစ့ဒၣ်ဝဲနီၤ. ဖိၣ်ဃဲန့ၢ်လီၤတၢ်မၤလၢသီတခိၣ်လီၤလံ. လၢန့ၣ်ဖိၣ်ဃဲန့ၣ် လဲၤပျီၢ်ပှဲၤဒၣ်လၢပှၤသ့ၣ်တဖၣ်န့ၣ်ကျါန့ၣ်နီၤ, ပှၤဒ့တၢ်အူဒၣ်ပှၢ် ဖဲန့ၣ်စီၤပၤဒ့တၢ်ဘၣ်အမုာ်တံၢ်နီၤ. ဒီးဖိၣ်ဃဲဆိကမိၣ်ဝဲဒၣ်လၢသးပူၤဒီး ယကဘၣ်မၤ surprise ဝဲဒၣ်စီၤပၤတၢ်တမံၤနၤ တဲဝဲနီၤ. အအိၣ်ဖျဲၣ်မုၢ်နံၤယဲ တသ့ၣ်ညါဘၣ် ကဟ့ၣ်ဝဲဒၣ်တၢ်ဟ့ၣ်ဝဲဒၣ်စီၤပၤတၢ် တၢ်အိၣ်ခဲလၢာ်လံနီၤ. ဘၣ်မၤဝဲဒၣ်တၢ်တမံၤလၢစီၤပၤလိၣ်ဘၣ်ဝဲဒၣ်ဒိၣ်ကတၢၢ်နီၤ. အဃိန့ၣ် အဝဲကွဲးလီၤဝဲဒၣ်လံာ်တဘ့ၣ်, ဖိၣ်ဃဲန့ၣ်မၢဝဲဒၣ် စီၤပၤပျဲၢ်မုၣ်န့ၣ် ကွဲးလီၤဝဲလံာ်တဘ့ၣ်လၢကဆ့လိာ်သးဒီးစီၤပၤနီၤ, ဒီးဃ့ဝံသးစူၤဝဲဒၣ်လၢညါတဘျီ, တၢ်ကဲထီၣ်သးကဲကဲကဲအံၤနီၤ, ဆှၢန့ၢ်ဝဲဒၣ်ဒီးမၢထံၣ်လိာ်သးလၢတၢ်လီၢ်တတီၤနီၤ. တၢ်လီၢ်တတီၤန့ၣ်စူးခ့ဂ့ၤမး, အိၣ်ဝဲဒၣ်ဒီးတၢ်အီၣ်တၢ်အီဝဲဆါမ့ၤဖိထံဖိလၢ ဒ်သိးယတၢ်ပျီကပၤဒီးအိၣ်ဒီးထံကျိဖိယဲန့ၣ်ဖျါဂ့ၤမးနီၤ. ဒီးလၢခံတနံၤ ဖိၣ်ဃဲန့ၣ်လဲၤဝဲဒၣ်လၢစီၤပၤဖိမုၣ်အတၢ်အဲၣ်တီခွါတဂၤန့ၣ်အိၣ်ဒီးလဲၤလံ. အိ စးလဲၤခွါနီၤ, ဖိၣ်ဃဲလဲၤကိး နဟဲလံဒံး. တၢ်ဝဲဒိၣ်န့ၣ်အသးစၢ်န့ၣ်မး သးနံၣ်ဖဲ 18, 19 ယဲန့ၣ် နၤအံၤနလဲၤတဲဆါစီၤပၤဖိမုၣ်မ့ၢ်ဧါ. ယတဲဆါဝဲလဲၣ်တဲဝဲ, လၢအကစၢ်အီၤမၤသးတကျိၤပျုၤဘၣ်အဃိန့ၣ်, ဟဲ နလိၣ်တဲဘၣ်နီၤ. ဖိၣ်ဃဲဒဲခိၣ်သးဂ့ၤထံး, နမ့ၢ်တအဲၣ်ဒိးလၢယမၤဒၢၣ်နၤဘၣ်န့ၣ်နီၤ, နလဲၤဃ့ sorry အီၤ လဲၤဃ့ဝံသးစူၤအီၤ လဲၤလၢအအိၣ်တနံၤညါအံၤ, ဒီးကိးနံၤဒဲးန့ၣ် နကဘၣ်လဲၤပှ့ၤဒုးအီၣ်စၢၤကိၣ် တချုးလၢနလဲၤမၤတၢ် နလဲၤမၤလိတၢ်ဒံးဘၣ်အခါန့ၣ်နီၤ. နမ့ၢ်တလဲၤဘၣ်နဒွးဘၣ်လီၤမ့ၢ်ဧါ, ဖိၣ်ဃဲဆဲးဒူဝဲသးလၢနဂၤပျံၤဖိၣ်ဃဲတံၢ်ဒီးနီၤ. ဘၣ်မနုၤဃိလဲၣ်ဒၣ်ဖိၣ်ဃဲလၢညါဒၣ်လဲၤအိၣ်ဝဲလၢဃိာ်ပူၤယဲနီၤ, ဟးမၤဒၢၣ်ပှၤကညီယဲအဃိန့ၣ် ပျဲတုၤဖိၣ်ဃဲတဲအီၤယဲထံဃီတရၢ, တဘၣ်နီတမံၤဘၣ် ဒ်နလိၣ်ဘၣ်တဲယကမၤတၢ်ဝဲနီၤ တဲဖိၣ်ဃဲ. တနံၤတဘျီမ့ၢ်ဧါလဲၤပှ့ၤန့ၢ်အီၤကိၣ်, တနံၤတဘျီဒီးနဘၣ်လဲၤပှ့ၤဆှၢန့ၢ်အီၤ, ဒီးခဲခဲအံၤန့ၣ် နကဘၣ်လဲၤဃ့ဝံသးစူၤအီၤ လဲၤဃ့ sorry အီၤနီၤ. ပှၢ်ဖဲန့ၣ်ဂၤလဲၤထံဃီန့ၣ် လဲၤဃ့ sorry စီၤပၤဖိမုၣ်ပှၢ်, စီၤပၤဖိမုၣ်တၢ်ဘၣ်အီၤမုာ်တံၢ်နီၤ, ကဘၣ်မ့ၢ်ယဲအံၤဒ်နီၤ. အဃိန့ၣ် ပျဲတုၤဖိၣ်ဃဲက့ၤလီၤဟ့ၣ်လီၤဝဲဒၣ်စ့ဃဲ, ဒီးလၢခံတနံၤ ဖိၣ်ဃဲန့ၣ် တဲဝဲဒၣ်စီၤပၤ, ယအဲၣ်ဒိးလဲၤကိးဟးလိာ်ကွဲယဲနၤတၢ်လီၢ်တတီၤနၤတဲဝဲ. စီၤပၤတဲအီၤတၢ်လီၢ်ဖဲလဲၣ်, တလိၣ်ကးတဂ့ၤ. ဖဲန့ၣ်နီၤ အဝဲဆီၣ်ထီၣ်ဝဲဒၣ်လံာ်ဆီၣ်, ဆဲးထီၣ်ဝဲသးမူနီၢ်န့ၣ်လီၤ, ဆဲးထီၣ်ဝဲဒၣ်စီၤပၤနီၤ ကးတၢ်ဆ့ကူဆ့ကၤ လဲၤဝဲနုာ်လီၤဝဲဒၣ်လၢတၢ်အီၣ်စဲတဖျၢၣ်ဝဲ ဆါမ့ၤဖိထံဖိသ့ၣ်တဖၣ်န့ၣ်ဝံၤမးနီၤ ဒီဒူၣ်ဒီထၢ, စီၤပၤဆိကမိၣ်ဝဲဒၣ်လၢကဆ့ၣ်နီၤအီၣ်ဝဲဒၣ်ဒ်သိးသိး. ဖဲန့ၣ်ဖိၣ်ဃဲလဲၤဆီၣ်လံာ်ဆီၣ်လီၤပာ်လီၤဝဲဒၣ်လၢ ယခူၣ်ကပၤန့ၣ်နီၤ. အကစၢ်န့ၣ်ဆ့ၣ်နီၤဝဲဒၣ်လီၢ်ဆ့ၣ်နီၤလီၤ. တဲဝဲဒၣ်စီၤပၤဧၢနီၤ, တနံၤညါအံၤ ယဟဲကိးနၤန့ၣ်နီၤ, တမ့ၢ်လၢယကဆ့ၣ်နီၤအီၣ်မ့ၤဒီးနၤဘၣ်တဲဝဲ. စီၤပၤန့ၣ်ကၠီထံသးလၢ ဖိၣ်ဃဲနတဆ့ၣ်နီၤအီၣ်မ့ၤဒီးယၤ နကမၢယအီၣ်မ့ၤတဂၤယဲန့ၣ်ဧါ. တမ့ၢ်ယၤန့ၣ်ဘၣ်တဲဝဲ. တယံာ်ဘၣ်န့ၣ် ပှၤအိၣ်ဝဲဒၣ်တဂၤ ကဟဲဆ့ၣ်နီၤအီၣ်မ့ၤဒီးနၤဒ်သိးသိးန့ၣ်လီၤ. ဒီးပှၤတဂၤန့ၣ်ဒုးကဲဝဲဒၣ်ပှၤတဂၤလၢ နအဲၣ်ဒိးထံၣ်အီၤဒိၣ်ကတၢၢ်လၢနတၢ်အိၣ်မူပူၤ, နအဲၣ်ဒိးတဲတၢ်ဒီးအီၤလၢမဲာ်သကိးမဲာ်လၢနတၢ်အိၣ်မူပူၤ, ဒီးကဲဝဲဒၣ် ပှၤတဂၤလၢနကွဲးအိၣ်သကိးလံာ်န့ၣ်လီၤ. စီၤပၤန့ၣ်တဲဟါ, ယလဲၣ်နတဲ, စီၤပၤသူၣ်တနီၤသးတနီၤဒ်မဲာ်ထီၣ်ဂီၤဒီဘ့ၣ်နီၤ. ဖိၣ်ဃဲဂဲၤဆၢထၢၣ်လီၤန့ၣ် ဖိၣ်ဃဲဒဲဝဲဒၣ်စီၤပၤဖံဘၣ်ခိၣ်ကယီကယီတရၣ်, အီၣ်မ့ၤဝံၣ်ဝံၣ်နီၤ, ဒီးဝံကျၢၤစၢၤတဲတၢ်ဒီးလၢမုာ်, ဖိၣ်ဃဲန့ၣ်ဟးဒီးကွံာ်ဝဲဒၣ်ဒီး လၢတၢ်ချၢနီၤ, ကွၢ်ကၠိဝဲဒၣ်စီၤပၤလၢအယံၤန့ၣ်လီၤ. ဒီးတကၠိဖိပိာ်မုၣ်တဂၤန့ၣ် ဟဲဆ့ၣ်နီၤဟဲလံနီၤ, ဟဲဆ့ၣ်နီၤလၢစီၤပၤမဲာ်ညါ စီၤပၤထံၣ်ထံဃီန့ၣ် မဲာ်ကျိၣ်နါကျိၣ်နီၤ ဒိၣ်မုၢ်ဂ့ၤတံၢ်, ဒီးအဲၣ်စီၤပၤဂ့ၤမး, ဒီးဆ့ၣ်နီၤတဲအိၣ်သကိးဒၣ်စီၤပၤတရၣ်, မၤသးယါလဲၣ်စီၤပၤဧၢနီၤ, လၢညါတဘျီနဆ့လိာ်သးဒီးယၤ, ဘၣ်မနုၤဃိနတဟဲဒ်သိးနတဲယၤအသိးလဲၣ်နီၤ, ယလဲၤဆ့ၣ်နီၤအိၣ်ခိးနၤတမီၢ်ဘၣ်, ဒီးယတထံၣ်နၤဘၣ်. အနီၢ်ကီၢ်န့ၣ် စီၤပၤသူၣ်တနီၤသးတနီၤအါတလၢမဲာ်ဆှးအဃိန့ၣ်နီၤ, တဲဒၣ်ပိာ်မုၣ်တဂၤတဘူၣ်ဘၣ်အဃိန့ၣ်က့ၤလီၤ. သနာ်က့တဘျီညါအံၤ ပှၤတအိၣ်လၢကပၤနီတဂၤ အိၣ်ဒီးပိာ်မုၣ်ခံဂၤတခီတဂၤန့ၣ်နီၤ. ဖဲန့ၣ်အခါစီၤပၤန့ၣ်တဲဒၣ်တထီၣ်နီၤ, ကွၢ်ကၠိဒၣ်လၢယလီၤသ့ၣ်ညါဝဲဒၣ်လံနီၤ. ဖိၣ်ဃဲဟဲမၤတၢ်ဒီးအီၤန့ၣ် တမ့ၢ်လၢအကွၢ်ကျိၣ်မဲာ်စ့မဲာ်တခါဘၣ်နီၤ. မ့မ့ၢ်တခီဟဲမၤလၢထီၣ်ပှဲၤထီၣ်ဝဲဒၣ် အတၢ်လိၣ်ဘၣ်အတၢ်မံမီၢ်တခါလၢလိၣ်ဘၣ်ဝဲဒၣ်ဒိၣ်ကတၢၢ်န့ၣ်လီၤ. အနီၢ်ကစၢ်န့ၣ် သးခုဂ့ၤမး. သနာ်က့ဖဲအဝဲကွၢ်ထွဲအီၤဝဲဒၣ်ဖိၣ်ဃဲအခံဂၤန့ၣ်လီၤ. ဖိၣ်ဃဲန့ၣ်ယံာ်ထီၣ်စုဒီးဖိၣ်ဃဲဘၣ်ဘၣ်အီၤန့ၣ်လီၤ. ဖိၣ်ဃဲဃၣ်သးဒီးဖိၣ်ဃဲက့ၤဝဲဒၣ်န့ၣ်လီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံနီၤ, စီၤပၤန့ၣ် တထံၣ်ဝဲဒၣ်ဖိၣ်ဃဲနီတဘျီလၢၤဘၣ်နီၤ. အဲၣ်ဒိးထံၣ်ဝဲဒၣ်ဖိၣ်ဃဲသနာ်က့တထံၣ်ဝဲဘၣ်. ဖိၣ်ဃဲန့ၣ်မ့ၢ်လဲၤဖဲလဲၣ် မၤတၢ်မနုၤလဲၣ် အိၣ်ဖဲလဲၣ် တသ့ၣ်ညါဘၣ်နီၤ. စီၤပၤအဲၣ်ဒိးထံၣ်အီၤတၢ် အဲၣ်ဒိးတဲအိၣ်သကိးတၢ်ဒီး အဲၣ်ဒိးစံးဘျုးစံးဖှိၣ်, သနာ်က့မတဂၤမးတထံၣ်ဝဲဒၣ်ဖိၣ်ဃဲလၢၤဘၣ်နီၤ. ဖိၣ်ဃဲလဲၤဖဲလဲၣ်မတဂၤမးတသ့ၣ်ညါဘၣ်. ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ်သ့ၣ်ညါဝဲဒၣ်န့ၣ်လီၤ. အခဲအံၤန့ၣ် စီၤပၤအတၢ်အိၣ်မူန့ၣ် အိၣ်ဝဲဒၣ်ဒီးပှၤတဂၤလၢအဲၣ်အီၤလံ. ဒီးဖိၣ်ဃဲန့ၣ်နာ်ဝဲဒၣ်လၢပိာ်မုၣ်တဂၤအံၤန့ၣ် ကကွၢ်ထွဲဝဲဒၣ်စီၤပၤတဂၤတုၤလၢအသံန့ၣ်လီၤနီၤ. အဃိန့ၣ် အနီၢ်ကစၢ်န့ၣ်နီၤ တဟဲဟးအိၣ်သကိးဝဲဒၣ်ဖိ စီၤပၤနီတဘျီဘၣ်ဒီးလီၤမၢ်ကွံာ်ဝဲဒၣ်န့ၣ်လီၤ. မ့မ့ၢ်လၢစီၤပၤဒီး တုၤဒၣ်လဲာ်အတထံၣ်ဘၣ်ဖိၣ်ဃဲဘၣ်သနာ်က့န့ၣ် အနီၢ်ကစၢ်န့ၣ် ပမ့ၢ်တဲန့ၣ် ကိးသူၣ်ကိးသးကဲလံနီၤ. ဘၣ်မနုၤဃိလဲၣ်န့ၣ် သ့ၣ်ညါဝဲဒၣ်န့ၣ်လီၤ. တၢ်ခဲလၢာ်လၢဖိၣ်ဃဲမၤဝဲဒၣ်န့ၣ်နီၤ, ဖိၣ်ဃဲမၤလၢအဂီၢ်, ဒီးခဲခဲအံၤ ပိာ်မုၣ်တဂၤလၢ ဆီၣ်န့ၢ်ဝဲဒၣ်လံာ်ဆီၣ်မ့ၢ်ဂ့ၤ, ကွၢ်ထွဲအီၤဒုးအီၣ်တၢ်အီၣ်တၢ်အီမ့ၢ်ဂ့ၤ, မံလၢအကပၤမ့ၢ်ဂ့ၤန့ၣ်နီၤ, ကဲဝဲဒၣ်အမါခီပညီနီၤ, အတၢ်အဲၣ်, ဒီးမ့တမ့ၢ်ဝဲဒၣ်လၢဖိၣ်ဃဲဘၣ်န့ၣ်နီၤ, တၢ်တခါလၢအလိၣ်ဘၣ်, တၢ်တခါလၢအအဲၣ်ဒိးန့ၢ်ဘၣ်န့ၣ် ဘၣ်သ့ၣ်သ့ၣ်တဃၣ်ညါတန့ၢ်ဘၣ်ဝဲဒၣ်ဘၣ်. အဃိန့ၣ် အကစၢ်န့ၣ်ဘံၣ်လီၤမဲာ်ဒီး တဲဝဲဒၣ်လၢသးကံၢ်ပူၤန့ၣ်လီၤ. ယတၢ်အိၣ်မူပူၤန့ၣ် ယကျိၣ်ယစ့အိၣ်ဒီဒူၣ်ဒီထၢ ဒီးယမိၢ်ပှၢ်န့ၣ်လီၤဘျ့ ယမၤတသ့နီတမံၤဘၣ်. ဒီးခီဖျိလၢနၤအဃိန့ၣ် တၢ်ဘျုးဒိၣ်မးလီၤနီၤ ဖိၣ်ဃဲနီၤ. ဖဲန့ၣ်အဝဲကွၢ်ဝဲဒၣ်လၢတၢ်လီၢ်လၢအဝဲလဲၤဟးလိာ်ကွဲဒီးဖိၣ်ဃဲဟးလိာ်ကွဲကၠီန့ၣ်, အကစၢ်န့ၣ်မဲာ်ထံမဲာ်နိလီၤဝဲဒၣ်န့ၣ်လီၤ. မ့မ့ၢ်လၢပိာ်မုၣ်တဂၤန့ၣ်ဒီးအမါတဂၤန့ၣ်ဒီးနီၤ, ထွါန့ၢ်ဝဲဒၣ်မဲာ်ထံမဲာ်နိဒီးနၢ်ပၢၢ်ဝဲဒၣ်န့ၣ်လီၤ. တဲဝဲဒၣ်တဘၣ်နီတမံၤဘၣ်. နကဘၣ်သ့ၣ်ညါဝဲဒၣ်လၢဖိၣ်ဃဲစ့ၢ်ကီး သ့ၣ်နီၣ်နၤန့ၣ်လီၤ. တမ့ၢ်ဝဲဒၣ်လၢတသ့ၣ်နီၣ်ဘၣ်နၤန့ၣ် တမ့ၢ်ဘၣ်နီၤ. ဒီးပူတယုၢ်ဒီးကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. မၤသးဒ်လဲၣ်ကနၣ်မုာ်ယၤနီၤ. လၢနတၢ်အိၣ်မူပူၤ နမ့ၢ်ဘၣ်ဟ့ၣ်လီၤသးလၢပှၤတဂၤဂၤအဂီၢ်, ဒီးနမ့ၢ်ဘၣ်တူၢ်ဆါသးလၢပှၤတဂၤဂၤအဂီၢ်န့ၣ်နီၤ, နဆိကမိၣ်ယၤဘၣ်ဒံး, နမ့ၢ်ကဲဝဲဒၣ်ဖိၣ်ဃဲန့ၣ် နမၤကကဲယၤနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ နတဲကျၢၤနကၠီဖဲတၢ်ဖးလၢ်အံၤ န comment လီၤသ့လီၤနီၤ. မ်ယွၤကဆိၣ်ဂ့ၤဘၣ်ပဝဲဒၣ်